ကဲ ကဲ ကဲ, ဂီၤနံၤဟါလၢအဂ့ၤကိးဂၤဒဲး, အခဲအံၤ တိၢ်လီၤကဒီးသးဒီး TPN Karen Legend Story ဒီးလံ. ပှၤနၤ တၢ်တနံၤညါအံၤ လၢအဝဲဒၣ်မိၢ်ပၢ်ဖံဖုနီၤ မုၢ်ဂၢ်ဖါတံၢ်ပုၢ်ဒ့နီၢ်ကၠီ ပှၤဒိကနၣ်တၢ်ဖိသ့ၣ်တဖၣ်အဂီၢ်န့ၣ် အိၣ်ကဒီးဝဲဒၣ်ဒီးတၢ်တဲမုာ်နၢ်တပူၤဒီးနီၤ, တၢ်တဲမုာ်နၢ်တပူၤအံၤနီၤ အဝဲဒၣ်ပှၤဟ့ၣ်ဒုးယၤက့လီၤ. ပှၤဟ့ၣ်ဒုးယၤတဂၤန့ၣ်နီၤ ဘၣ်တၢ်ကိးန့ၢ်ဝဲဒၣ်အမံၤလၢ ဖုတၢ်ဒိၣ် ဖုတၢ်ဒိၣ်န့ၣ်လီၤနီၤ. အဃိသတးန့ၣ်ဒီး တၢ်တဲမုာ်နၢ်လၢဖုတၢ်ဒိၣ်ဟ့ၣ်ယၤတပူၤအံၤ တမ့ၢ်ဝဲဒၣ်ပှၤဂုၤပှၤဂၤအဂ့ၢ်နီတဂၤဂၤဘၣ်နီၤ, ကဲဝဲဒၣ်အကစၢ်အဂ့ၢ်လီၤ, ဖုတၢ်ဒိၣ်အကစၢ်အဂ့ၢ်လီၤ. ဒ်သိးလၢညါခါအညါဘီၣ်ခါ အဝဲလဲၤမၤတၢ်မၤလၢပှၤကစၢၢ်ခိၣ်တဝီ ဘၣ်ဃးဒ်သိးလဲၤကူးသ့ၣ်လွးသ့ၣ် မ့ၢ်ဘျီဒီးတဲာ်သ့ၣ် တၢ်သ့ၣ်တဖၣ်န့ၣ်မ့ၢ်နီၤ အဝဲဘၣ်စံၣ်ဝဲဒၣ် ဘၣ်သဂၢၢ်ဝဲဒၣ်ဒီးပာ်မဲာ် ယိၤပာ်မဲာ်သ့ၣ်တဖၣ်န့ၣ်ဘျီဒီး ဘၣ်စံၣ်ဝဲအဂ့ၢ်အကျိၤမ့ၢ်နီၤ. အဃိသတးန့ၣ်ဒီး အဝဲတဲယၤလၢဖိဒိၣ်ဧၢနၤ တၢ်အဲၣ်ဒိးမၢလၢနတဲအဃိသတးန့ၣ်ဒီး အဝဲဟ့ၣ်ဒုးယၤဒီး ကတဲညီက့လီၤနီၤ. တၢ်တဲမုာ်နၢ်လၢ အဝဲဒၣ်ဖုတၢ်ဒိၣ်ဟ့ၣ်ယၤတပူၤအံၤနီၤ ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ ဖုတၢ်ဒိၣ်အဂ့ၢ်နီၤ ဘၣ်ဃးဒီးပှၤလဲၤဃုဖံးဃုမၤလၢပှၤကစၢၢ်ခိၣ်တဝီ, ဖုတၢ်ဒိၣ်အဂ့ၢ် ဘၣ်ဃးဒီးပှၤလဲၤဃုဖံးဃုမၤလၢပှၤကစၢၢ်ခိၣ်တဝီန့ၣ်လီၤ. ကဲနီၤ ဘၣ်ဃးဒ်သိးလၢဖုတၢ်ဒိၣ်အဂ့ၢ် ဖုတၢ်ဒိၣ်အဂ့ၢ်ဒုး ကမၤကဒီးအသးယလဲၣ်န့ၣ် ကဲ ပတမၤယိၤမၤနီၢ်သးလၢၤဘၣ်နီၤ ပကလဲၤလၢတၢ်တဲမုာ်နၢ်န့ၣ်လီၤ. ပှၤနၤ ဆၢကတီၢ်ဖဲန့ၣ်နၤ ပှၤကိးဝဲဒၣ်ဖါတၢ်ဒိၣ် ဖါတၢ်ဒိၣ်နီၤ ဖါတၢ်ဒိၣ်ဒီးဖုတၢ်ဒိၣ်န့ၣ်တဂၤဃီလီၤ. ဒီးတဲဒၣ်ပိၢ်စၢ်န့ၣ် စးထီၣ်ဖဲန့ၣ်ခါန့ၣ်နီၤ ဖုတၢ်ဒိၣ်န့ၣ် အညါဘီၣ်ဘီၣ်ဒံးလီၤ ကအိၣ်ဝဲဒၣ်ဖဲအနံၣ် 20 21 နံၣ်ထဲထဲန့ၣ်လီၤ. အဝဲနာ်က့ဒီးလဲၤဃုဖံးဃုမၤဒီးလဲၤဝဲဒၣ်လၢပှၤကစၢၢ်ခိၣ်ကျါနီၤ လဲၤဝဲဒၣ်လၢပှၤကစၢၢ်ခိၣ်ကျါဒ်သိးလၢလဲၤကျီသ့ၣ် လဲၤမၤသ့ၣ်ဒီးလဲၤတဲာ်သ့ၣ်လဲၤကူးသ့ၣ်အဂ့ၢ်အကျိၤက့လီၤ. အဃိသတးန့ၣ်ဒီးတၢ်တနံၤန့ၣ်နီၤ ပကတဲမၤဒ်သိးလၢပှၢ်မုၢ်သီထိတဘ့ၣ်န့ၣ်အပူၤန့ၣ်နၤ ပှၤကူးသ့ၣ်ကျီသ့ၣ်ပဲာ်သ့ၣ်ဒုးနၤ အိၣ်ဝဲဒၣ်ယဲၢ်ဂၤ တၢတၢတဂၤန့ၣ်ဒုး အညါပှၢ်လၢကတၢၢ်လီၤ. လၢပှၤလဲၤကျီသ့ၣ်ယဲၢ်ဂၤအကျါန့ၣ် အညါပှၢ်လၢကတၢၢ်လီၤ. မ့မ့ၢ်လၢအဝဲလွံၢ်ဂၤဒုး ကဘၣ်လိာ်သးဖဲပုၢ်တဂၤဝဲၢ်တဂၤ ဒ်သိးဖဲသးနံၣ်ပှၢ်လိာ်သးတဒိၣ်တဆံးဘၣ်တစဲးတမှဲၤန့ၣ်လီၤနီၤ. ဖဲအဝဲဒၣ်အညါပှၢ်လၢကတၢၢ်တဂၤန့ၣ်အီၤဒုးဒီး မ့မ့ၢ်လၢဖါတၢ်ဒိၣ်အဂီၢ်ဒုး လိာ်ဝဲဒၣ်လၢဖါတံၢ်န့ၣ် လိာ်ဝဲဒၣ်လၢဖါတံၢ်န့ၣ်နီၤ. ဘၣ်တၢ်ကိးန့ၢ်ဝဲဒၣ်အမံၤလၢဖါတံၢ်, ဘၣ်တၢ်ကိးန့ၢ်ဝဲဒၣ်အမံၤလၢဖါတံၢ်က့ၣ်စု, ဖါတံၢ်က့ၣ်စုနီၤ. ဖါတံၢ်က့ၣ်စုတဂၤ, မ့မ့ၢ်လၢဖါတၢ်ဒိၣ်တဂၤ, ဒီးလၢအဝဲသၢဂၤန့ၣ်နၤ, တၢတၢတဂၤန့ၣ် ဘၣ်တၢ်ကိးန့ၢ်ဝဲဒၣ်အမံၤလၢဖါမီၤကျိ, ခံဂၤတဂၤန့ၣ် ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢဖါအီၣ်မၠိၣ်, သၢဂၤတဂၤန့ၣ်နီၤ ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢဖါလိဃ့နီၤ. ကဲဝဲဒၣ်ဖါတံၢ်က့ၣ်စုတဂၤ, ဖါတၢ်ဒိၣ်တဂၤ, ဖါအီၣ်မၠိၣ်တဂၤ, ဖါမီၤကျိတဂၤ, မ့ၢ်ဘျီဒုန့ၣ်ဒီးဖါလိဃ့တဂၤ, ယဲၢ်ဂၤန့ၣ်လီၤနီၤ. အဝဲသ့ၣ်လဲၤတဲာ်သ့ၣ်လဲၤကူးသ့ၣ်ဘျီဒီး ပှၤလဲၤကျီသ့ၣ်က့လီၤနီၤ. တၢ်ဒ်သိးပှၤကစၢၢ်ခိၣ်တဝီန့ၣ် ယိၤပာ်မဲာ်သ့ၣ်မနုၤဒီး ဟးလူၤဃုဖီၣ်ပှၤကူးသ့ၣ်ကျီသ့ၣ်အီၤဒီးအိၣ်က့ ဘၣ်မနုၤဃိလူၤကူးသ့ၣ်လူၤဖီၣ်သ့ၣ်လၢဒုးတယာ်တဘၣ်ယဘၣ်, ဒ်သိးတၢ်သ့ၣ်ဒီးမ့ၢ်ထီၣ်လၢပှၢ်ပူၤအကစၢ်ကျိၤကစၢ်ကျါ, ပှၤမ့ၢ်လဲၤကျီဒီးပှၤလဲၤခိးဖီၣ်ဒီးအိၣ်တနီၤထီၣ်က့. ပကတဲလၢပှၤကျီသ့ၣ်ကမၣ်ဒီးတယာ်တဘၣ်ဘၣ်, ကတဲလၢပာ်မဲာ်လၢဟးလူၤဖီၣ်ပှၤကျီသ့ၣ်အိၣ်တဖၣ်န့ၣ်ကမၣ်ဒီးတဲတဘၣ်ဘၣ်နီၤ. ဒ်သိးဝဲဒၣ်ဖုတၢ်ဒိၣ်တဲပျဲယၤအဂ့ၢ်ကဲအံၤဒီး အဝဲပကတဲညီဒ်သိးဖုတၢ်ဒိၣ်တဲက့လီၤ. တတဲလၢမတၤဂၤတၢ်ကမၣ်မတၤဂၤတၢ်ကမၣ်နီတဂၤဘၣ်. အဃိသတးန့ၣ်ဒီးတၢ်တနံၤန့ၣ်နၤ ပှၤတံၢ်က့ၣ်စုန့ၣ် ကးဝဲဒၣ်ဖိသၣ်ဖိလွံၢ်ဂၤန့ၣ်, ဖဲလဲၣ်နၤ သုတဖၣ်အံၤဒီးသုညါဖိဘီဘီအံၤလၢသုမၤတၢ်မၤဆူၣ်တၢ်လဲၣ်နၤ. ဖဲန့ၣ်ခါန့ၣ်မးဒီး ပှၤဖါတၢ်ဒိၣ်အီၤဒီးတဲဝဲဒၣ်, တယာ်တဘၣ်ဘၣ်တံၢ်က့ၣ်စုဧၢ, ယဲဒၣ်နာ်က့ဒီး ယအိၣ်ဒီးယမိၢ်ယပၢ် ဒီးယဒ့ဖိခံဂၤက့, ယဆိကမိၣ်ဒီး မ့ၢ်ဟးဃုဖံးဃုမၤလၢ မ့ၢ်ဟးမၤလၢသ့ၣ်တၢ်မၤဒီးန့ၢ်က့အါတစဲး, မ့ၢ်လဲၤတူၢ်ငါမၤန့ၢ်စါလၢတၢ်ကိၢ်ကျါတနံၤ တပီၢ်ခံပီၢ်တနံၤ 50 ပှၢ်မၤတပ့ၢ်ဘၣ်ယါ. အဃိသတးန့ၣ်ဒီး နၢ်ဟူဝဲဒၣ်လၢပှၤတဲဝဲဒၣ်ဟဲထီၣ်လၢပှၤကစၢၢ်ခိၣ်တဝီတကပၤအံၤဒီး ဟဲမၤသ့ၣ်ဒီးန့ၢ်က့အါတစဲးယါ. အဃိသတးန့ၣ်ဒီး မ့ၢ်န့ၢ်က့အီၤဒီး ယကက့ၤမၤတပှဲယဒ့ဖိခံဂၤန့ၣ်မး. ဒီးဖိဒိၣ်ခွါ, လၢနၤန့ၣ် နတၢ်အဲၣ်တီတအိၣ်ဒံးဧါ ဖါတၢ်ဒိၣ်. အါ တံၤတဂၤတၢ်အဲၣ်တီအိၣ်သ့ဝဲလဲၣ်နၤ, ကဒဲကစၢ်ဖုဖၢတထါအံၤမးဘၣ်လုၢ်အီၣ်လီၤပှၤတဃဲးတမၤပၠးလၢ ဒီးတၢ်အံၣ်တူၢ်တၢ်အဲၣ်တီခုခုဟးလုၢ်အီၣ်ပှၤဖိမ့ၢ်တပှဲၤဘၣ်ဒီး ကဘၣ်ဒီးတၢ်ဒုၣ်ဒွဲၣ်ဆိၣ်ဃီၣ်ဒီး တၢ်ဃိသတးန့ၣ် မၤညီတၢ်အဲၣ်တီဒံးဘၣ်, အိၣ်ဆိညီဒီးမိၢ်ဒီးပၢ်ဒီးဖိ ဒီးပုၢ်ဒ့ခံဂၤကဲန့ၣ်လီၤ. မ့ၢ်ဘျီန့ၣ်ဒီး ပှၤဖု က့ၣ်စုန့ၣ်ကးဒီး ဖါတံၢ်က့ၣ်စုန့ၣ်ကးဒီးဝဲဒၣ်လၢဖါအီၣ်မၠိၣ်ဒီးဖါမီၤကျိၤ, ပျီၢ်နသုခံဂၤန့ၣ်မး သုဝဲဒၣ် သုတၢ်အဲၣ်တီအိၣ်လံဧါ, တၢ်အဲၣ်တီဒုးအိၣ်လံနၤ, တၢ်မီၤခီဒုး ဝဲဒၣ်ဟီဒုး ပမၤလၢပကစၢ်ကျိၤအီၣ်လၢကစၢ်ကျိၤလဲၣ်, တမ့ၢ်လၢမၤစၢၤမိၢ်မၤစၢၤပၢ်အါက့ဘၣ်, ဒ်သိးမိၢ်ပၢ်သ့ၣ်မနုၤမ့ၢ်လိၣ်တၢ်မၤစၢၤတဘျီဘျီမးဒီး ပဟ့ၣ်ဒုးတစဲးတမှဲၤက့လီၤ. မ့မ့ၢ်လၢနၤမး ဖါလိဃ့, ဖါလိဃ့အီၤဒုးတဲထီၣ်ဝဲဒၣ် ယဲဒၣ်ဒုး မိၢ်တအိၣ်ပၢ်တအိၣ်ဘၣ် လဲၤဖဲန့ၣ်မံဖဲန့ၣ် အီၣ်ဖဲန့ၣ် တနံၤဂီၢ်တနံၤဂီၢ် အီၣ်ပီၤပီၤလဲၣ် ဘၣ်နီတမံၤဘၣ်, မၤလၢဆူၣ်ဆူၣ်အီၣ်လၢကးကးကဲန့ၣ်မး, ယၤဒီး တမံၤဂ့ၤတမံၤဘၣ်နီတမံၤဘၣ်ယၤ ဖါတံၢ်သ့ၣ် တၢ်ဖံးတၢ်မၤဒုးမၤလၢဂ့ၤကတၢၢ်ဝဲလီၤ ဖိဒိၣ်သ့ၣ်ဧၢ, ကိးဘၣ်လၢဖါတံၢ်သ့ၣ်အီၤဘၣ်ဝဲလဲၣ်. ဖဲန့ၣ်ခါဒီးဖါတံၢ်က့ၣ်စုတဲတကိးဒၣ်တံၢ်တူတံၢ်တူလဲၤထီၣ်ပၠးလၢပှၢ်ပူၤတခီခီန့ၣ်, ဖဲန့ၣ်ခါန့ၣ်မးဒီးတကၠိဘျီဒီး ပှၤမ့မ့ၢ်လၢဖါမီၤကျိန့ၣ်တဲထီၣ်ဝဲဒၣ်, တံၢ်က့ၣ်စု ဒီးနၢ်ဟူပှၤတဲဝဲဒၣ်လၢတဝီပူၤန့ၣ် ပှၤတဲဝဲဒၣ်ပာ်မဲာ်အိၣ်တဂၤက့ အတၢ်ဒူရၤမးမုၢ်, ဒီးပာ်မဲာ်ဒီးလိၤဖဲလဲၣ်တဂၤလဲၣ်, တယာ်တဘၣ်က့ဘၣ် ပှၤတဲဝဲဒၣ် အိၣ်လၢတဝီပူၤန့ၣ် အဒူရၤမး, ဒ်သိးလၢညါခါလၢညါခါန့ၣ် အတကဲပာ်မဲာ်ဘၣ် ကဲဝဲဒၣ်ပှၤအီပံၤဖိတဂၤလီၤ. ဝဲအီပံၤဟးအ့ၣ်လိာ်သးလၢပှၤညီပာ်သွဲၣ်ပၠးနၢ်ကုတိၤတခီ, လၢခံဘျီဒီးမ့ၢ်ယကလဲၣ်တယာ်တဘၣ်ဘၣ် အဝဲလဲၤကဲထီၣ်လၢပာ်မဲာ် ကဲထီၣ်လၢပှၤခိးသ့ၣ်ခိးပှၢ်ယိၤကိးဝဲဒၣ်လၢပာ်မဲာ်တဖၣ်န့ၣ်ဟီ, မ့ၢ်ဘျီဒီးပှၤကိးတီၢ်ဝဲဒၣ်လၢပာ်မဲာ်တိၢ်နၤ ပာ်မဲာ်တိၢ်နၤန့ၣ် နၢ်ဟူပှၤတဲဟဲဃီၤလၢတဝီပူၤမ့ၢ်တၢ်တနံၤညါအံၤ, ဒီးအဝဲဟဲဒီးဟဲယါနၤ ဝဲဒၣ်နာ်က့ဒီး ပမၤတၢ်မၤဒီးပဘၣ်ပလီၢ်သးယါ, ပလီၢ်သးမ့ၢ်လံ နၢ်ဟူပှၤတဲဝဲဒၣ်ပာ်မဲာ်တိၢ်နၤန့ၣ် အၢရၤမး, မ့ၢ်ထံၣ်နၤလၢပှၢ်ပူၤခးနၤလၢကျိသ့ၣ်ဝံၤလီၤ ဖီၣ်နၤမ့ၢ်တချုးဘၣ် လူၤနၤမ့ၢ်တချုးဘၣ် တဲနၤအိၣ်ပတုာ်နမ့ၢ်တအိၣ်ပတုာ်ဘၣ် အဝဲခးနၤဒီးကျိသ့ၣ်ဝံၤလီၤ. ယါ တမံၤဂ့ၤတမံၤဒီး အဝဲဒၣ်ဟီဒီး ပဟဲကူၣ်သ့ၣ်ဟီဒီး ဘၣ်ယိၣ်လၢပှၤကထံၣ်ချုးပှၤက့ဧါ ပှၤမ့ၢ်ဟဲဘၣ်ဖုးဒီး ပမ့ၢ်ထံၣ်ဆိဒီးပစံးန့ၣ် စံးမ့ၢ်ပူၤတလီၤဒီးစံးန့ၣ်, ပှၤတဲတကိးဒၣ်တံတူ တံတူတံတူဘျီဒီး တကၠိဘျီဒီး အဝဲသ့ၣ်လဲၤတုၤလၢ ပှၤကျီသ့ၣ်ကျီဝၣ်လီၢ်ဘျီဒီး အဝဲသ့ၣ်ကျီဝဲဒၣ်သ့ၣ်လၢကွၢ်ဝဲဂ့ၤကွၢ်ဝဲဂ့ၤန့ၣ်နီၤ, ကျီသ့ၣ်ဘျီဒီး ကျီကျီကျီလီၤဒီး ဖျဲးဝဲအဒူၣ်အဒ့သ့ၣ်မနုၤ ကျီဝဲဒၣ်သ့ၣ်သ့ၣ်တနံၤကျၢၤန့ၣ်, ကျီဝဲဒၣ်တနံၤဝံၤတနံၤ တနံၤဝံၤတနံၤဒီး ထီၣ်ဘးဝဲဒၣ်သၢနံၤတနံၤနၤ, ထီၣ်ဘးဝဲဒၣ်သၢနံၤတနံၤဘျီဒီး ပှၤဖါတံၢ်က့ၣ်စုတဂၤန့ၣ်ဒီး ဘၣ်ဒီးတၢ်တနံၤန့ၣ် တၢ်ညၣ်ဂိၢ်ထီၣ်က့ တၢ်ဒ်သိးအဝဲသ့ၣ်အီၤဒီးလဲၤမံလၢပှၢ်ပူၤကဲန့ၣ် ပစိၤတၢ်ဃၢ်အီၤဒီးအ့ၣ်က့နီၤ, ဒ်သိးပစိၤလၢယိၤကီၢ်တဖၣ်န့ၣ် ပှၤ အ့ၣ်ဒၣ်တၢ်ညၣ်ဂိၢ်ဃၢ်အိၣ်နီၢ်ဆါဒံး ပှၤတဲဝဲဒၣ်, မ့ၢ်ထီၣ်ဒီးလၢနခိၣ်နူာ်ဝီဒုဒီး ပှၤတဲလၢပှၤသံအိၣ်တနီၤဒံး, အဃိသတးန့ၣ်ဒီး ဖါတံၢ်က့ၣ်စုနာ်က့နၤ တၢ်တနံၤန့ၣ်ဒီး တၢ်ညၣ်ဂိၢ်ထီၣ်က့လီၤ. ဘျီဒီးအဝဲတဲဝဲဒၣ်ဖါတၤဒိၣ်ဖါမီၤကျိဖါအီၣ်မၠိၣ်ဒီးဖါလိဃ့ အဝဲသ့ၣ်လွံၢ်ဂၤန့ၣ်, ပှၤနၤ ဖိဒိၣ်သ့ၣ်ဧၢ တၢ်တနံၤညါဒုး တ့တၢ်ညၣ်ဂိၢ်ထီၣ်ပ့ၤမးနၤ တ့မၤတပ့ၢ်ဘၣ်, မ့ၢ်ဘၣ်ကျီသ့ၣ်ဒီး ကျီကၠီသုလွံၢ်ဂၤန့ၣ်နီၤ, ကျီဒီးအဝဲဒၣ်ကွၢ်ခိၣ်ကွၢ်ဃၢၤက့ မ့ၢ်ဟးပယံၤလိာ်သးဒီးဟးယံၤတဂ့ၤ, ခုကုဒီးသုမ့ၢ်ထံၣ်တၢ်တမံၤမံၤဒီး ကိးကၠိလီၤသုသးလီၤဒီး စံၣ်စံၣ်ဒ်သိးသိးသုနၤ ဟူဧါ တံၤတံၤကအိၣ်ခိးသုဖဲ ဖီမ့ၤအိၣ်ထံအိၣ်လီၢ်မံလီၢ်တတီၤအံၤလီၤ. ဘျီဒီးဖါတၤဒိၣ်တဲဝဲဒၣ် ဘၣ်နီတမံၤဘၣ်တံၤ, ပကစၢ်ကလဲၤမၤယါနီၤ နဲဒၣ်ဒီးအိၣ် လုာ်ထီၣ်ဒီးဆူလုာ်ထီၣ်ဒီးယၣ်က့ မၤချံၣ်နသးအါတဂ့ၤ ဒီးပှၢ်ပူၤအီၤဒီးတၢ်ချံၣ်ဒိၣ်မး. ဖဲန့ၣ်ခါဘျီဒီး တဲဝဲဒၣ်ဖါတံၢ်က့ၣ်စုဒ်န့ၣ်ဝံၤဘျီဒီး အဝဲသ့ၣ်လဲၤကျီဝဲဒၣ်သ့ၣ်န့ၣ်, မ့မ့ၢ်လၢအဝဲဒၣ် ဖါတံၢ်က့ၣ်စုအီၤဒီးဆ့ၣ်နီၤဆိဝဲဒၣ်မ့ၣ်အူန့ၣ်, ဝဲလဲၤလဲၤကျီသ့ၣ်ကျီကျီကျီ ပကတဲမးဒ်သိး ဆၢကတီၢ်ဖဲန့ၣ် ကဘၣ်ဖဲ 9 နၣ်ရံၣ် အနၣ်ရံၣ် 10 ကနၢၤဃီန့ၣ်နၤ. ဖဲန့ၣ်ခါဘျီဒီး ပှၤဖုက့ၣ်စုတဂၤန့ၣ်နီၤ အဝဲကွၢ်လီၤတၢ်လၢ ကၢၢ်ကွၢ်လၢ်တကပၤန့ၣ်နၤ, တယံာ်တဘူးဒီးအဝဲသ့ၣ်ကူၣ်သ့ၣ်အလီၢ်ဘၣ်နၤ, ထံၣ်ဝဲဒၣ်လၢပာ်မဲာ်တိၢ်နၢ်ဒီးအပျဲၢ်ခံဂၤဟဲထီၣ်လံနၤ လၢစုလိၤဒီးကျိဂၤခိၣ်ဂၤခိၣ်. ဖဲန့ၣ်ခါဘျီဒီး ပာ်မဲာ်ဖှဲးဟဲလံမုၢ်နၤ ဒီးကျိဂၤခိၣ်ဂၤခိၣ်ဘျီဒီး အဝဲကရီလဲၤဂီၤဝဲဒၣ်လၢ တၢ်ဖိသၣ်ဖိလွံၢ်ဂၤန့ၣ် ကျီသ့ၣ်အိၣ်န့ၣ်နီၤ လၢဖါတၤဒိၣ်သ့ၣ်အဖှဲးအိၣ်န့ၣ်, ကဲကဲကဲ ဖိဒိၣ်သ့ၣ်ဧၢ, စံၣ်ဟီ စံၣ်ဟီ စံၣ်ဟီ, ဒီးဘၣ်လီၤတံၢ်, ဒီးအဘၣ်ဒီးမနုၤလဲၣ် လၢဘၣ်န့ၣ် ပာ်မဲာ်တိၢ်နၢ်ဒီးအပျဲၢ်ခံဂၤဟဲလံ စုလိၤန့ၣ်အိၣ်ဒီးကျိနၤ. ဖဲန့ၣ်ခါန့ၣ်ဒီး မၤကကလီၤ မ့ၢ်ကဲ ဘၣ်မၤကကလီၤ. ဖါတၤဒိၣ်အီၤစံးဝဲဒၣ် ဘၣ်မၤကကလီၤ, ဒီးနကမၤကကလဲၣ် ပှၤစုလိၤအိၣ်ဒီးကျိဒီးမၤဘၣ်နီတမံၤဝဲလဲၣ် ပကဘၣ်စံၣ်လီၤယၤ. ဖဲန့ၣ်ခါဒီး မ့မ့ၢ်လၢ ဖါအီၣ်မၠိၣ်ဒီးဖါမီၤကျိဒီး လၢပှၤမဲာ်ညါလၢတၢ်လီၤ စံၣ်ချ့တံၢ်ယၤ စံၣ်ယၤတြူတြူလီၤမး ကိးဝဲညီမးတချုးနီတဂၤဘၣ်. ဘျီဒီးအိၣ်တီၢ်ဝဲဒၣ်ဒီး ဖါလိတဂၤ ဖါလိဃ့နာ်က့ဒီး စံၣ်ဒီးပျးဝဲဒၣ် ဖါမီၤကျိဒီးဖါအီၣ်မၠိၣ်ခံန့ၣ် အဝဲသ့ၣ်စံၣ်ပျးဝဲဒၣ်သၢဂၤန့ၣ် စံၣ်ဝဲဒၣ်တပူၤန့ၣ်, မ့မ့ၢ်လၢဖါတၤဒိၣ်အီၤဒီးကွၢ်ဝဲဒၣ် အဝဲကစံၣ်က့လီၤနၤ တၢ်မီၤခီဒီးအကွၢ်ဃီၤဒၣ်လၢဖါတံၢ်က့ၣ်စုအိၣ်ဘျီဒီး တဲဝဲဒၣ် ဝဲတံၢ်, ဒီးနဲဒၣ်မ့ၢ်နတစံၣ်အီၤ, ပှၤဖိဒိၣ်ဧၢ တံၤဒုးတံၤစံၣ်တပ့ၢ်ဘၣ် တံၤကဒိးဖီၣ်သးဖဲဖဲလီၤ. ဒီးတံၤနမၤကဲန့ၣ်ပ့ၢ်ဝဲလဲၣ် ပဟဲဒ်သိးသိးဒီး ပကဘၣ်စံၣ်ဒ်သိးသိးယၤ. ဖိဒိၣ်ခွါ စံၣ်လၢနၤန့ၣ်ဟီ စံၣ်လၢနၤန့ၣ်ဟီ တံၤဒုးတံၤစံၣ်တပ့ၢ်ဘၣ် ဒီးတၢ်ညၣ်ဂိၢ်ထီၣ်ပၠးတံၤယဲၢ် တံၤကအိၣ်ညီဖဲလီၤ. အါ နမၤကဲန့ၣ်ပ့ၢ်ဝဲလဲၣ် ကဲကဲကဲ ဟဲဃီၤလံ ယကစံၣ်တွဲနၤမး ဖီၣ်ဒီးယဖံဘၣ်ခိၣ်လီၤဒီး ယကစံၣ်တွဲနၤ. ဖဲန့ၣ်ခါဒီးအဝဲစံၣ်ဝဲဒၣ်နီၤ စံၣ်စံၣ်စံၣ်လီၤဒီးတကၠိပျီဒီး ပှၤ ပာ်မဲာ်တိၢ်နၢ်န့ၣ် ဟဲထီၣ်တုၤက့လီၤနၤ. ဟဲ ထွံၣ်ဖိသ့ၣ် စံၣ်နီတဂၤတဂ့ၤ ထွံၣ်ဖိသ့ၣ်. ပှၤတၢ်ဒ်သိးပာ်မ့ၢ်တိၢ်နၢ်နာ်က့ အကဲဝဲဒၣ် ပှၤကညီအံၤလီၤမး ပှၤကညီကစၢၢ်ခိၣ်အီပံၤဆူၣ်ဆူၣ်လီၤဒီး ကဲထီၣ်ပာ်မဲာ်ယဲန့ၣ်မးနီၤ. ဝဲထံၣ်ချုးဝဲဒၣ်လၢပှၤစံၣ်လီၤဒီး ထွံၣ်ဖိသ့ၣ် စံၣ်နီတဂၤတဂ့ၤ, သုရၢၣ်အံၤ သုဟဲကျီခူသူၣ်သ့ၣ်. ကန့ၣ်ဒီး အဝဲတဲဝဲဒၣ်အပျဲၢ်ဖိခံဂၤန့ၣ် ကဲ ပျဲၢ်ဖိသ့ၣ် လူၤလူၤလူၤ. ပှၤတၢ်ကၠိလီၤဒီး အပျဲၢ်ဖိခံဂၤန့ၣ်အီၤဒီးလူၤက့လီၤနၤ. မ့မ့ၢ်လၢ ဖးမီၢ်ကျိဖးအီၣ်မၠိၣ်ဒီးဖးလိဃ့ဒုး လဲၤစံၣ်တုၤဖဲလဲၣ် မ့ၢ်ထံၣ်ထွဲခံလၢၤဘၣ် ကၠီၤထီၣ်ဒီးဃဲၤဘ့ၣ်ဂၤဘ့ၣ်ဘ့ၣ်စံၣ်. မ့မ့ၢ်လၢဖးတၢ်ဒိၣ်နာ်က့ဒီး အစုလိၤပာ်ဒီးဃဲၤကျီသ့ၣ်တဘ့ၣ်ဘျီဒီး စံၣ်တွံၢ်ဝဲဒၣ်ဒီးဖါတံၢ်က့ၣ်စုန့ၣ် စံၣ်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 တကၠိ ပူၤဘျီဒီး ပှၤ ပာ်မဲာ်က့ၣ်စု ပာ်မဲာ်တိၢ်နၢ်န့ၣ် ဟဲလူၤဘိကချ့နၤ. ကွၢ်ကၠိဖျါဝဲဒၣ်လၢ ဖးတၢ်ဒိၣ်ဒီးစံၣ်တွံၢ်ဒီး ဖုက့ၣ်ဖါတံၢ်က့ၣ်စုဘျီဒီး အဝဲခးဝဲဒၣ်က့လီၤနၤ. အဝဲခးဝဲဒၣ်ဒီးအကျိန့ၣ် ဘၣ် ဘျီဒီး ပှၤတၢ်ဘၣ်ဝဲဒၣ်လၢ ဖးတၢ်ဒိၣ်အခီၣ်ကစၢၢ်လၢအညၣ်တလိၣ်န့ၣ်မးနီၤ. အခီၣ်ကစၢၢ်လၢအညၣ်လီၤ တဘၣ်ဝဲဒၣ်လၢအထူၣ်ယိာ်ဘၣ် တဘၣ်ဝဲဒၣ်လၢအဃံက့ဘၣ်ဘျီဒီး အဃံတကါဝဲ အထူၣ်တတဲာ်ဘၣ်ဘျီဒီး အဝဲစံၣ်ပ့ၤဒံးနၤ. အဝဲကိးမးသးအံၤအံၤ ဘျီဒီးဖုက့ၣ်စုန့ၣ်တဲဝဲဒၣ် ဖိဒိၣ်ခွါ ဘၣ်မနုၤလီၤထံဒဲး ပှၤပှၤခးကခီၣ်ဘၣ်လံနၤဧၢ, ဒီးနစံၣ်ပ့ၤဧါဖိဒိၣ် နစံၣ်မ့ၢ်တပ့ၤဘၣ်ပာ်တီၢ်တံၤဖဲဖဲအံၤနီၤ ဝဲတံၤမ့ၢ်သံသံဒၣ်ဝဲဘၣ်နီတမံၤဘၣ်. အါတံၤ ယမ့ၢ်အိၣ်လၢနကပၤတမံၤမံၤ နသံတန့ၢ်ဘၣ် ယကမၤစၢၤနၤတုၤလၢန့ၣ်လီၤ. ဖဲန့ၣ်ခါဘျီဒီး ပှၤအဝဲစံၣ်တွံၢ်ဝဲဒၣ်ဒီး ဖုက့ၣ်စုန့ၣ် ဖါတံၢ်က့ၣ်စုန့ၣ် စံၣ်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 တကၠိ ဖိလီၤဒီး ပှၤစံၣ်လဲၤတုၤလၢ ကစၢၢ်တဖျၢၣ်အခီၣ်ထံးဘျီဒီး အိၣ်ဝဲဒၣ်လၢလ့ကူၣ်ပူၤတဆူက့ တၢ်တဲဝဲဒၣ်န့ၣ် အိၣ်ဝဲဒၣ်ဒီးလ့ကူၣ်ပူၤတဆူဘျီဒီး ပှၤနၤ ဖါတံၢ်ဧၢနၤ ပမ့ၢ်ဝၢ်လီၤဖဲလ့ကူၣ်ပူၤတဆူဒီး ဘၣ်ဒီးကကြၢးကတၢၢ်လီၤ. ပမ့ၢ်စံၣ်လဲၤလိၤဒုး တမ့ၢ်လၢပစံၣ်တပူၤဘၣ် ကုၢ်ဂုၢ်န့ၣ် ပာ်မဲာ်တိၢ်နၢ်မ့ၢ်ချုးပှၤဒီး ကခးသံဘၣ်ဖုးပှၤနၤ. ဖိဒိၣ်ဧၢ နမ့ၢ်ဆိကမိၣ်လၢအဂ့ၤန့ၣ်ဝၢ်လီၤ ပှၤလ့လ့အီၤဒုးဒီး တံၤတၢ်ညၣ်ဂိၢ်ထီၣ်ဘၣ်ယဲအံၤ နၤတံၤမၤတပ့ၢ်ဘၣ် တံၤလီၤဘှံးဒိၣ်မး. ဖဲန့ၣ်ခါဘျီဒီး ပှၤဖးတၢ်ဒိၣ်ဒီးဖါတံၢ်က့ၣ်စုန့ၣ်နီၤ ဝၢ်လီၤဝဲဒၣ်ဖဲလ့ကူၣ်ပူၤန့ၣ် ဝၢ်လီၤဝဲဒၣ်လၢလ့ကူၣ်ပူၤဘျီဒီး ပှၤလ့ကူၣ်ပူၤအီၤဒီး ပကတဲမးဒ်သိး တၢ်မ့ၢ်လၢအယီၤတဒိၣ်က့ဘၣ်နၤ တၢ်မီၤခီဒီးဖးလဲၢ်တဆူညါက့ ဒ်သိးလၢအခိၣ်ဒီန့ၣ် တၢ်ပူၤဃိလီၤတဆူတဆူဘျီဒီး တၢ်ကပီၤလၢလ့ကူၣ်နုာ်လီၤဝဲဒၣ်ကယီကယီက့နၤ. ဖဲန့ၣ်ခါဒီး အဝဲသ့ၣ်စံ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 ၣ်တကၠိ ဖိလီၤဒီး လဲၤအိၣ်ဝဲဒၣ်လၢလၢၢ်တဖျၢၣ်အချၢဃံန့ၣ်ဃဲနၤ. ဖဲန့ၣ်ခါဘျီဒီး ပှၤပာ်မဲာ်တိၢ်နၢ်သ့ၣ်ပှဲၤဟဲတုၤက့လီၤနၤ. မ့မ့ၢ်လၢဖးအီၣ်မၠိၣ်ဒီး ဖးမီၢ်ကျိဒီးဖးလိဃ့ဒီး လဲၤစံၣ်တုၤဖဲလဲၣ်မးတယာ်တဘၣ်ဘၣ်. ဖဲန့ၣ်ခါဘျီဒီး ပှၤပာ်မဲာ်တိၢ်နၢ်ဟဲတုၤဖဲလ့ကူၣ်ပူၤခိၣ်ထီၣ်ဘျီဒီး ထံၣ်ဝဲဒၣ်လၢတၢ်သွံၣ်ဘၣ်အၢသ့ၣ်လၢ်လိၤနၤဧၢ. ဖဲန့ၣ်ခါဘျီဒီး အဝဲတဲဝဲဒၣ်အပျဲၢ်ခံဂၤန့ၣ် ကဲကဲကဲ ပျဲၢ်ဖိသ့ၣ် တရံးဆၣ်ဖိတဒုခံဒုဒီး ဝၢ်လီၤဖဲလ့ကူၣ်ပူၤတဆူအံၤတီတီလီၤ. ဝၢ်လီၤဃီ မ့ၢ်ထံၣ်န့ၣ်ခးသံခဲလၢာ်ယီၤ. ဝၢ်ဝဲသ့ၣ်တဲဒၣ်လၢလ့ကူၣ်ပူၤချၢနာ်က့နီၤ မ့မ့ၢ်ဖးတၢ်ဒိၣ်ဒီး ဖါတံၢ်က့ၣ်စုန့ၣ် နၢ်ဟူနၤ. ဘျီဒီးတဲလိာ်သး တံၤဧၢနၤ ပှၤမ့ၢ်ချုးပှၤဒီး ပှၤကခးသံပှၤလီၤနၤ ဘၣ်မၤကကလဲၣ်. အါ မၤနီတမံၤတဂ့ၤ အိၣ်ခူသူၣ်ဆိဖဲဖဲ လၢမၤမ့ၢ်တသ့မ့ၢ်တဘၣ်လၢၤဘၣ် တပှၢ်ကတၢၢ်မးဝဲဒၣ် နကၠီၤထီၣ်ဒီးနဃဲၤကျီသ့ၣ်တဘ့ၣ်လီၤဒီး နစံၣ်မ့ၢ်ပူၤ တံၤအီၤဒုးတံၤကဒိးဖီၣ်သးဖဲဖဲ. ဖဲန့ၣ်ခါန့ၣ်မးဒီး ပှၤတကၠိဘျီဒုဒီး ပာ်မဲာ်တိၢ်နၢ်ဒီး အပျဲၢ်သၢဂၤန့ၣ် အပျဲၢ်ခံဂၤန့ၣ် ဝၢ်လီၤလံ. ဝၢ်လီၤဖဲလ့ကူၣ်ထူးလီၤဒီးကိးဝဲဒၣ် ဟ့ သုစံၣ်ဖဲလဲၣ်စံၣ်စံၣ်နီၤဝဲ သုတပူၤဒီးယစုသၣ်ဘၣ်နီၤဝဲ မ့ၢ်ချုးသုဒုသုဒွးဘၣ်ယၤသုတရၢၢ်အံၤ တိၢ်နီၣ်ဃာ်နီၤ တၢ်အံၤပှၤကိးယမံၤ ပာ်မဲာ်တိၢ်နၢ် ပာ်မဲာ်တိၢ်နၢ် အတူၢ်တအိၣ်ဘၣ်နီၤ အိၣ်ဝဲဒၣ်တဂၤလီၤနီၤ ဟီၣ်ခိၣ်ချၢဒီတဘ့ၣ်န့ၣ် မ့ၢ်ချုးသုဒုသုဒွးဘၣ် ကစၢၢ်လီၤလၢယိၤစုပူၤ မ့ၢ်ယိၤတိၢ်သူခံပူၤဒံးသုတရၢၢ်အံၤ. ဝဲဖဲန့ၣ်ခါန့ၣ်ဒုး ဖးတၢ်ဒိၣ်ဒီးဖါတံၢ်က့ၣ်စုဒုး ပျံၤတၢ်လဲၤလိၤနၤ ပျံၤတၢ်နၤအံၤမၤတဘၣ်ဘၣ်. ဖဲန့ၣ်ခါဘျီဒီး ပှၤပာ်မဲာ်တိၢ်နၢ်န့ၣ်တဲဝဲဒၣ် ကဲကဲကဲ ပျဲၢ်ဖိ လဲၤဝၢ်လီၤကယီကယီနီၤ ပလီၢ်နသုသးတစဲးဖိယဲၢ် တၢ်ကိးပူၤတတီၤအံၤမ့ၢ်အိၣ်လၢတၢ်မံၤမံၤဧါ. ဖဲန့ၣ်ခါန့ၣ်ဝၢ်လီၤလံနီၤ ဝၢ်လီၤဝၢ်လီၤဘျီဒီး ပှၤအပျဲၢ်ဖိသ့ၣ်တဖၣ်န့ၣ် ထံၣ်ဝဲဒၣ်လၢတၢ်ဃံတၢ်ကွဲသ့ၣ်တဖၣ်ဒီဒူၣ်နၤ ဝံရၣ် ကစၢၢ်လၢဘၣ်အံၤတၢ်ဃံတၢ်ကွဲဒီဒူၣ်ဒီး နကွၢ်အံၤအိၣ်ဒီးပှၤကညီခိၣ်ကိသ့ၣ်မနုၤမုၢ် ဖဲလဲၣ်ခီလဲၣ် သုတဲဒၣ်မ့ၢ်မ့ၢ်ကဧါ ပာ်မဲာ်တိၢ်နၢ်လဲၤကွၢ်ယၢ်ခီယၢ်ခီဘျီဒီး ထၢထီၣ်ဝဲဒၣ်တၢ်ခိၣ်ကိတဖျၢၣ် အသုမိၢ်ခိၣ်သၣ်ဃံန့ၣ် တၢ်အံၤတမ့ၢ်ပှၤကညီခိၣ်သၣ်ဃံဘၣ် တၢ်အုးခိၣ်သၣ်ဃံလီၤ. ဒီးတၢ်အုးခိၣ်သၣ်ဃံအဃံဒီးဟဲအိၣ်လံအီၤကကလီၤ. ယတၢ်ဆိကမိၣ်မ့ၢ်တကမၣ်ဘၣ်ဒီး လ့ကူၣ်ပူၤတဆူအံၤ ကဘၣ်အိၣ်ဝဲဒၣ်ဒီး တၢ်ဖိတၢ်မုၢ်ဃၢ်ဖးဒိၣ်တမံၤမံၤလၢအဝဲအီၣ်တၢ်ဖိတၢ်လံၤလၢအဆံးသ့ၣ်တဖၣ်အံၤသ့တီတီလီၤ. ဒီးကဘၣ်ဒီးမနုၤဒုးတၢ်ဖိဃၢ်လဲၣ်နၤ. ယဆိကမိၣ်ဒုးဂုၢ် ဂုၢ်မ့တမ့ၢ်ဘၣ်ဒီး ကဘၣ်တၢ်သူလီၤဝဲန့ၣ်ဒုး. ဖဲန့ၣ်ခါန့ၣ်မးဒီး ပှၤလၢအဝဲဒၣ်ဖးတၢ်ဒိၣ်အီၤဒုးန့ၣ် ဟးကွၢ်တၢ်ယၢ်ခီယၢ်ခီဘျီဒီး ကစၢ်ဧၢ ထံၣ်ဝဲဒၣ်တီတီအဝဲသ့ၣ်အိၣ်ခူသူၣ်သးလၢတဖျၢၣ်န့ၣ်ကပၤန့ၣ်နီၤ, ဂုၢ်တဘိဝဲ အတၢ်ကျီၤလိာ်သးအိၣ်ဃိကဒိ တပြံဂၤနၤဘၣ်. မ့ၢ်ဘၣ်တဲတတီဒီး ကနဲသိးပှၤကညီတဂၤန့ၣ် ကဘၣ်တဖိးဃုန့ၣ်ဒၣ်. ဖဲန့ၣ်ခါန့ၣ်မးဒီး ဖးတၢ်ဒိၣ်န့ၣ် အဝဲတဲဝဲဒၣ် ဖါတံၢ်က့ၣ်စုန့ၣ် အၢတံၢ်, ကစၢ်အံၤ နကွၢ်စၢ်ဂုၢ်တဘိအံၤ တပြံဘၣ်. ဖဲလဲၣ်ဖဲလဲၣ်ဖိဒိၣ်, အံၤတံၢ်, ဟ့ၣ်အ့ၣ် ကစၢ်ဧၢ ဂုၢ်တဘိအံၤဖုထီၣ်ဧဲ, ဖုထီၣ်န့ၣ် အကဲဂုၢ်မနုၤလီၤတံၢ်. ဖုထီၣ်န့ၣ်နီၤ ပှၤတဲဝဲဒၣ်အခိၣ်သၣ်ဃံန့ၣ် မ့ၢ်နဲသိးနခီၣ်လၢ်န့ၣ် အဝဲယုၢ်နၤကြီလီၤ. ကစၢ်ဧၢတံၤဧၢ ဘၣ်မၤယါလဲၣ်. မ့ၢ်ကဲန့ၣ် အိၣ်ခိးအိၣ်ခိးတံၤ ယတၢ်ကူၣ်အိၣ်တမံၤလံနၤ, ဒီးနတၢ်ကူၣ်အိၣ်ယါလဲၣ်. ပှၤဖဲန့ၣ်ခါဘျီဒီး ဖါတၢ်ဒိၣ်န့ၣ်နီၤ ဟံးန့ၢ်ဝဲဒၣ်လၢၢ်တဖျၢၣ်, ဟံးန့ၢ်ဝဲဒၣ်လၢၢ်တဖျၢၣ်ဒီး ပညိၣ်ဝဲဒၣ်တီတီ ဂုၢ်တဘိန့ၣ် အခိၣ်သၣ်ဃံအိၣ်ဘျီဒီး အဝဲကွံာ်ဝဲဒၣ်ဂုၢ်တဘိန့ၣ် အခိၣ်သၣ်ဃံန့ၣ်တီ လၢအကွံာ်အပာ်အိၣ်ကလာ်ဘျီဒီး အဟးက့ၤစုကျိးဝဲဒၣ်လၢ ဟးအိၣ်ခူသူၣ်ကဒါလၢလၢၢ်တဖျၢၣ်န့ၣ်ချၢခံဃဲ. ဖဲန့ၣ်ခါဘျီဒီး ဝဲဂုၢ်တဘိန့ၣ်ဃိးထီၣ်ကယီကယီ ဟးကွၢ်တၢ်ရဲၣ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 ်နၤ, ဟးကွၢ်တၢ်ရဲၣ်ရဲၣ်ရဲၣ်နာ်က့တဘျီလီၤဘၣ် အဝဲအိၣ်ဃိကဒိၣ်. ပှၤတကၠိဘျီဒီး မ့မ့ၢ်လၢ ပာ်မဲာ်တိၢ်နၢ်ပျဲၢ်ခံဂၤန့ၣ် ထံၣ်ဝဲဒၣ်လၢဂုၢ်တဘိဃိးထီၣ်ဒီး ဝ့ၢ်သရၣ်ဧၢ ကစၢ်ဧၢ နကွၢ်စးလၢဂုၢ်တဘိန့ၣ် တပရံဘၣ်, ဒီးဖဲလဲၣ်ခီလဲၣ်နၤဂုၢ်. ဖဲန့ၣ်ခါန့ၣ်မးဒီး အပျဲၢ်နဲၣ်အီၤန့ၣ်မးဂုၢ်တဘိန့ၣ်. ဖဲန့ၣ်ခါဒီး ဝ့ၢ်သရၣ်ဧၢ လဲၤဝဲလီၤဘူၣ်လၢၤဘၣ် က့ၤအီၤ က့ၤအီၤ က့ၤအီၤ. သုကက့ၤကလဲၣ်နီၤဝဲ ဒုၣ်ဒါဒီး ထံၣ်လၢမဲာ်လံယဲဒီး တပျၢ်စံၣ်နီတစဲးဘၣ်. ပှၤမ့ၢ်ပျၢ်စံၣ်ဒီး ပာ်မဲာ်တိၢ်နၢ်ပတီၢ်ကလီၤဖုၣ်ဒီး မ့ၢ်ဖီၣ်ချုးအီၤမၤသ့ၣ်ဖိတဂၤခံဂၤန့ၣ် ယပတီၢ်ကထီၣ်ဖးထီညါ, မ့ၢ်လီၤဒီး ယလါလဲသ့ၣ်ကဒိၣ်ထီၣ်ဒံး. တၢ်ဃိသတးန့ၣ် အအါက့ၤစံၣ်သ့ဝဲလဲၣ်, လိၣ်က့ၤစံၣ်ဘၣ်, လိၣ်က့ၤနီတဂၤဘၣ်, သုမ့ၢ်က့ၤဒီးကခးသံသုခံဂၤဒဲးလီၤ. ပှၤမ့ၢ်အပျဲၢ်ဒီးဝဲလီၤတဘိလီၤဒီး ဖဲန့ၣ်ခါန့ၣ်နီၤ ပာ်မဲာ်တိၢ်နၢ်ကွၢ်ထံဝဲဒၣ်ဂုၢ်တဘိန့ၣ်, ကွၢ်ထံဝဲဒၣ်ဂုၢ်တဘိန့ၣ်ဘျီဒီး ပျဲၢ်ဖိသ့ၣ် သုတလိၣ်ကိၢ်ဘၣ်. ဂုၢ်တဘိအံၤ ဘၣ်လၢအအီၣ်ဆၣ်ဝံၤအဖုဖၢကးကဲအဟိမးတမုာ်ဘၣ်, သုကွၢ်ကွၢ်လၢအဖုဖၢန့ၣ်မး ကဖိလိၤ ဘၣ်လၢအယုၢ်လီၤတၢ်ဝံၤတမံၤမံၤလံနၤ. ဒီးမ့ၢ်ကဲဘၣ်မၤကဲလီၤ, တလိၣ်မၤတၢ်နီတမံၤဘၣ်, အဝဲနာ်က့မၤပှဲၤတၢ်တကဲနီတမံၤဘၣ်, အဖုဖၢကးလံကဲန့ၣ်. ဖဲန့ၣ်ခါန့ၣ်ဒုဒီး ဟဲဝဲလီၤလံ, ဟဲဝဲလီၤ ဟဲဝဲလီၤဘျီဒုဒီး မ့မ့ၢ်လၢ ပာ်မဲာ်တိၢ်နၢ်အီၤဒီး အပျဲၢ်ဖိခံဂၤဒီး ဟဲဝဲလီၤ ဟဲဝဲလီၤလၢတၢ်တပလီၢ်သူၣ်ပလီၢ်သးဒီး ထံၣ်ဒီးလၢဂုၢ်အဂၤတဘိဒီးနၤဧၢ, ထံၣ်ဒီးလၢဂုၢ်အဂၤတဘိဘျီဒုဒီး မၤသးကဲလဲၣ်နၤ အပျဲၢ်ဖိလၢအိၣ်ဒီးဂုၢ်လၢတဘိဒီး မ့ၢ်ကဲအိၣ်ခံဘိညါမးရၣ်, ကဘၣ်မ့ၢ်အမိၢ်တဘိအဖါတဘိတီတီ, မ့ၢ်ကဲန့ၣ်ဝဲရၣ်ဧၢ လဲၤဝဲလီၤဘူၣ်လၢၤဘၣ် က့ၤအီၤ က့ၤအီၤ, က့ၤနီတဂၤတဂ့ၤ ယတဲသုက့ၤနီတဂၤတဂ့ၤ, ပစူလိၤဒီးအိၣ်ဒီးကျိဒီးဂုၢ်တဘိလီၤ ဘၣ်ပျံၤကဲလဲၣ် ကွၢ်လၢနသရၣ်ကခးပၠးသုဒံး. ဖဲန့ၣ်ခါဒီး ပာ်မဲာ်တိၢ်နၢ်န့ၣ်ဒီး ဆဲးထီၣ်ဝဲဒၣ်အကျိလီၤဒီး ပညိၣ်ဝဲဒၣ်တီတီ အဝဲဒၣ် ဂုၢ်တဘိန့ၣ် အခိၣ်သၣ်ခံဘျီဒီး အဝဲခးဝဲဒၣ်လၢလ့ကူၣ်န့ၣ် အတၢ်သီၣ်မၤသး ဒၣ် လီၤကညွၢ်လီၤကညီၢ်မးဒီး တၢ်ဒ်သိးလ့ကူၣ်ဘျီဒီး နမ့ၢ်ခးကျိဒီးသီၣ်ဝဲဒၣ်လီၤကညွၢ်လီၤကညီၢ်န့ၣ်. ဖဲန့ၣ်ခါဒီး မ့မ့ၢ်လၢ အဝဲဒၣ်ဖါတံၢ်က့ၢ်ကၠီဒီး အဝဲဖုးဝဲဒၣ်န့ၣ် ဂုၢ်တဘိန့ၣ်ဒီး ပှၤခးအခိၣ်သၣ်ခံဘျီဒီး ရ့လီၤဝဲဒၣ်ဖဲန့ၣ်, ရ့လီၤနာ်က့ အခိၣ်သၣ်ခံဒုသံလံနီၤ. မ့မ့ၢ်လၢအခံဒုလူၤဝံၢ်ပူၤဖျဲးတၢ်သ့ၣ်တဖၣ်န့ၣ် သီၣ်မၤသးကူးကၤပူၤပြးပူၤပြးပူၤပြးတၢ်ကၠီဖိဘျီဒုန့ၣ်ဒီး ပှၤဝဲလီၤဃံၤက့လီၤနၤ. ဂုၢ်တဘိန့ၣ်သံဘျီဒုဒီး မ့မ့ၢ်လၢ ဖဲမုၢ်က ဖါတံၢ်က့ၢ်ကၠီအဝဲပှၤခးကျိသီၣ်အဝဲဖုးဘျီဒုဒီး ဖဲန့ၣ်ခါဒီး ပာ်မဲာ်တိၢ်နၢ်န့ၣ်တဲဝဲဒၣ် ကဲကဲကဲ သုတလိၣ်စံၣ်လၢၤဘၣ်နီၤ, သုကဒိးဖီၣ်သးမ့ၢ်တဒိးဖီၣ်သးဘၣ်လဲၣ်, သုမ့ၢ်တဒိးဖီၣ်သးဘၣ်ဒီး သုဒွးဘၣ် သုတကျါဒီး ကခးသုသုခံဂၤဒဲးဒီး. ဝဲဖဲန့ၣ်ခါဒုဒီး မ့မ့ၢ်လၢဖါတံၢ်က့ၢ်ကၠီန့ၣ် တဲထီၣ်ဝဲဒၣ်ဖါတၢ်ဒိၣ်န့ၣ်, ဖိဒိၣ်ခွါ စံၣ်စံၣ်စံၣ်အံၤ ကၠီထီၣ်လၢနဃဲၤတဘ့ၣ်အံၤ စံၣ်ဂ့ၤလၢနၤန့ၣ်ဟီ, အါတံၢ် ယတစံၣ်ဘၣ်, ယကကွဲနၤတုၤလၢနပူၤဖျဲးလီၤ. ဖိဒိၣ်ခွါ ကနၣ်မ့ၢ်ထံ တံၢ်ကတဲနၤ, စးထီၣ်ခီၣ်ထံးန့ၣ် နတဲတံၢ်နနီၣ်ဘၣ်ဒံးဧါ. အံၤနဟဲထီၣ်ဃုကျိၣ်ဃုစ့ နမ့ၢ်န့ၢ်ပဲာ်ဆူးပဲာ်ဆၣ်န့ၣ်နီၤ နကမၤတပှဲနဒ့ဖိတမ့ၢ်ဧါ. တၢ်ဃိသတးန့ၣ်ဒီး တၢ်အိၣ်မူခါဆူညါန့ၣ်လၢနကဘၣ်လဲၤခီဖျိန့ၣ်အိၣ်ဒံးဒီဒူၣ်ဒံး. တံၢ်တဲနၤကနၣ်တံၢ်ကလုၢ် တံၢ်န့ၢ်တံၢ်သးပှၢ်လံ တဘၣ်ကိၢ်လၢၤဘၣ် ဒီးတၢ်ညၣ်ဂူၣ်အီၣ်ပၠးတံၢ်ယဲၢ်အံၤ တမ့ၢ်လၢတံၢ်စံၣ်ပၠးနခံကကဲပသ့ဘၣ်. အါတံၢ်, ယပာ်တီၢ်နၤသးတတိၤဘၣ်တံၢ် ယကကွဲနၤတုၤလၢန့ၣ်လီၤ. ဖိဒိၣ်ခွါ တံၢ်တဲနၤတနၢ်ပၢၢ်ယၤနၤ ကနၣ်တံၢ်ကလုၢ်မး. ဖဲန့ၣ်ခါန့ၣ်မးဒီး ဟ့ၣ်ဒုးတံၢ်နဃဲၤတဘ့ၣ်န့ၣ်လံထံၣ်. ဖဲန့ၣ်ခါန့ၣ်မးဒီး ပှၤဖါတံၢ်က့ၢ်ကၠီန့ၣ် ဟံးန့ၢ်ဝဲဒၣ်ဃဲၤလၢဖါတၢ်ဒိၣ်အစုဘျီဒီး တဲဝဲဒၣ်ကဲ ဖိဒိၣ်ခွါ စံၣ်စံၣ်စံၣ်မ့ၢ်ပူၤနီၤ. ဖဲန့ၣ်ခါဒုဒီး ပှၤ ပာ်မဲာ်တိၢ်နၢ်န့ၣ်နီၤ ပညိၣ်ဝဲဒၣ် ဖါတံၢ်က့ၢ်ကၠီလၢကျိန့ၣ် တၢ်ဝဲကၠီထီၣ်ဃဲၤတဘ့ၣ်လီၤဒီးဆၢရၢၢ်မး အဲၣ်ဒိးထီဒါဝဲဒၣ်ပာ်မဲာ်တိၢ်နၢ်ဘျီဒုန့ၣ်ဒီး ပှၤအဝဲတဲဝဲဒၣ်ပာ်မဲာ်တိၢ်နၢ်န့ၣ် ဟဲဃီၤသု, သုမ့ၢ်အိၣ်သးဟဲဖီၣ်ယၤဒီးဟဲဃီၤသုနၤ. အိ လီၢ်ခၢၣ်နၤအံၤ ကဲကဲန့ၣ်ဃီ တၢ်သးပှၢ်. ဖဲန့ၣ်ခါဒီးပာ်မဲာ်တိၢ်နၢ်န့ၣ် တဲဝဲဒၣ်အပျဲၢ်ဖိခံဂၤန့ၣ် ကဲကဲကဲ ပျဲၢ်ဖိ, အတဲဝဲဒၣ်လၢယိၤကျိာ်မးနီၤ အပျဲၢ်ဖိခံဂၤန့ၣ်ဒီး တၢ်ကဲယိၤသုးမး ယိၤပာ်မဲာ်မး. ဖဲန့ၣ်ခါဒီးတဲဝဲဒၣ်လၢယိၤကျိာ်ဘျီဒီး တဲဝဲဒၣ်လၢ ကဲကဲကဲ လဲၤ လဲၤဖီၣ်န့ၢ်ပှၤခံဂၤန့ၣ် ပာ်မၢအပာ်လီၤဂ့ၤဃဲၤမ့ၢ်ဖျဲး မ့ၢ်တပာ်ဘၣ်န့ၣ်ခးသံဖဲန့ၣ်. ဖဲန့ၣ်ခါန့ၣ်မးဒီး ပာ်မဲာ်တိၢ်နၢ်တဲဝဲဒၣ် ကဲ ယကမၢယပျဲၢ်ဖိလဲၤဖီၣ်နၤနီၤ ဃဲၤအိၣ်လၢနစုလိၤတဘ့ၣ်န့ၣ်ပာ်လီၤ နမ့ၢ်တပာ်လီၤဘၣ်ဒီး ယကခးနၤလီၤ. ဖဲန့ၣ်ခါဒီးဖါတၢ်ဒိၣ်န့ၣ်တဲဝဲဒၣ် တံၢ် ပာ်လီၤ ပာ်လီၤတံၢ် ပာ်လီၤ ယကဒိးဖီၣ်သးဃုာ်လၢနၤ ပှၤမ့ၢ်ဖီၣ်ဖီၣ်ဒၣ်ဝဲပခံဂၤအံၤ တဘၣ်တၢ်နီတမံၤဘၣ် ဆးဖဲမ့ၢ်တခးသံပှၤဘၣ်ကဲလီၤ. အါ နမၤက့န့ၣ်တသ့ဘၣ် မၤက့န့ၣ်တဂ့ၤ တံၢ်တဲနၤစံၣ်န့ၢ်စံၣ်ဟီ. ဖဲန့ၣ်ခါဒီးဖါတၢ်ဒိၣ်ဒုတစံၣ်ဘၣ်နီၤ လၢလ့ကူၣ်ပူၤန့ၣ် ဒီးကၠိဘျီဒီး ဝဲအပျဲၢ်ဖိခံဂၤန့ၣ်ဟဲက့ၤလီၤနၤ. အပျဲၢ်ဖိခံဂၤန့ၣ်ဟဲဂီၤ ပာ်မဲာ်တိၢ်နၢ်အပျဲၢ်ဖိခံဂၤန့ၣ် ဟဲဃီၤဝဲဒၣ်ကယီ ကယီ ကယီ ကယီဘျီဒီး လၢတၢ်တပာ်သူၣ်ပာ်သးအပူၤန့ၣ်နီၤ တၢ်လီၤတဲာ်လၢအသုကပၤန့ၣ် ပရိၤန့ၣ် ဖျါညါဘုးတံၢ်ဘုးတၢ်ကယၢ်. ဖဲန့ၣ်ခါဘျီဒီး အပျဲၢ်ဖိခံဂၤန့ၣ် ကွၢ်ဝဲဒၣ် ဘၣ်လၢတၢ်ဟိတဒုအီၤမုၢ်, လၢဘၣ်လၢတၢ်ဟိတဒုဘျီဒီး ကျ့းထီၣ်ဝဲဒၣ်တၢ်လၢတၢ်ဖးဖီဒီး ထံၣ်ဝဲဒၣ်လၢဂုၢ်တဘိန့ၣ်, ဂုၢ်အီၤဒုးတဘိဃီလၢအဝဲအီၣ်ယုၢ်လီၤဝဲဒၣ်တၢ်အီၣ်ဖဲမုၢ်ဝံၤအအိၣ်ဃိကဒိတဘိန့ၣ်, ခါခါဘျီဒီး အဝဲခးလီၤက့ၤဝဲဒၣ်တၢ်အီၣ်တခါန့ၣ်ဘျီဒီး နၢ်ဟူဒၣ်ကျိသီၣ်ဘျီန့ၣ်နီၤ အဝဲပှ့ၤဝဲဒၣ်က့ၤဒီး ဘၣ်ဒီးပှၤခးသံအဖါတဘိန့ၣ်ဘျီဒီး အဝဲနာ်က့ဒီး ယီၤထီၣ်ကိးဘျီဒီး ဖျါလီၤဝဲဒၣ် ဖါတိၢ်နၢ်အဝဲဒၣ်အပျဲၢ်ခံဂၤန့ၣ်တဂၤန့ၣ်နီၤ. အဝဲဒၣ်အပျဲၢ်ခံဂၤတဂၤဘျီဒီး မ့မ့ၢ်လၢအပျဲၢ်ဝဲတဂၤဒီး ဟဲက့ၤစံၣ်ကဒါလၢလီၢ်ခံန့ၣ်, ဝ့ၢ်ရၣ်ဧၢ ကစၢ်ဧၢ, ဂုၢ်ဖဲမုၢ်ကအီၣ်အဆၣ် ခးလီၤဝဲဒၣ်အအီၣ်အဆၣ်တဘိန့ၣ် ခါခါအံၤ အဝဲခးလီၤက့ၤအတၢ်အီၣ်လီၤဒီး အီၣ်ပပျဲၢ်ချုးတဂၤလံလၢန့ၣ်. ဖဲန့ၣ်ခါဒီး ပှၤဂုၢ်တဘိန့ၣ် ဘံတံၢ်ဝဲဒၣ် ပာ်မဲာ်တိၢ်နၢ်အပျဲၢ်တဂၤန့ၣ်နီၤ အတၢ်တဲမၤသးလၢယိၤကျိာ်န့ၣ် သရၣ်ဧၢ မၤစၢၤယၤက့ၤ မၤစၢၤယၤက့ၤနီၤ. မ့မ့ၢ်လၢယိၤကျိာ်ဒီး ဘၣ်ဒီး ဆွ့ဒွ့ဒ့ဖံ ဆွ့ဒွ့ဆွ့ဆွ့ဆွ့ဧါဒုနီၤ တဲပၠးခံတဘၣ်ဘၣ် ပှၤတဲဝဲဒၣ်လၢ ယိၤယါယက့ၤတဲကဒါလၢပှၤကညီမးနီၤ. ဖဲန့ၣ်ခါန့ၣ်ဒီး ပှၤပာ်မဲာ်တိၢ်နၢ်တဲဝဲဒၣ် အါ နဆွ့ဆွ့သ့ဝဲလဲၣ် မၤစၢၤနၤဘူၣ်ဝဲလဲၣ်နၤ အိၣ်ဘၣ်ခးက့ၤလီၤနၤဧၢ. ပှၤနၤ ဖဲန့ၣ်ခါန့ၣ်လၢပာ်မဲာ်တိၢ်နၢ်တဲဝဲဒၣ်ဘၣ်ခးဘျီဒီး ဖါတၢ်ဒိၣ်န့ၣ်နီၤ တဲဝဲဒၣ် ဖုက့ၣ်ဖါတံၢ်က့ၣ်စုန့ၣ် အၢတံၢ် ဝဲဒုးကဲဝဲဒၣ်တၢ်ခွဲးတၢ်ယာ်လၢပဂီၢ်လၢပကဘၣ်စံၣ်လီၤ. ခါခါအံၤန့ၣ် အဝဲသ့ၣ်ဘၣ်တဂၢၢ်ထးဒီးဂုၢ်တဘိလံ တီတီပမဲာ်ညါန့ၣ်လီၤ. အဃိသတးန့ၣ်စံၣ်အီၤတံၢ် အါ တံၢ်တစံၣ်ဘၣ် တံၢ်စံၣ်တကဲဘၣ် အလါနၤ တံၢ်တဂၤအံၤ တမ့ၢ်တဲနၤန့ၣ် စံၣ်န့ၣ်စံၣ် ဟးကၠီယၤဃဲၤတဘ့ၣ်န့ၣ်. ဖဲန့ၣ်ခါဒီးဖါတၢ်ဒိၣ်ဖီၣ်ထီၣ်ဃဲၤဘျီန့ၣ်နီၤ အဝဲပုၢ်ထီၣ်ဝဲဒၣ်ဖါတံၢ်က့ၣ်စုန့ၣ်နီၤ ဖိဒိၣ်ခွါဧၢ တံၢ်စံၣ်ပၠးနခံတဘ့ၣ်ဘၣ် တလိၣ်စံၣ်ဘၣ်တံၢ် ယကစံၣ်ပုၢ်နၤ. ဖဲန့ၣ်ခါဘျီဒီး အဝဲပုၢ်ထီၣ်ဝဲဒၣ် ဖါတံၢ်က့ၣ်စုဘျီဒီး စံၣ်လီၤဝဲဒၣ်လၢလ့ကူၣ်ပူၤအကပၤဝဲတကပၤန့ၣ်နီၤ. မ့မ့ၢ်လၢဂုၢ်တဘိန့ၣ်ဟီဒုဒီး အိၣ်တ့ၢ်တၢ်ဂၤပှၤကျဲအဃိသတးန့ၣ်ဒီး တၢ်ကၠိဘျီဒီး ပာ်မဲာ်တိၢ်နၢ်ဒီးအပျဲၢ်န့ၣ်နီၤ အပျဲၢ်ဝဲလၢအအိၣ်တီၢ်တဂၤန့ၣ်လီၤ ပညိၣ်ဝဲဒၣ်ဂုၢ်တဘိလီၤဒီး ခးထီၣ်ဝဲဒၣ်န့ၣ် လၢအပျဲၢ်ဝဲတဂၤန့ၣ်ဒီး ကခးက့ၤနၤ ဘျီဒီး အဝဲတဲဝဲဒၣ်အပျဲၢ်န့ၣ် ကဲပျဲၢ်ဖိ နဘၣ်ခးလၢအခိၣ်သၣ်ဃံအီၤနီၤ နခးလၢအကပူၤကပၤန့ၣ် တဘၣ်တၢ်နီတမံၤဘၣ်. ဖဲန့ၣ်ခါဘျီဒီး အဝဲသ့ၣ်ခးဒီးဝဲဒၣ်ဂုၢ်တဘိန့ၣ် အခိၣ်သၣ်ဃံန့ၣ် ဒၣ် ဘျီဒီးဂုၢ်တဘိန့ၣ်ရ့လီၤဝဲဒၣ်န့ၣ် အပျဲၢ်ဝဲတဂၤဒီးဂုၢ်ဘံအီၤဒီး အဝဲသံလိာ်ဝဲဒၣ်ဖဲန့ၣ်နီၤ. တၢ်ကၠိဘျီဒီး အပျဲၢ်လၢအိၣ်တီၢ်တဂၤန့ၣ် တဲဝဲဒၣ် ဝ့ၢ်ရၣ် လၢန့ၣ်ပှၤခံဂၤန့ၣ်စံၣ်လံ စံၣ်လံ ပှၤခံဂၤန့ၣ်စံၣ်လံ ပှၤခံဂၤန့ၣ်စံၣ်ဒီးလံဧါ. ဖဲန့ၣ်ခါန့ၣ်မးဒီး ပာ်မဲာ်တိၢ်နၢ်ဃၣ်အီၤလၢ ဝဲဒၣ်ဖါတၢ်ဒိၣ်ဒီး ဖါတံၢ်က့ၣ်စုခံဂၤန့ၣ် စံၣ်တကပၤဘျီန့ၣ်နီၤ ဝဲပညိၣ်ဝဲလိၤလိၤဒီးအချၢဃံဘျီဒီး ခးဝဲဒၣ်ဒၣ်န့ၣ် လၢခးဝဲဒၣ်ဒၣ်ဘျီဒီး မ့ၢ်ဘၣ်တဘၣ်ဒီး တယၤတဘၣ်ဝဲနီၤ ဖါတၢ်ဒိၣ်ဒုးတသ့ၣ်ညါဘၣ် ဘၣ်တဘၣ်ဒီး နီၢ်ကီၢ်ကီၢ်န့ၣ်အဘၣ်နီၤ အဘၣ်ဝဲဒၣ်လၢ ဖါတံၢ်က့ၣ်စု ဘၣ်ဝဲဒၣ်တီတီအချၢဃံန့ၣ် တၢ်ဒုးဖါတၢ်ဒိၣ်စံၣ်ပူအီၤဘျီဒီး အဝဲဘၣ်ဝဲဒၣ်လၢအချၢဃံန့ၣ်နီၤ တၢ်မုၢ်ခီဒုဒီး အဘၣ်နာ်က့အဝဲတဂၤဒီး ဘၣ်တထံၣ်ဃီဘၣ်ဒီးအတၢ်သံက့လီၤ တဟူးတဂဲၤတသီတသဲလၢၤက့ဘၣ်လၢပှၤချၢဃံန့ၣ် ပှၤမ့ၢ်ဖါတၢ်ဒိၣ်ဒုးစံၣ်ပူအီၤလဲၣ်လိၤ ဖါတၢ်ဒိၣ်စံၣ်ပူစံၣ်ပူစံၣ်ပူလီၤဒီး ဝဲတံၢ် နကွၢ်လီၤစးလီၢ်ခံဒံး ပှၤခံဂၤန့ၣ်ဟဲလူၤယၤဒံးဧါ. ပှၤန့ၣ် အတၢ်တတဲဆၢအီၤတၢ်နီတမံၤဘၣ်. ဝဲတံၢ် ယတဲနၤကွၢ်လီၤတၢ်လီၢ်ခံန့ၣ်နၤ ပှၤခံဂၤန့ၣ်ဟဲလူၤတၢ်ဒံးဧါနၤ. ဖဲန့ၣ်ခါဒီးဖါတံၢ်က့ၣ်စုတတဲဆၢအီၤတၢ်နီတမံၤဘၣ်. တကၠိဘျီဒီး ဖါတံၢ်တဂၤဒီး ယတဲလီၤတတဲဆၢယဲလဲၣ်နၤ. အဝဲစံၣ်ပူဒီးဖါတံၢ်က့ၣ်စုတခီခီ ကွၢ်လီၤလီၢ်ခံတခီခီဘျီဒုဒီး စံၣ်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  ကယူၤဖျိးဝဲဒၣ်ဖးယံာ်ညါက့ တၢ်ဒ်သိးလၢအဝဲပှၤဒီပျဲၢ်ဒီသရၣ်ခံဂၤန့ၣ် ကဟဲဂီၢ်ဒီးဘၣ်ဟဲဝဲဒၣ်တစဲးဖိယဲ တၢ်အိၣ်ဒီးလၢကျဲပူၤဝဲတဆူ မ့မ့ၢ်လၢဖါတၢ်ဒိၣ်သ့ၣ်စံၣ်အီၤဒီးကျဲပူၤလၢအဝဲတဆူဘျီဒုဒီး ဘၣ်ဟဲဂီၤဝဲဒၣ်တတၢ်ဝဲ တၢ်အုၣ်တဘိန့ၣ်ဟီဒု တချုးသံဘၣ်ဖျံဖျိသးဖဲန့ၣ်ဒီး အဝဲသ့ၣ်ကဝၢ်လီၤဝၢ်လီၤဝဲတဘူးက့ဘၣ်. တကၠိဘျီဒီး ဖါတၢ်ဒိၣ်စံၣ်တခီခီ ကွၢ်လီၤလီၢ်ခံတခီ စံၣ်တခီ ကွၢ်လီၤလီၢ်ခံတခီခီဒီး ကးဝဲဒၣ်ဒီးဖါတံၢ်က့ၣ်စုန့ၣ်နၤ မ့ၢ်ပှၤခံဂၤန့ၣ်ဟဲလူၤယၤဒံးဧါ ပှၤခံဂၤန့ၣ်ဟဲလူၤယၤဒံး. အတၢ်တတဲဆၢဘၣ်ဒီး အဝဲတဂၤဟီဒီး စံၣ်ကွၢ်လီၤလီၢ်ခံ စံၣ်ကွၢ်လီၤခံဒီး အခီၣ်ဘၣ်တအိၣ် တထံၣ်လီၤဃံၤမးသးပရူၢ်ခံဂၤဒဲးန့ၣ် ကွံာ်လိာ်သးခံဂၤဒဲးပရူၢ်. မ့မ့ၢ်လၢဖါတံၢ်က့ၣ်စုအီၤလီၤဃံၤနာ်က့ အဝဲဒၣ်တဟူးတဂဲၤဘၣ်လီၤဝဲဒၣ်ဖဲတၢ်ကပၤန့ၣ်. မ့မ့ၢ်လၢဖါတၢ်ဒိၣ်အီၤဒီး အၢ နၤ ခီၣ်ဘၣ်တိၢ်ဒီးမနုၤဒုဒီးလဲၣ်. အဝဲလူၤဟးဃုပျ့ၢ်ဝဲဒၣ်အဃဲၤဘျီဒီး ကွၢ်လီၤဝဲဒၣ်လၢအခီၣ်ဘၣ်တိၢ်တခါန့ၣ် မ့ၢ်မနုၤဒုလဲၣ်နၤ. ကွၢ်လီၤဝဲဒၣ်ဒ် ဘၣ်လၢဖးလိဃ့အီၤမ့ၢ်နီၤ ဘၣ်လၢအတကိးဖးလိဃ့ ဘၣ်လၢဖးလိဃ့ဘျီဒီးတဲဝဲဒၣ် တၢ်တဂၤအံၤဖးလိဃ့မ့ၢ်နၤ. ဖဲန့ၣ်ခါန့ၣ် ဖးလိဃ့အမဲာ်သၣ်တဘ့ၣ်န့ၣ်နီၤ တၢ်ဝၤဝဲဒၣ်ဒီးစုမ့ၣ်န့ၣ်နီၤ ဟးဂီၤဒီတဘ့ၣ်ဘ့ၣ် သးနၢပှၢ်ဒီးတၢ်ဝၤဒီးစုမ့ၣ်န့ၣ် ဟးဂီၤဒီတဘ့ၣ်ဘ့ၣ် ဘျီဒီးအပှ့ၤအီၤဒီးလီၤလးပၠး ကစၢ်ကစၢ်ကစၢ် ဒီးဖးလိဃ့တဂၤဒီးဘၣ်တိၢ်နီၣ်ဒီးမနုၤဒုလဲၣ်နၤ. ဝဲတံၢ် ကဲကဲကဲ မၤမ့ၢ်ပျဲၢ်မၤပျဲၢ် ဟဲပုၢ်ထီၣ်ယၤလၢချၢဃံ. အဝဲက့ၤစံၣ်ဃီၤလၢ ဖါတံၢ်က့ၣ်စုအိၣ်တခီခီ ကွၢ်လီၤလီၢ်ခံတခီ မ့ၢ်တကွၢ်ဖါတံၢ်က့ၣ်စုအမဲာ်ဘၣ်. တကၠိဘျီဒီး ဝဲတဲတံၢ် ပုၢ်ထီၣ် ပုၢ်ထီၣ် ပုၢ်ထီၣ်ယချၢဃံတနၤ ယကစံၣ်ပုၢ်နၤ. အ့ဟ့နၤ နမၤဒီယုၢ်ဒီးကလဲၣ် ဖဲန့ၣ်တလီၤဆီဘၣ်နၤ. မၤတဘၣ်ဝဲ, တၢ်ခံးလီၤပၠးကယီကယီလံယဲအံၤ ယမ့ၢ်တပုၢ်အီၣ်နၤဘၣ်ဒီး မ့ၢ်လၢနတဟဲပၠးယခံဘၣ်နၤ, နကတဲလီၤယၤလဲၤအီၤ လဲၤအီၤဖါတံၢ်ကအိၣ်ဖဲလီၤန့ၣ်, အဝဲပုၢ်ထီၣ်ဒီးဝဲဒၣ်ဖါတံၢ်က့ၣ်စုဘျီတလဲၤလီၤဝဲဒၣ်ကယီကယီကယီန့ၣ်နီၤ, တၢ်ခံးပၠးကယီကယီဘျီဒီး တထံၣ်ပူၤတနၢကျဲနီတမံၤမံၤက့ဘၣ်, တဲဒၣ်ဖိစၢ်န့ၣ် တၢ်ခံးဖးဒိၣ်ညါ ပှၤလဲၤလီၤဝဲဒၣ်ကယီကယီကယီဘျီဒီး ဟးဖီၣ်န့ၢ်ဝဲဒၣ်ဒီးသ့ၣ်လၢအဒ့ဆံးဆံး ဒ်သိးသ့ၣ်ဃံၣ်အီၤဒီးအိၣ်က့နၤ, ဝၣ်ဒ့အီၤဒီးအိၣ်က့, လဲၤလီၤဝဲဒၣ်ကယီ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 ဒီး မုၢ်ဟါပၠးတၢ်ခံးပၠးလံဘျီဒီး တထံၣ်ကျဲစ့စ့လ့လ့က့ဘၣ်နီၤ, လီၤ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 ဘျီဒီး ဝါ အဝဲတဲဝဲဒၣ်တံၤဧၢနၤ, ဝါ စုဒုးဖီၣ်ဃာ်နၤတချုးကီးထံၣ်ဒဲးက့ဘၣ်နီၤ, နဲဒၣ်ဒီးပလီၢ်နသးတစဲးဖိက့ယါနီၤ, ဖီၣ်ဃာ်ယၤမ့ၢ်ဃ့က့ ပှၤနၤ လၢန့ၣ်အီၤဒီးအချၢဃံန့ၣ် အတၢ်သံလံ အတသ့ၣ်ညါဝဲဘၣ်. အဃိသတးန့ၣ်ဒီး အဝဲစံၣ်လီၤစံၣ်လီၤကယီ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 လီၤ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 ဒီး အဝဲတခီတပျၢ်ဝဲဒ်လီၤတပူၤဝဲဒၣ်န့ၣ်နီၤ, လီၤတလ့ၣ်ဝဲဒၣ်ခံဂၤန့ၣ် မူကလူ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  လီၤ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 တုၤလၢ ကကွၢ်လၢပြူဒီး ဖါတၢ်ဒိၣ်နၢ်ဂ့ၢ်သးပ့ၤနီၣ်သးက့လီၤနီၤ. အဝဲတၢ်သးအဝဲလီၤတလ့ၣ်န့ၣ် ထီတလၢက့, မ့ၢ်လီၤဘျီဒီး ခိၣ်သၣ်ခံဘၣ်ထံးဘၣ်ဒီးတၢ်အိၣ်က့အသးဘျီဒီး အဝဲသးပ့ၤနီၣ်သးန့ၣ်လီၤနီၤ. ဝါ အသးပ့ၤနီၣ်သးဒီး ကဘၣ်ဖးယံာ်ညါက့နီၤ, ယုာ်ထဲလဲၣ်ဒီး တယာ်တဘၣ်က့ဘၣ်. အိၣ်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 တကၠိဖိလီၤဒီး ဖါတၢ်ဒိၣ်န့ၣ်နီၣ်လီၤသးလံနီၤ. ပှၤ အဝဲကၠီၣ်လီၤမဲာ်ဘျီဒီး ကွၢ်တၢ်ယၢ်ခီယၢ်ခီလီၤ တဲဝဲဒၣ် အံၤ ခိၣ်သၣ်ဃံဆါတၢ်လဲၣ်နၤ, အံၤ ခိၣ်သၣ်ဃံဆါတၢ်လဲၣ်နၤ. ဖဲအဝဲတဲဝဲကဲကဲန့ၣ်ဘျီန့ၣ်ဒီး ပှၤကိးဝဲဒၣ်အီၤန့ၣ်, ဖါတၢ်ဒိၣ်, ဖါတၢ်ဒိၣ် နနီၣ်လီၤသးလံဧါ ဖါတၢ်ဒိၣ်, ဖါတၢ်ဒိၣ် နနီၣ်လီၤသးလံဧါ. ဖဲန့ၣ်ခါန့ၣ်ဒီး အဝဲကနၣ်ဝဲပှၤကလုၢ်န့ၣ်နီၤ, ဘၣ်ဝဲဒၣ်လၢဖါမီၤကျိအကလုၢ်ဒီး ဖါအီၣ်မ့ၣ်အကလုၢ်ဟီ ဘျီဒီးအဝဲကၠီၣ်ထီၣ်မဲာ်လၢစ့စ့လီၤဒီး ကွၢ်ဝဲဒၣ်လၢအကပၤန့ၣ်နီၤ, အိၣ်ဝဲဒၣ်လၢဖါမီၤကျိဒီးဖါအီၣ်မ့ၣ်အီၤ, ဖါအီၣ်မ့ၣ်, ဖါမီၤကျိ, ဒီးသုခံဂၤအံၤ သုမၤယဲလီၤ သုဟဲတုၤလံလံဟီ. ဖဲန့ၣ်ခါန့ၣ်မးဒီး အဝဲဂဲၤထၢၣ်ဘျီဒီး ဟးကွၢ်တၢ်ယၢ်ခီယၢ်ခီဘျီဒီး ဒီးတၢ်အံၤ ဟဲတုၤလၢတဝီတဖျၢၣ်အီၤမုၢ်နၤ, ဒီးတဝီတဖျၢၣ်အံၤမနုၤဒုတဝီလဲၣ်နၤ ဖါမီၤကျိဖါအီၣ်မ့ၣ်. ဖဲန့ၣ်ခါန့ၣ်မးဒီး ဖါအီၣ်မ့ၣ်ဒီးဖါမီၤကျိဒီး ကွၢ်ထံဝဲဒၣ်အမဲာ်န့ၣ်, ကွၢ်ထံဝဲဒၣ်အမဲာ်လီၤဒီး အတၢ်တတဲအီၤတၢ်နီတမံၤဘၣ်. ဒီးဖဲလဲၣ်ခီလဲၣ်နၤ ယကးသုဒီး တဝီတဖျၢၣ်အံၤတဝီဖဲလဲၣ်. မ့ၢ်လီၤဒီး သရၣ်မး သရၣ်မး အဝဲဒၣ် ဖါတံၢ်က့ၣ်စုမး ဖါတံၢ်က့ၣ်စုလဲၤပၢၢ်ဖျီ, ဖါတံၢ်က့ၣ်စုမး. ပှၤဝဲကးလဲၤလိာ်နၤ အဝဲခံဂၤဒုတတဲဆၢဘၣ်စ့ၢ် ကွၢ်ဝဲဒၣ်အမဲာ်န့ၣ်. ဘျီဒီးဖါမီၤကျိန့ၣ်တဲထီၣ်ဝဲဒၣ် ကဲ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  ပုၢ်ဒ့ ဖါတၢ်ဒိၣ်, အိၣ်ခိးတကၢၢ်ဖိ အိၣ်ဘှံးအိၣ်သါနီၤ နတၢ်ဆူးတၢ်ဆါမ့ၢ်ကိညၢ်လီၤမး ပကတဲပၠးနၤတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ. အါ သုမၤယဲန့ၣ်သ့ဝဲလဲၣ်, မ့ၢ်ယဲန့ၣ် အဝဲဒၣ်ဖါတံၢ်က့ၣ်စုမး ဖါတံၢ်က့ၣ်စု. ပသရၣ်ဖါတံၢ်က့ၣ်စုန့ၣ်နၤ အိၣ်ခိးတကၢၢ်ဝဲ ယကတဲပၠးနၤခုခုမး. အါ သုတဲပၠးခုတန့ၢ်ဘၣ်, တၢ်ဂ့ၢ်ဃၣ်ဃၢၤသုမ့ၢ်တဲပၠးန့ၣ်န့ၣ် လၢအဝဲဒၣ်ဖါတံၢ်က့ၣ်စုအီၤ တဲပၠးယၤထံၣ်ဖါတံၢ်က့ၣ်စုမး. မ့ၢ်ယဲန့ၣ် ပကတဲပၠးနၤယါ ဖါတၢ်ဒိၣ် ပာ်နသးဂၢၢ်ဂၢၢ်နီၤ, ဒီးပာ်နသးဂၢၢ်ဂၢၢ်ဒီးကလဲၣ် အဘၣ်မနုၤလဲၣ်. ဒီး ဖါတံၢ်က့ၣ်စုန့ၣ် အတၢ်သံလံ အသံလံ. ဖဲပလဲၤထံၣ်နၤလၢထံလီၤဆူတတီၤန့ၣ်အကပၤန့ၣ်နီၤ, ပှၤထံၣ်ဝဲဒၣ်လၢဒ်သိးနကပၤန့ၣ်နီၤ ဖါတံၢ်က့ၣ်စုန့ၣ် အတၢ်သံလံ, ပှၤလၢအသးတမူအိၣ်တီၢ်နၤလီၤ. တၢ်ဃိသးန့ၣ်ဒီးအံၤ တဝီဖိဖိဖဲဖဲအံၤန့ၣ် ပှၤတဝီဖိဖဲဖဲအံၤတဂၤ လၢအကဲဝဲဒၣ်မိၤဆိန့ၣ် အဝဲလဲၤဃုခးတၢ်ဒီး အဝဲထံၣ်န့ၢ်သုလၢန့ၣ်ဘျီဒီး ဟဲက့ၤတဲဝဲဒၣ်ပှၤတဝီဖိဘျီဒီး ပှၤလဲၤပိာ်ကၠိန့ၢ်ဝဲဒၣ်အီၤဘျီဒီး ပှၤဟဲက့ၤကိးက့ၤသုလၢတဝီပူၤလၢအံၤလီၤ. မ့ၢ်ဘျီဒီးပှၤဟဲကိးပှၤဒီး ပှၤမၢလၢပလဲၤကွၢ်, ပလဲၤကွၢ်ဘျီဒီးဘၣ်ဝဲဒၣ်လၢ နၤဒီးဖါတံၢ်က့ၣ်စုန့ၣ်, တၢ်မုၢ်ခီဒီးမ့မ့ၢ်လၢဖါတံၢ်က့ၣ်စုအီၤဒီး အဝဲသံလံ. နဲဒၣ်ဟီဒုးနကသါဒံးအဃိသတးန့ၣ်ဒီး ပှၤဘှီနၤ ပှၤဒုးမၤနၤလၢတသံၣ်တသီဘျီဒီး ပှၤဟဲက့ၤပာ်နၤလၢပအိၣ်ဘျီဒီး ပတုၤလၢနထံၣ်ပၢၢ်အံၤလီၤ. ဒီးမ့ၢ်ကဲပသရၣ်အသံလံဒီး သုလဲၤပာ်ဖဲလဲၣ်နၤ. ပသရၣ်အသံန့ၣ်လံ ပတလဲၤပာ်နီတတိၤဘၣ်. ဒီးသုလဲၤခူၣ်လီၤအီၤဝံၤလံဧါ. ပတခူၣ်လီၤက့ဘၣ်. ဒီးနတခူၣ်လီၤနမၤကကလဲၣ်. မၤတၢ်နီတမံၤဘၣ်. ပှၤတဝီဖိသ့ၣ်တဖၣ်အံၤမၤဝဲဒၣ်ခဲလၢာ်လီၤ. ဒီးအမၤဝဲကကလီၤ. ဖဲန့ၣ်ခါန့ၣ်မးဒီး ဖါအီၣ်မ့ၣ်အူန့ၣ်တဲထီၣ်ဝဲဒၣ်, အမၤဝဲကကလဲၣ်ဒီး ပတယာ်တဘၣ်က့ဘၣ်. ဒ်သိးတဝီတဖျၢၣ်အံၤဒီး ယတဲနၤသ့တမံၤလီၤနၤ. တဝီတဖျၢၣ်အံၤဒီး တဝီအိၣ်ဖဲလဲၣ်ဖျၢၣ်ဒီး ယတယာ်တဘၣ်ဘၣ်. တၢ်မုၢ်ခီတဝီတဖျၢၣ်အံၤန့ၣ်နီၤ အမံၤဝဲဒၣ်လၢ မူမုၢ်ဆါသံမုၢ်နၤ, မူမုၢ်ဆါသံမုၢ်နၤတဝီ. ဟ့, ဒီးနတဝီတဖျၢၣ်အမံၤလီၤဆီဒၣ်လဲာ်, မူလၢမုၢ်ဆါသံလၢမုၢ်နၤတဝီဒီး တနၢ်ဟူဘၣ်နီတဘျီမုၢ်နတၢ်အံၤ. တၢ်ဃိသတးန့ၣ် ပတဲနၤလီၤဆီဒိၣ်မး တဝီတဖျၢၣ်အံၤနာ်က့ ပတနၢ်ဟူဘၣ်အမံၤနီတဘျီဘျီဘၣ်. သုတၢ်အံၤဒုးကကလဲၣ်ခီလဲၣ်နၤ သုတၢ်အံၤ. မ့ၢ်ယဲန့ၣ်ဒီး မ့မ့ၢ်လၢ အဝဲဒၣ်ဖါတံၢ်က့ၣ်စုအကၠိၣ်မး, ဖါတံၢ်က့ၣ်စုအကၠိၣ်န့ၣ်နီၤ ဘၣ်တဲနၤတီတီဒ်သိး တဝီတဖျၢၣ်အပူၤန့ၣ် မ့ၢ် ပှၤသံတအိၣ်အဃိသ့ၣ်ညါဘၣ်. ဖဲအဝဲထံၣ်ဝဲဒၣ်ဖါတံၢ်က့ၣ်စုအကၠိၣ်ဘျီန့ၣ် သ့ၣ်ညါဝဲဒၣ်လၢအတၢ်သံဘျီန့ၣ် အဝဲသ့ၣ်တဖၣ်န့ၣ် ကွၢ်ဖှိၣ်ဝဲဒၣ်ညါန့ၣ်နီၤ လီၤဃာ်လၢတထံၣ်ဘၣ်ပှၤသံနီတဘျီဘျီဘၣ်. ကွၢ်ဝဲတနီၤန့ၣ်ကွၢ်ဝဲဒၣ်, ဖီၣ်ဝဲတနီၤန့ၣ်ဖီၣ်ဝဲဒၣ်, ဘူၣ်ဘူၣ်တဘူၣ်ဘူၣ် ဘူၣ်ဘူၣ်တဘူၣ်ဘူၣ် ကွၢ်ဖှိၣ်ဝဲဒၣ်ဒီဒူၣ်လီၤဃာ်လၢတထံၣ်ဘၣ်တၢ်သံနီတဘျီဘျီဘၣ်. မ့ၢ်န့ၣ်လၢခံသုမၤအံၤကကလီၤ. လၢခံမၤကကလဲၣ် ပကမၤပှၤတဲအဲၣ်ဒီးပှၤတဝီတဖျၢၣ်အံၤလီၤ. အဝဲကၠီၤထီၣ်ဝဲဒၣ်ပ ဖါတံၢ်က့ၣ်စုအကၠိၣ်ဘျီန့ၣ် လဲၤပာ်ဝဲဖျဲၣ်ဒုးပတယာ်တဘၣ်က့ၢ်ဘၣ်. ဒီးမ့ၢ်ယဲသုတၢ်အံၤကကလဲၣ်ခီလဲၣ်နၤ. ပှၤတကၠိဘျီန့ၣ်ဒီး အဝဲဒၣ်ပှၤတဝီဖိဖဲန့ၣ်တဂၤန့ၣ်နီၤ ဒ်သိးလၢအဝဲဟဲဆှၢန့ၢ်ဝဲဒၣ်အသ့ၣ်သ့ၣ်တၢ်အီၣ်န့ၣ်ဟဲလံ. အဟဲဆှၢန့ၢ်ပှၤတၢ်အီၣ်တဂၤန့ၣ် ဟဲတုၤဘျီဒီးကိးဝဲဒၣ်, တကိးသ့ၣ်, တကိးသ့ၣ်, လၢဘၣ်အံၤ ဟဲကၠီၤန့ၢ်နၤတၢ်အီၣ်တၢ်အီအံၤနၤ. အီ တကိးဟဲထီၣ်ဟဲထီၣ်ဟဲထီၣ်တကိး. ဖဲန့ၣ်ခါန့ၣ်ဘျီဒီးပှၤနၤ ဟဲထီၣ်ပာ်လီၤဝဲဒၣ်တၢ်အီၣ်တၢ်အီဘျီဒီး ကွၢ်ဝဲဒၣ်ဖးအီၣ်မၠိၣ်ဒီးဖးမီၤကျိမဲာ်န့ၣ်, တကိးသ့ၣ်ဧၢ, နသုတကိးလၢအဟဲတဂၤအံၤ အဝဲအတၢ်ဆါကိၢ်ညၣ်လီၤလံဧါ, အနီၣ်လီၤသးလံဧါ. အနီၣ်လီၤသးလံ တကိးဧၢနၤ. ဖဲန့ၣ်ခါဘျီဒီးပှၤကဲ တကိးဧၢ, မ့ၢ်ယဲန့ၣ်ယပာ်လီၤန့ၢ်သုတၢ်အီၣ်ဝံၤလံဒီး ယကက့ၤလီၤနီၤ. တကိး. ဖဲန့ၣ်ခါဘျီဒီးပှၤ ပှၤဟဲပာ်လီၤန့ၢ်အီၤတၢ်အီၣ်တဂၤန့ၣ်ဒီး က့ၤကဒါဝဲဒၣ်လၢလီၢ်ခံန့ၣ်နၤ. ဖဲန့ၣ်ခါန့ၣ်ဒီးပှၤကၢ်လီၤခီလီၤ ပှၤတဝီတဖျၢၣ်အကိးတၢ်လီၤဆီဒၣ်လဲာ် ကိးလီၤသးလၢတကိးလဲၤလဲၤလၢ်. ယတယာ်တဘၣ်က့ၢ်ဘၣ်, ဝဲဒၣ်နာ်ဂ့ၢ်ဒီး ပဟဲတုၤဒီးပှၤကိးပှၤလၢတကိးဘျီဒီး ပကိးပှၤလၢတကိးက့ၢ်လီၤ. ဒ်သိးပှၤအိၣ်ဖဲအသိးဒီး ပဘၣ်အိၣ်ဒ်သိးပှၤအိၣ်က့ၢ်လီၤနၤ. ပှၤနၤ မ့မ့ၢ်လၢဖးတၢ်ဒိၣ်ဒုးဆိကမိၣ်ဝဲဒၣ် တဝီတဖျၢၣ်အံၤလဲၣ်ခီလဲၣ်နၤ. ပှၤစးထီၣ်ဖဲန့ၣ်ဘျီဒီးတုၤလၢအဝဲသ့ၣ်အီၣ်မ့ၤအီထံဝံၤဘျီန့ၣ်နၤ, ပှၤတဝီဖိသ့ၣ်တဖၣ်န့ၣ်ဟဲဃီၤလံ, ဟဲဃီၤန့ၣ်ဒီးဟဲကွၢ်ဝဲဒၣ်တၢ်တဂၤတဂၤ ဟဲကွၢ်ဖှိၣ်ဝဲဒၣ်အသုသ့ၣ်န့ၣ်နီၤ, ပှၤပာ်လၢဒၢးတဖျၢၣ်ပူၤန့ၣ်, ပှၤဟဲကွၢ်ဖှိၣ်ဝဲဒၣ်အသုန့ၣ်နီၤ, ဟဲကွၢ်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 ကွၢ်ညါဒီတနံၤကျၢၤလီၤဒီး တုၤလၢမုၢ်ဟါလီၤမးဒီးအဝဲသ့ၣ်က့ၤန့ၣ်လီၤနၤ. ပှၤနၤ ဖဲန့ၣ်ခါဒီးဖးတၢ်ဒိၣ်ဒီးဆိကမိၣ်ထီၣ်ဝဲဒၣ် ဖးမီၤကျိဖးအီၣ်မၠိၣ်, ဒီးပှၤတဝီဖိတဖၣ်အံၤဒီး အဟဲကွၢ်ဖှိၣ်ပှၤမးဒီဒူၣ်ဒီထၢဘၣ်မနုၤလဲၣ်နၤ, ဒီးယတယာ်တဘၣ်က့ၢ်ဘၣ်ယဲဒၣ်နာ်ဂ့ၢ်, ဝဲဒၣ်နာ်ဂ့ၢ်ဒီး တုၤလၢပဟဲတုၤဖဲအခါနာ်ဂ့ၢ်, ပှၤဟဲကွၢ်ဖှိၣ်ပှၤဒီဒူၣ်ဒီထၢကဲကဲက့ၢ်လီၤ. မ့ၢ်န့ၣ်သုဟဲတုၤလၢတဝီတဖျၢၣ်န့ၣ် အဂ့ၢ်အကျိၤကဲကဲလဲၣ်နၤ. စးထီၣ်ဖဲပစံၣ်ခွဲးဖးလီၤသးသုဒီး စံၣ်စံၣ်စံၣ်ဘျီဒီး ဟဲစံၣ်သၢဂၤန့ၣ် ယၤတဂၤ ဖးအီၣ်မၠိၣ်တဂၤ မ့ၢ်လီၤဒီးဖးလိဃ့တဂၤ, ပသၢဂၤန့ၣ် စံၣ်စံၣ်စံၣ်ဘျီဒီး ဘၣ်တိၢ်နီၣ်ဝဲဒၣ်လၢတၤသူတဒု, ဘၣ်တိၢ်နီၣ်တၤသူဘျီဒီး တၤသူန့ၣ်လူၤဃိၣ်ဝးလူၤဝးဝးလူၤအ့ၣ်ပၢၤဘျီဒီး ဝဲဒၣ်နာ်ဂ့ၢ်နၤစံၣ်ယၤစံၣ်နၤစံၣ်ယၤစံၣ်ဘျီဒီးလၢအဝဲဒၣ် ဖးလိဃ့တဂၤန့ၣ်ဒီး တၤသူဖီၣ်အီၤချၢဘျီဒီး တၤသူကမၤအီၤသံအီၤဖဲန့ၣ်ဧါသု, နၢ်ဟူအံၤလၢအကလုၢ်လီၤ. ဝဲဒၣ်ဟီဒီးပစံၣ်ဝဲပခံဂၤအံၤ စံၣ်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 လၢခံဘျီဒီး ပဟဲထံၣ်ဝဲဒၣ်လၢထံလီၤဆူတခါက့နၤ ဒီးမိၣ်သးအီထံယ့ၣ်, တၢ်ဟူသးန့ၣ်ဒီးဟဲလီၤဝဲဒၣ်တၢ်လူၢ်ကပၤကယီကယီကယီဘျီန့ၣ် လၢခံဒီးခီၣ်တပျၢ်ဘျီဒီး လီၤတလံၣ်လီၤတလံၣ်လီၤတလံၣ်ဘျီဒီး တုၤဝဲဒၣ်လၢ ထံလီၤဆူတတီၤန့ၣ်အကပၤန့ၣ် တၢ်မီၤခီဒီးဖဲအတုၤဖဲန့ၣ်ဘျီဒီး ပသးပ့ၤနီၣ်သးက့လီၤ. ဒ်သိးနၤဒီး အဝဲဒၣ် နသရၣ်စံၣ်ပၠးလိာ်သးခံဘျီဒီး လီၤတလံၣ်ဘျီဒီး ခိၣ်သးပ့ၤနီၣ်သးယဲန့ၣ်က့လီၤ. ဘျီဒီးပှၤထံၣ်ပှၤဘျီဒီး ပှၤဟးက့ၤကိးပှၤလၢတဝီပူၤက့လီၤ. ဘျီဒီးတုၤလၢပနီၣ်ထီၣ်သးဘျီဒီး ပထံၣ်ဝဲဒၣ်လၢတဝီတဖျၢၣ်အံၤ ဒ်သိးနထံၣ်န့ၣ်လီၤဒီး ပအိၣ်ဝဲဒၣ်တုၤလၢကခါအံၤန့ၣ် ဖဲန့ၣ်ခါန့ၣ်မးဒီး ဖးအီၣ်မၠိၣ်န့ၣ်စံးဝဲဒၣ် ဖးတၢ်ဒိၣ် လၢအဝဲဒၣ် ပှၤခံဂၤန့ၣ်မး ပှၤဒီပျဲၢ်ဒီသရၣ်ခံဂၤသၢဂၤန့ၣ်မး အဟဲလူၤတၢ်ဒံးဧါ. ခီၣ်ထံးခါဒုးသၢဂၤ လၢဝဲတဂၤဒုးဂုၢ်ဘံသံအီၤလံ. အဃိသတးန့ၣ် အိၣ်တီၢ်ဂ့ၤဝဲဒၣ်ခံဂၤလီၤ. ပှၤ မ့မ့ၢ်လၢအဝဲဒၣ် ပာ်မဲာ်တိၢ်နၢ်ဒီပျဲၢ်ဒီသရၣ်ခံဂၤန့ၣ်ဒုးနၤ ပှၤ မ့မ့ၢ်လၢအပျဲၢ်အီၤဒုးဒီး တဲဝဲဒၣ် အသရၣ်န့ၣ်နၤ သရၣ်ဧၢ, ပှၤနၤ မ့ၢ်ဘၣ်တဲတီတီဒုး ပမ့ၢ်က့ၤလၢလီၢ်ခံဒုးတကြၢးဧါ. ပှၤပာ်မဲာ်တိၢ်နၢ်တဲဝဲဒၣ် နအဲၣ်ဒိးက့ၤလၢလီၢ်ခံတပှၢ်တၢၢ်လၢ်. ခဲခါအံၤန့ၣ် လၢပှၤယဲၢ်ဂၤန့ၣ်အဃိန့ၣ် ပတကိးသံတဂၤလံ ဖဲလ့ကူၣ်န့ၣ်. တၢ်ဃိသးန့ၣ်ဒီး နမ့ၢ်က့ၤလီၢ်ခံဒုး နမံၤဟးဂီၤလၢာ်ဝဲသ့ၣ်ဧၢ, ဘၣ်လီၤ နလဲၤပျးယခံတဘူၣ်လီၤ. ပှၤနၤ ဖဲန့ၣ်ခါန့ၣ်မးဒီး ပှၤပာ်မဲာ်တိၢ်နၢ်န့ၣ် အပျဲၢ်တဂၤန့ၣ်ကိးတံၢ် ယကဲလၢနဖိဒိၣ်တဂၤညါ, အဃိသတးန့ၣ်ဒီး ကနၣ်စၢၤကလုၢ်တထံၣ်မး ယဲယပျံၤတၢ်ဒိၣ်မး. ဖဲန့ၣ်ခါဒီး နကဲယဖိဒိၣ်နာ်ဂ့ၢ်နဟါ, ဆၢကတီၢ်ခဲခါအံၤဒီး ဘၣ်လၢယပှံၤဝဲဒၣ်အစ့ ယပျဲၢ်ဝဲဒီးသံတဂၤလံ. တၢ်ဃိသတးန့ၣ် နပျးယခံမ့ၢ်တမုာ်ဘၣ်ဒီး နမ့ၢ်အဲၣ်ဒိးက့ၤန့ၣ်က့ၤ, တၢ်မုာ်ခီဒီး ယတပျဲက့ၤနၤကလီကလီဘၣ်နီၤ. ယကနာ်နၤတၢတုၤလၢ 10 န့ၣ် နစံၣ်မ့ၢ်ပူၤနစံၣ်, နစံၣ်မ့ၢ်တပူၤဒီး ယကခးသံနၤလီၤ. ဒီးတံၤမၤယဲန့ၣ်တဂ့ၤသ့ နမ့ၢ်မၤယဲန့ၣ်ဘျီ ယစံၣ်တဂၤစံၣ်ဘၣ်အၢယဝဲလဲၣ်နၤ. နစံၣ်မ့ၢ်တဘၣ်န့ၣ် ပျးယခံနၤဟါ. တံၤ, ဖဲန့ၣ်ခါဒီး အဝဲပျးထီၣ်ဝဲဒၣ်အဖါတံၢ်ခံန့ၣ်လီၤနၤ. ပှၤနၤ မ့မ့ၢ်လၢတဝီပူၤဒီး ဖါတၢ်ဒိၣ်ဒုးမံတန့ၢ်ဘၣ်နၤ, ပှၤဝဲဒၣ်ဒီး ပှၤအီၣ်တၢ်အီၣ်တၢ်အီဝံၤပှၤမံနၤ. မ့မ့ၢ်လၢဖါတၢ်ဒိၣ်န့ၣ် အဝဲမံဝဲဒၣ်တန့ၢ်ဘၣ်ဘျီဒုန့ၣ်ဒီး ပှၤဝဲအိၣ်ဝဲဒၣ် ကစုကစုန့ၣ်နၤ လၢမုၢ်နၤခီန့ၣ်. ပှၤတကၠိဘျီဒီး တဝီတဖျၢၣ်န့ၣ်ပူၤန့ၣ် ဖါတၢ်ဒိၣ်န့ၣ် ဟးကွၢ်ဝဲဒၣ်တၢ်ယၢ်ကီယၢ်ကီန့ၣ် ဖဲပှၤဟဲကွၢ်အီၤမၤဆါသ့ၣ်တဖၣ်န့ၣ်နီၤ တၢ်လီၤဆီအိၣ်တမံၤနၤ. တၢ်လီၤဆီတမံၤန့ၣ် အိၣ်ဝဲဒၣ်ဒ်လဲၣ်န့ၣ် ပှၤဟဲကွၢ်အသ့ဖဲတဝီပူၤတဖျၢၣ်န့ၣ်နီၤ ပှၤသူၣ်က့သးပှၢ်လၢခိၣ်ဆူၣ်ဝါမဲာ်ပီၤအံၤန့ၣ် တအိၣ်နီတဂၤဂၤဘၣ်. အိၣ်ညါပှၤတရွဲၣ်ဃီတယွဲၣ်ဃီလဲၣ်လဲၣ်, မ့မ့ၢ်ပိာ်မုၣ်ပိာ်မုၣ်သ့ၣ်တရွဲၣ်ဃီ, မ့မ့ၢ်ပိာ်ခွါပိာ်ခွါသ့ၣ်တယွဲၣ်ဃီလီၤ. ညါပှၢ်ညါဘီၣ်တအိၣ်အါအါဘၣ် ဒ်သိးလၢခိၣ်ဆူၣ်ဝါသ့ၣ်တဖၣ်န့ၣ်. ဖဲန့ၣ်ခါန့ၣ်မးဒီး ဖါတၢ်ဒိၣ်ဆိကမိၣ်ဝဲ တဝီတဖျၢၣ်ဒီး တၢ်လီၤဆီဖးဒိၣ်ညါမးနၤ. တကၠိဘျီန့ၣ်နၤ ထွံၣ်မိၢ်ရၣ်သီၣ်လံ လၢတဝီပူၤန့ၣ် ဟိဘျီဒီး ပှၤဖါတၢ်ဒိၣ်နာ်က့ ဆီကွၢ်စုၣ်ယ့ၢ်လီၤနၤဧၢ. ဒီးထွံၣ်သ့ၣ်တဖၣ်မိၢ်ရၣ်ဘၣ်မနုၤလဲၣ်. ဘျီဒီးကွၢ်စုၣ်ဝဲဒၣ်တကၠိဘျီဒီး ထွံၣ်မိၢ်ရၣ်ဝံၤလီၤန့ၣ်နၤ ပှၤတဝီဖိတဖၣ်န့ၣ်နီၤ ရဲၣ်လီၤသးညါန့ၣ် တဂ့ၢ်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 န့ၣ်နီၤ ပိာ်ထီၣ်လီၤသးခံဒီဖှဲး လၢတၢ်မဲာ်ညါဒီး ထွံၣ်ဖဲအမိၢ်ရၣ်သ့ၣ်တဖၣ်န့ၣ် လဲၤတခီခီ မိၢ်တခီခီ လဲၤတခီခီ မိၢ်တခီခီဒီး အတၢ်လဲၤဝဲဒၣ်ဆူညါဆူညါန့ၣ်နၤ. တုၤလၢပှၤကညီဒီးထွံၣ်သ့ၣ်တဖၣ်န့ၣ် လဲၤတလၢလၢာ်ကၠီပျီဘျီဒ်န့ၣ်ဒီး ဖါတၢ်ဒိၣ်န့ၣ်ဆိကမိၣ်ဝဲဒၣ် မတၤဒုဒီးလဲၣ်နၤ အသ့ၣ်တဖၣ်အံၤကလဲၤစ့ၢ်ကီးဖဲလဲၣ်နၤ. ဖဲန့ၣ်ခါလီၤဒီး ကွၢ်ဝဲဒၣ်လၢပှၤလဲၤတလၢလီၤဒီး အဝဲစံၣ်လီၤဝဲဒၣ်ကယီကယီ ကလဲၤဆီကွၢ်ထံၣ်နၤ ပှၤဒိၣ်အံၤမ့ၢ်အမၤစ့ၢ်ကီးမနုၤလဲၣ်နၤ. ဖဲန့ၣ်ခါဘျီဒီး ပှၤအဝဲလဲၤပျးဝဲဒၣ်ပှၤခံန့ၣ် လဲၤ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 ပျးဝဲဒၣ်ပှၤခံတကၠိဖိလီၤဒီး လဲၤတုၤဝဲဒၣ်လၢပှၤလဲၤသ့ၣ်တဖၣ်န့ၣ် အဝဲအိၣ်ဖှိၣ်အလီၢ်န့ၣ်လီၤနီၤ. လဲၤတုၤဝဲဒၣ်လၢသ့ၣ်ဖးဒိၣ်တခိၣ်ခီၣ်ထံးလီၤဒီး ကုာ်လီၤဝဲဒၣ်ဒီး မ့ၣ်အူတပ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 ူဘျီန့ၣ်ဒီး ကပြုၢ်ကပြီၤဖဲသ့ၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ်. ဖဲန့ၣ်ခါန့ၣ်ဘျီဒီး ပှၤတဝီဖိလၢအလဲၤသ့ၣ်တဖၣ်န့ၣ်နီၤ ရဲၣ်လီၤသးညါ ဝးကဝီၤကျိၤန့ၣ် တဂၤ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 တကၠိဖိလီၤဒီး ပာ်တီၢ်ဝဲဒၣ်ဒီးကျဲတဘိလၢပှၤကဟဲနုာ်အဂီၢ်န့ၣ်လီၤနၤ. ဖဲန့ၣ်ခါဘျီဒီး ပှၤအိၣ်တကၠိဘျီဒီး ဖါတၢ်ဒိၣ်န့ၣ်ကွၢ်ဝဲဒၣ်လံနၤ ဒီးပှၤတဝီဖိတဖၣ်အံၤမၤစ့ၢ်ကီးမနုၤလဲၣ်နၤ. ဖဲန့ၣ်ခါဒီး ကွၢ်စုၣ်ကွၢ်စုၣ်ကွၢ်စုၣ်တကၠိဘျီဒီး ပှၤလၢ ပှၤန့ၣ်ဒီးပှၤဟဲလီၤတဒူၣ်နၤဧၢ, ပှၤဟဲတဒူၣ်န့ၣ်ဝ့ၢ် ပှၤပိာ်ခွါဘၣ်ဒုဘၣ်ဒ့လဲၣ်လဲၣ် အစုလိၤန့ၣ်နီၤ အိၣ်ဝဲဒၣ်ဒီးကျံၣ်ဘိတဂၤတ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 ဘိ ဒ်သိးတီၢ်သံပှၤအဂီၢ်မးနၤ. ဘျီဒီးဟဲလီၤကိးပၠးလၢထွံၣ်ဖါသူတဖၣ်ဒီး ဒိၣ်ဒူၣ်နၤ ဖဲန့ၣ်ဒုး ဟဲလီၤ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 ဘျီန့ၣ်နၤ, တုၤလၢဟဲတုၤဖဲပှၤတဝီဖိသ့ၣ်တဖၣ်န့ၣ် လဲၤကဝီၤကျိၤလိာ်သးအလီၢ်ဘျီန့ၣ်နၤ, ပှၤဘၣ်ဒုဘၣ်ဒ့ ပှၤပိာ်ခွါသ့ၣ်တဖၣ်န့ၣ်နီၤ တီဝဲဒၣ်ပှၤတဝီဖိတဂၤဝံၤတဂၤ တဂၤဝံၤတဂၤ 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 တဂၤဝံၤတဂၤ, တုၤလၢတီဝဲဒၣ်ပှၤတဝီဖိသ့ၣ်တဖၣ်န့ၣ်ဝံၤဘျီန့ၣ်နၤ, မၢလီၤဝဲဒၣ်ထွံၣ်ဖါသူန့ၣ် အီၣ်ဝဲဒၣ်ပှၤကညီဖိသ့ၣ်တဖၣ်န့ၣ်လီၤ. ပှၤတၢ်အီၣ်သ့ၣ်တဖၣ်န့ၣ်ဒုးနၤ မ့မ့ၢ်အသံဒုးတသံဘၣ်နၤ, မၤသးဒ်သိးအတၢ်ဆါဘၣ်အီၤကိးပသူလဲၤလိၤ, ဘၣ်ဆၣ်နာ်က့ဒီး ထွံၣ်ဖါသူအီၣ်ဝဲဒၣ်ပှၤသ့ၣ်တဖၣ်န့ၣ် တဂၤဝံၤတဂၤ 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 တဂၤဝံၤတဂၤလီၤဒီး ပာ်ပူၣ်ဝဲဒၣ်အဃံန့ၣ်, ပာ်ပူၣ်ဝဲဒၣ်အဃံမ့ၢ်ဝံၤလီၤဒီး အဃံသ့ၣ်တဖၣ်န့ၣ် က့ၤထီဖှိၣ်ထီၣ်ကဒါသးဘျီဒီး ကဲထီၣ်ဒီးဝဲဒၣ်ပှၤတဝီဖိတဂၤဒီး, မ့ၢ်ဝံၤဘျီဒီး ပှၤပိာ်ခွါဘၣ်ဒံဘၣ်ဒ့ဖဲအတၢ်ကၠီၤဝဲဒၣ်ဒီး နီၣ်တီၢ်တဂၤတဘိတဂၤဘိဘၣ်န့ၣ် တီၢ်သံဒီးတဝီဒီး, တီၢ်သံဝံၤလီၤဒီး မၢဒီးဝဲဒၣ်ဒီးထွံၣ်ဖါသူအီၣ်ဒီး, တဝီတဖျၢၣ်အံၤကလဲၣ်ခီလဲၣ်နၤ, ထွံၣ်အီၣ်လၢာ်လံဒီး အိၣ်တီၢ်အဃံဒီး က့ၤပာ်ဖှိၣ်ထီၣ်သးဒီး ကဲထီၣ်ဒီးဝဲဒၣ်ပှၤတဝီဖိတဂၤဒီး, မ့မ့ၢ်လၢပှၤပိာ်ခွါသ့ၣ်တဖၣ်န့ၣ်နီၤ ပှၤဂီၤခံပူၤတုၤလၢအကိာ်ပူၤလီၤဒီး ပှၤကၢ်လီၤဝဲဒၣ်လၢမ့ၣ်အူပူၤန့ၣ်နၤ, ကိးပသူ ကိးပသူန့ၣ်အတၢ်တသံဘၣ်. ပှၤကၢ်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 လီၤဒီး ပှၤအီၣ်ဒီး တၢ်ပိာ်ခွါဘၣ်ဒုဘၣ်ဒ့သ့ၣ်တဖၣ်န့ၣ် အီၣ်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 ဝံၤဒီး အဃံစၢၤပူၣ်လီၤဒီး အတၢ်ကဲထီၣ်ဒီးပှၤတဝီဖိဒီး, ကလဲၣ်ခီလဲၣ်နၤ မ့ၢ်တၢ်မၤကမၣ်ကမဲာ်တလိၣ်လိၣ်ဃီနၤ ဖါတၢ်ဒိၣ်အီၤဒုးပျံၤတၢ်လဲၤလိၤ, ဝဲနၤ ကွၢ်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 ဝဲဒၣ်ဒီးတနၤကျၢၤဘျီဒီး တုၤလၢဖးဖီမုၢ်လီၤန့ၣ်နၤ, ပှၤပိာ်ခွါဘၣ်ဒုဘၣ်ဒ့သ့ၣ်တဖၣ်န့ၣ်နီၤ တွံၢ်ထီၣ်က့ၤဝဲဒၣ်အထွံၣ်ဖါသူ, တွံၢ်ထီၣ်က့ၤဒၣ်အထွံၣ်ဖါသူလီၤဒီး က့ၤကဒါဝဲဒၣ်ဖဲအဟဲကျဲန့ၣ်နီၤ, တကၠိလီၤဒီးပှၤတဝီဖိသ့ၣ်တဖၣ်န့ၣ်နီၤ ဆၢထီၣ်က့ၤဝဲဒၣ်လၢတဂၤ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 ဘျီဒီး ဘျံးအီၤကဒါလီၢ်ခံဟဲက့ၤဝဲဒၣ်န့ၣ်နီၤ, အတၢ်ဟးက့ၤလံ ကစၢ်ဧၢ မ့ၢ်ထံၣ်ချုးပယၤဒုးတညီဘၣ်. ဖဲန့ၣ်ခါဒီးဖါတၢ်ဒိၣ်န့ၣ် ဟဲက့ၤစံၣ်ကဒါလီၢ်ခံ, ဟးစံၣ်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 ဘျီဒီး ဟဲက့ၤစံၣ်ထီၣ်ဝဲဒၣ်လၢဟံၣ်တဖျၢၣ်ပူၤဖဲပှၤပာ်မံဝဲဒၣ်အသု ဖါအီၣ်မၠိၣ်တဂၤ ဒီးဖါမီၤကျိတဂၤန့ၣ်, ဟဲက့ၤတုၤဘျီဒီးကိးဂဲၤထၢၣ်ဝဲဒၣ်ဖါအီၣ်မၠိၣ်ဒီးဖါမီၤကျိန့ၣ်, ဟ့ ဖါအီၣ်မၠိၣ်, ဖါမီၤကျိ, ဖါအီၣ်မၠိၣ်, ဖါမီၤကျိ, ပှၤတၢ်မံညါန့ၣ် ကိးဝဲဒၣ်လဲၤလိာ်တၢ်တဃိးထီၣ်နီတစဲးဘၣ်. ဖဲန့ၣ်ခါဒီးခးပၢၢ်ဝဲဒၣ်ကပၤန့ၣ် ပအိၣ် ကိးဝဲဒၣ်ဖါအီၣ်မၠိၣ်, ခးပၢၢ်လီၤဝဲဒၣ်ဖါမီၤကျိကပၤန့ၣ် ပအိၣ် ဖါမီၤကျိ, အတၢ်တဃိးထီၣ်ဘၣ်စ့နၤ, ခီဂဲၤပၢၢ်လီၤဒၣ်ဒဲးဝဲဒၣ်မဲာ်သၣ်န့ၣ် ဖါ ဖါ, အတၢ်ပီကိးဒီး မံပိာ်မုၣ်လၢမၤစၢၤလိာ်သးတဂ့ၤသၢ, တၢ်က့ၤမံဒီး တလီၤဆီဘၣ် မ့ၢ်အိၣ်ဖဲဒုးပ့ၢ်ဘၣ် ယၤဒုးယဘၣ်စံၣ်လီၤနၤဧၢ. ဖဲန့ၣ်ခါဒီးအဝဲအီၤဒီး စံၣ်လီၤကဒါလၢဒၢးဘျီဒီး ဟးစံၣ်ဝဲဒၣ်န့ၣ်နီၤ, စံၣ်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  ကွၢ်ဝဲဒၣ်ဒုးမ့ၢ်တဝီတဖျၢၣ်အံၤ ကျဲပိာ်ကအိၣ်တဆူဆူက့ဧါလၢ အဝဲဒၣ် ပှၤစံၣ်လီၤလၢတဝီချၢန့ၣ်. ဖဲန့ၣ်ခါဒီးအဝဲဟးစံၣ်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 လဲၤတတီတီ တထံၣ်တၢ်နီတကျဲပိာ်နီတဆူဆူဘၣ်. အဝဲစံၣ်တတီတီ တထံၣ်ဒီးကျဲပိာ်နီတဆူဆူဘၣ်. စံၣ်ဒီးတတီတီဒီးတထံၣ်ဒီးကျဲပိာ်နီတဆူဘၣ်နၤ. တၢ်အံၤဒုးတမ့ၢ်လၢၤဘၣ် တၢ်အံၤဒုး ပှၤပှၤပှၤခုပှၤကထံၣ်ချုးယၤလီၤနၤ. ဖဲန့ၣ်ခါဒီးအဝဲစံၣ်တဘၣ်လီၤဒီး အဝဲဟဲက့ၤထီၣ်ကဒါဒီးဖဲဖါအီၣ်မၠိၣ်ဒီးဖါမီၤကျိအိၣ်ဘျီဒီး ဆ့ၣ်နီၤအိၣ်ဝဲဒၣ်န့ၣ်နီၤ. ဆ့ၣ်နီၤအိၣ်ဘျီဒီးတကၠိဖိလီၤဒီး ကွၢ်စံၣ်ဝဲဒၣ်လၢတၢ်ပူၤဃိန့ၣ်, ပှၤတဝီဖိသ့ၣ်တဖၣ်န့ၣ် ဟးက့ၤလံနီၤ, ဟးက့ၤဘၣ်ဒီးတဲနံၤတဲကြးလိာ်သးဘၣ်ဃဲဃဲဃဲ, လၢအလဲၤခါန့ၣ်ဒီး အမဲာ်သၣ်တမုာ်နါတမုာ် ဟဲက့ၤဘျီဒီး ဟဲက့ၤခီခီတဲနံၤတဲအ့ဘၣ်တၢ်တခီခီ, ဟဲက့ၤဟဲက့ၤဘူးဒီးလၢ အဝဲသ့ၣ်အိၣ်ဒီးဖဲန့ၣ်ဘူးလီၤဒီး အတၢ်ကျ့ၣ်ဝဲဒၣ်တဂၤ တဂၤ တဂၤ တဂၤ, ဟဲက့ၤဘျီဒီး အတၢ်ကျ့ၣ်ဝဲဒၣ်ဘျး, ဟဲက့ၤဘျီဒီး အတၢ်ကျ့ၣ်ဝဲဒၣ်ဘျး ဘျးလီၤဒီးက့ၤဝဲဒၣ်လၢဟံၣ်လၢဃီလၢာ်ကၠီပျီန့ၣ်နၤ, ပှၤမ့မ့ၢ်လၢဖါတၢ်ဒိၣ်ဒုးမံတန့ၢ်ဘၣ် တၢ်တမံလၢၤဘၣ်ယါ, ဝဲဆ့ၣ်နီၤအိၣ်ဝဲဒၣ်ဖဲဖါအီၤမၠိၣ်ဒီး ဖါမီၤကျိခီၣ်ထံးန့ၣ်နၤ, အိၣ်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 တုၤလၢ ဖါအီၤမၠိၣ်ဒီးဖါမီၤကျိမံနီၣ်သးဘျီဒီး ဂဲၤထၢၣ်ဘၣ်လၢဆိထီၣ်သးဘၣ်, ပှၤမံမုာ်ပသီၣ်ထုးဒီး ပှၤမဲာ်သၣ်ကိၢ်အူကိၢ်ဘၣ်မနုၤလဲၣ်နၤ ဖဲမနုၤဂ့ၤဘၣ်တၢ်မံၤဘၣ်သ့ၣ်ညါ, လၢန့ၣ်ဟီဒုးတၢ်ဖါတၢ်ဒိၣ်ဒဲသုသ့ၣ်မဲာ်, ဖဲန့ၣ်ခါဒီးဂဲၤထၢၣ်ဘျီဒီး မ့မ့ၢ်လၢဖါတၢ်ဒိၣ်အီၤဒုးဒီး ဆ့ၣ်နီၤအိၣ်ဝဲဒၣ်ဖဲသုခီၣ်ထံးန့ၣ်, ဘျီဒီး ဖါမီၤကျိဒီးဖါအီၤမၠိၣ်ထံၣ်ဘျီဒီး တဲထီၣ်ဝဲဒၣ်, ဖါတၢ်ဒိၣ် နတမံဒံးဧါ, တၢ်တနၤညါအံၤန့ၣ် ယတမံနီတစဲးစဲးဘၣ်, နတဘၣ်လီၤနတမံ, ကစၢ်ဧၢ ကစၢ်ဧၢ တဝီတဖျၢၣ်ဒုးတမ့ၢ်တဝီလၢမိၢ်မိၢ်နီၢ်နီၢ်ဘၣ်, ယထံၣ်တၢ်မနုၤဧၢ ကစၢ် သုမ့ၢ်ထံၣ်ပၠးယခံယၤ, သုသးတအိၣ်လၢလၢၤဘၣ် သုကလၤကဘၣ်ဟးတၢ်ဃီ, ဒီးနထံၣ်မနုၤလဲၣ်, အ့ ထံၣ်မနုၤဒ်လဲၣ်ဒ် ယမ့ၢ်တဲန့ၣ်မ့ၢ်သုကနၣ်အီၣ်ယၤက့ဧါ, နၤတနၤဒုးတယၤဘၣ် နၤတဂၤအံၤစးထီၣ်ဖဲန့ၣ် ဟဲတုၤဖဲဖဲန့ၣ် တမျိုးဝံၤတမျိုး တမျိုးဝံၤတမျိုး မ့ၢ်တၢ်တမုာ်ဘၣ် နသူၣ်တၢ်တမုာ်ဘၣ် နသးဘၣ်ဃီဧါ, ဒီးပှၤတဝီတဖၣ်အံၤဒီးအိၣ်မးဂ့ၤဂ့ၤဘၣ်ဘၣ်လီၤမး, အအိၣ်အဂ့ၤဂ့ၤဘၣ်ဘၣ်နၤဂ့ၤဂ့ၤဂ့ၤနီၤ, ဘၣ်ဒီးယမ့ၢ်တဲဒုးတနၤဘၣ် တၢ်မၤယကမၢသုတၢ်တမံၤမ့ၢ်သုကမၤက့ဧါ, မၢဒံးမၢဒံး ပှၤနၤတဂၤအံၤ နပ့ၤပိာ်ဖးဆူၣ်ဖးတၢ်ဒိၣ်ဧၢ, အံၤ တဟါညါအံၤန့ၣ်နီၤ, အဝဲဒၣ်ပှၤတဝီဖိသ့ၣ်တဖၣ်န့ၣ် မ့ၢ်ဟဲကၠီၤန့ၢ်ပှၤမ့ၤန့ၣ် သုတလိၣ်အီၣ်နီတဂၤဂၤဘၣ်, ဒီးတအီၣ်ပမၤပံၣ်အဖုဖၢလီၤဘဲဝဲသု အအီၣ်တဂ့ၤ, သုမ့ၢ်အီၣ်ဒုးဒ်သိးတၢ်လၢဒ်သိးယထံၣ်မနုၤဒုးသုတထံၣ်ဘၣ်ဘၣ်, ဘၣ်လီၤသုတထံၣ်, ဘၣ်လီၤပတထံၣ်, ဒီးထံၣ်သ့ဧါ, ဒ်သိးမုၢ်ဘၣ်လီၤသုအီၣ်တၢ်အီၣ်န့ၣ်နီၤ ယဲဒၣ်န့ၣ်ယတအီၣ်ဘၣ်, ယအိၣ်ကဲကဲန့ၣ်လီၤ, တၢ်မၤဒီးသုခံဂၤန့ၣ် သုအီၣ်အါယၤအပၢ်ယၤ, တုၤလၢမုၢ်နၤခီယလဲၤထံၣ်ဝဲဒၣ်ပှၤတဝီဖိသ့ၣ်တဖၣ်န့ၣ် တၢ်မၤအသးယဲန့ၣ်ယဲန့ၣ်ယဲန့ၣ်ဘျီဒီး ယဟဲက့ၤကိးဂဲၤထၢၣ်သုလဲၤလိၤ ယကိးမးတဂဲၤထၢၣ်ဘၣ်, ဒဲမၢသုမဲာ်တဂၤ တထံၣ်န့ၢ်မးသ့ပီဟူးထီၣ်တဂၤတကဲလီၤ, အိ တၢ်ကလဲၤသးဒ်န့ၣ် ပမ့ၢ်ဂဲၤထၢၣ်ပမဲာ်သၣ်သွဲမးကယီကယီ, တၢ်ဃိသတးန့ၣ်ဒီး မနုၤဂ့ၤန့ၣ် ယတမံဒီတနၤဘၣ်, ယလဲၤထံၣ်ဝဲဒၣ်ပှၤတဝီဖိသ့ၣ်တဖၣ်န့ၣ် ယကလဲၤခီလဲၣ်ဘၣ်, အဝဲတဲပၠးဝဲဒၣ်တၢ်ဂ့ၢ်တၢ်ကျိၤဒ်သိးမနုၤဂ့ၤအဝဲထံၣ်န့ၣ်, ဘၣ်ဆၣ်ဒီးဖါအီၤမၠိၣ်ဒီးဖါမီၤကျိဒီး အတၢ်တနာ်အီၤဘၣ်နၤ, ယၤဒီး တမံၤဂ့ၤတမံၤဂ့ၤဒီး မ့ၢ်ကဲန့ၣ် တဟါညါပှၤမ့ၢ်ဟဲကၠီၤတၢ်အီၣ်ဒုးလၢပှၤမဲာ်ညါဒီး ပကအီၣ်ဆီဒီးညါနီၤ ပကအီၣ်လိာ်ကွဲနီတစဲးတမှဲၤဖိ, မ့ၢ်ဘျီဒီး ဒ်သိးနထံၣ်မနုၤအသိးန့ၣ် ပကလဲၤထံၣ်စၢၤနၤဒၣ်ဝဲယါ, ဖဲအဝဲသ့ၣ်တဲတကိးဒၣ်တံတူတံတူတံတူအခါန့ၣ်နၤ, ပှၤဝဲဒၣ်ပှၤတဝီဖိဟဲအီၤတဂၤနၤဧၢနၤ အတၢ်ဟဲကိးဝဲဒၣ်, တကိးသ့ၣ်, တကိးသ့ၣ်, ဘၣ်လီၤတကိး ဘၣ်မနုၤလီၤ လၢဘၣ်န့ၣ် တဝီခိၣ်တဝီနၢ်မၢပဟဲကိးသုမးနၤ, ဝဲဒၣ်ပထံၣ်န့ၢ်ဝဲဒၣ်ပှၤကညီခံဂၤဒီးလံနၤ, အဝဲဒၣ်ကမ့ၢ်သုဒုၣ်ဒါ ကမ့ၢ်သုတကိးအါဒုးတယာ်တဘၣ်ဘၣ် သုဟဲကွၢ်တထံၣ်မးနၤ, ပလဲၤထံၣ်န့ၢ်အီၤလၢထံလီၤဆူတတီၤန့ၣ်အကပၤက့လီၤ, မ့ၢ်ယဲပကလဲၤဧါနီၤ, ဖဲန့ၣ်ခါဒီးဖါအီၤမၠိၣ် ဖါမီၤကျိ ဒီးဖါတၢ်ဒိၣ်န့ၣ်စံၣ်လီၤလံ လၢဒၢးနီၤ လဲၤပၠးဝဲဒၣ်ပှၤဟဲကိးတၢ်တဂၤန့ၣ်အခံန့ၣ်, လဲၤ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 တုၤလၢဝဲဒၣ် ပှၤခိၣ်ပှၤနၢ်အိၣ်အလီၢ်ဘျီန့ၣ်နီၤ, ပှၤပှၤပုၢ်မံနီၤ ဝဲဒၣ်ပှၤထံၣ်ဝဲဒၣ်ပှၤခံဂၤန့ၣ်နီၤ, ဖဲန့ၣ်ခါန့ၣ်ဘျီဒီး ပှၤဖါအီၤမၠိၣ်ဒီးဖါတၢ်ဒိၣ်ဒီးဖါမီၤကျိလဲၤကွၢ်လီၤဘျီဒီး ဘၣ်မးလၢပာ်မဲာ်တိၢ်နၢ်ဒီးအပျဲၢ်အီၤမုၢ်နၤ, ပလီၢ်ခီလီၤတၢ်အံၤ ပှၤခံဂၤန့ၣ်ဂ့ၤဟဲလူၤပၢၤတုၤလ့ၣ်ညါမုၢ်နၤ, ဟ့ၣ်ဒီးတၢ်လူၤဒီးပျ့ၤရၤလ့ၣ် လူၤပၢၤမ့ၢ်တချုးဘၣ်ဒီး ဆိကမိၣ်သးလၢကက့ၤစံၣ်လၢလီၢ်ခံ, အံၤဟဲလူၤပၢၤတုၤလၢတဝီတဖျၢၣ်ညါစ့ၢ်မုၢ်ဒီး အဟဲကျဲကကလဲၣ်, ဖဲန့ၣ်ခါန့ၣ်မးဒီးတယာ်တဘၣ်ဘၣ်နၤ, ပှၢ်နၤ ဘျီဒုဒီး မ့မ့ၢ်လၢဖါအီၤမၠိၣ်ဒီး ဖါမီၤကျိဒီး ကးဝဲဒၣ်ဖါတၢ်ဒိၣ်န့ၣ် ဖါတၢ်ဒိၣ် ပှၤခံဂၤအံၤဒီး အခးသံဝဲဒၣ် ဖါတံၢ်က့ၣ်စု, တၢ်ဃိသတးန့ၣ် ပကမၤကကလီၤ မၤကကလီၤ မၤသံဝံၤဧါ, မ့ၢ်တမၤသံဘၣ်ဒီး ခုခုအဝဲမ့ၢ်ထံၣ်ပကခးသံကဒါပှၤဒီး အခးသံနၤဒုတန့ၢ်ဘၣ်အံၤ နကွၢ်အကပၤန့ၣ် အကျိတပၣ်ဒီး အသ့ၣ်ခံအကျိတပၣ်နီတဂၤဘၣ်, အကျိပၣ်ဂ့ၤတပၣ်ဂ့ၤနၢ်တပၢၢ်ဘၣ်, ဒ်သိးအဝဲမၤသံဝဲဒၣ် ဖါတံၢ်က့ၣ်စုဒီး ပကယါ ပကမၤသံကဒါအီၤက့ဧါနီၤ, ပှၢ်မ့မ့ၢ်လၢဖါမီၤကျိဒီးတဲဝဲဒၣ် မၤသံဒံးတဂ့ၤမး, ဘၣ်သ့ၣ်သ့ၣ်ဒီး ခုခု အဝဲသ့ၣ်ဟဲကျဲကကလဲၣ် အမ့ၢ်နီၣ်လီၤသးဘျီဒီး ပကစးအီၤကန့ၢ်တၢ်မၤစၢၤတမံၤမံၤက့ဧါ, ဝဲဒၣ်အီၤဒီး ပဟဲလီၤတဲာ်လၢထံလီၤဆူတခါန့ၣ်အကပၤ, မ့ၢ်အဝဲသ့ၣ်ခံဂၤအီၤဒီးဟဲကျဲဖဲလဲၣ် ဘၣ်သ့ၣ်သ့ၣ်အမ့ၢ်သ့ၣ်ညါဝဲဒီး ပဟးထီၣ်ဖဲတဝီတဖျၢၣ်ပူၤကန့ၢ်ဧါသု, သုအဲၣ်ဒိးမၤသံဧါတမၤသံဧါဒီး ယတယာ်တဘၣ်ဘၣ် မ့မ့ၢ်ယၤဒီးယအဲၣ်ဒိးမၤသံလီၤ, ပှၤခံဂၤအံၤ နမ့ၢ်မၤစၢၤအီၤဒီးတလီၤဆီဒီးအဝဲ နပၢနုာ်လီၤဂုၢ်သီဘျီလၢနဆ့ကၤကဆူးဘၣ်ဝဲန့ၣ်, ဖဲန့ၣ်ခါဒီးပှၢ် ဖါတၢ်ဒိၣ်န့ၣ်နီၤ ဖီၣ်ထီၣ်န့ၢ်ဝဲဒၣ်လၢၢ်တဖျၢၣ်လံ, ဖီၣ်ထီၣ်လၢၢ်တဖျၢၣ်ဘျီဒီး ပှၤတဝီဖိသ့ၣ်တဖၣ်န့ၣ် ကျ့ၣ်အီၤဒၣ်လၢအအိၣ်လီၤဒီး ကွၢ်ထံဝဲဒၣ်တဂၤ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 ဘျီဒီး ဖါမီၤကျိဒီးတဲဝဲဒၣ် ဖါတၢ်ဒိၣ် လၢန့ၣ်ပှၤတဝီဖိသ့ၣ်တဖၣ်န့ၣ်ကွၢ်ထံနၤလံ, ပာ်သးဂၢၢ်ဂၢၢ်သု, ဒုးအက့ၤမ့ၢ်တုၤလၢဒဲမး နမ့ၢ်အဲၣ်ဒိးမၤန့ၢ်မၤ လၢပအိၣ်ဒၢးမး အဝဲနမ့ၢ်အဲၣ်ဒိးမၤန့ၢ်မၤ. ဖဲန့ၣ်ခါန့ၣ်မးဒီး ပှၤဖါတၢ်ဒိၣ်ပာ်လီၤဝဲဒၣ်လၢၢ်ကယီကယီန့ၣ်, ဘျီဒီးပှၤတဝီဖိန့ၣ် စးထီၣ်ဝဲဒၣ် ကဲနၤ တကိးသ့ၣ်ဧၢ ပှၤခံဂၤဒုး ပထံၣ်န့ၢ်အီၤဒ်သိးပလဲၤထံၣ်န့ၢ်သုက့ၢ်လီၤနၤ, တၢ်မၤခီဒုဒီး မ့ၢ်အကဲသုဒုၣ်သုဒါ မ့ၢ်အကဲသုတကိးဧါနၤ. ပှၤဖဲန့ၣ်ခါဒီး ဖါတၢ်ဒိၣ်အီၤဒုးကတဲထီၣ်ဝဲဒၣ်ဒီး, လၢကတဲထီၣ်ဘျီဒီး ဖးအီၤမၠိၣ်န့ၣ်ပ့ၤအကိာ်ပူၤလီၤဒီး ဖးအီၤမၠိၣ်န့ၣ်တဲထီၣ်ဝဲဒၣ်, အိ တကိးသ့ၣ်ဧၢနၤ, ပှၤခံဂၤဒုးအကဲဝဲဒၣ်ပတကိးက့ၢ်လီၤ, ဒ်သိးပှၤက့ၢ်လီၤ အဃိသတးန့ၣ်ဒီး တဘၣ်တၢ်နီတမံၤဘၣ်ယၤ. မ့ၢ်ကဲန့ၣ်ဒီး မ့မ့ၢ်သုတကိးဒီးဝံၤလီၤယၤနီၤ တကိးသ့ၣ်, သုက့ၤဆိလၢသုဟံၣ်နီၤ, လၢဟံၣ်လၢပပာ်သုတဖျၢၣ်န့ၣ်ဟီ, မ့ၢ်ဝံၤလီၤမးဒီး နသုတကိးခံဂၤအံၤ ပကလဲၤဆှၢန့ၢ်သုလၢန့ၣ်ယၤ. တကိးသ့ၣ်နီၤ. ဖဲန့ၣ်ခါဘျီဒီး ပှၤမ့မ့ၢ်လၢဖါတၢ်ဒိၣ်န့ၣ်နီၤ, ဝဲဟးက့ၤလၢကျဲတခီ ဟးကွၢ်တၢ်ယၢ်ခီယၢ်ခီယၢ်ခီလီၤဒီး ကွၢ်နီၣ်ဂၤသ့ၣ်အိၣ်မနုၤမးနီၤ, သ့ၣ်အိၣ်တခိၣ်န့ၣ်အိၣ်ဖဲန့ၣ် သ့ၣ်အိၣ်တခိၣ်န့ၣ်အိၣ်ဖဲန့ၣ် တကိးထူၣ်အိၣ်ဖဲန့ၣ် မနုၤဒုးထူၣ်အိၣ်ဖဲန့ၣ်, ကွၢ်နီၣ်ဃာ်ဝဲဒၣ်ယၢ်ခီယၢ်ခီ ဒ်သိးလၢကွၢ်နီၣ်ဝဲဒၣ်ဒီးအကစံၣ်အဂီၢ်မးနီၤ, ဒ်သိးဖဲ ပှၤလဲၤထံၣ်ဝဲဒၣ်ပှၤခံဂၤန့ၣ်အလီၢ်အဂီၢ်န့ၣ်, ပှၤဘျီဒုဒီးဟဲက့ၤဝဲဒၣ်န့ၣ်, ဟဲက့ၤ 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 ဟဲက့ၤတုၤလၢ ဒၢးပူၤဘျီဒုဒီး ပှၤဖါတၢ်ဒိၣ်န့ၣ်တဲဝဲဒၣ် ဖးအီၤမၠိၣ်, ဖးမီၤကျိၤ, သုပျုၢ်ဝဲ, ပှၤတဂၤအံၤနီၢ်ကီၢ်ပကဘၣ်မၤသံအီၤ, သုမ့ၢ်တမၤသံအီၤဒုတပ့ၢ်ဝဲလဲၣ်, ကဲဝဲဒၣ်ပာ်မဲာ်တိၢ်နၢ်ဒီးအပျဲၢ်ဒီး တဘၣ်ကိၢ်ဘၣ်နၤ, အဝဲဟဲတုၤလၢလၢနာ်ဂ့ၢ် ကမၤသံပှၤအဂီၢ်န့ၣ် တၢ်ခွဲးတၢ်ယာ်တအိၣ်လၢၤဘၣ်, ကဖီၣ်ပှၤအဂီၢ်သ့ၣ်တန့ၢ်လၢၤဘၣ်. ဒ်သိးအဝဲကဲပာ်မဲာ်အိၣ်ဒီးအကၠိကမီၤနာ်ဂ့ၢ် ဟဲဖဲဖဲန့ၣ် အကၠိကမီၤသ့ၣ်တဖၣ်န့ၣ် အသိဝဲတန့ၢ်တၢ်နီတမံၤလၢၤဘၣ်. ဟဲအိၣ်လၢပစုလၢအံၤ ပအဲၣ်ဒိးမၤသံဒီးပမၤသံန့ၣ်လီၤ. တၢ်ဃိသတးန့ၣ် အရ့ဒိၣ်ကတၢၢ်လၢပကဟးထီၣ်ဖဲတဝီတဖျၢၣ်အံၤအဂီၢ်န့ၣ် ပကဘၣ်မၤကကါလဲၣ်ဟီ အိၣ်ခိးဘၣ်စၢၤ. ပှၤနၤ တကၠိဘျီဒီး ပှၤတဝီဖိသ့ၣ်တဖၣ်န့ၣ် ဟဲဆှၢဝဲဒၣ် ပာ်မဲာ်တိၢ်နၢ်ဒီး အဝဲအဖိဒိၣ်ခွါခံဂၤန့ၣ်နီၤ, ဟဲတုၤလၢဟံၣ်ပူၤဘျီဒီး ပှၤပာ်ထီၣ်ကကါနၤလီၤဒီး ကဲတကိးသ့ၣ်ဧၢ, တယုၢ်တမီၢ်ဘၣ်န့ၣ် နသုတကိးခံဂၤအံၤန့ၣ် ကနီၤထီၣ်သးလီၤ. တကၠိဖိမးဒီး ပကဟဲဆှၢန့ၢ်သုတၢ်အီၣ်တၢ်အီယၤ တကိးသ့ၣ်. ဖဲန့ၣ်ခါဒီးဖးအီၤမၠိၣ်တဲဝဲဒၣ် တကိးသ့ၣ်နီၤ, တၢ်ဘျုးဖးဒိၣ်ကံလီၤတကိးသ့ၣ်ဧၢ. ဖဲန့ၣ်ခါဒီးအတၢ်က့ၤ က့ၤဘျီဒီးသၢဂၤန့ၣ် ကွၢ်လီၤဝဲဒၣ် ပာ်မဲာ်တိၢ်နၢ်ဒီးအဖိဒိၣ်ခွါတဂၤန့ၣ်အမဲာ်န့ၣ်, ကွၢ်လီၤဝဲဒၣ်ဘျီဒီးတဲထီၣ်ဝဲဒၣ်, တၢ်အံၤ တၢ်အံၤ, မ့ၢ်ကွၢ်လၢသုလူၤဃိခးပှၤဖဲမုၢ်ဂီၤဒုန့ၣ်, လီၤဃာ်မးလၢသုကမၤသံပှၤလီၤ. ခဲခါအံၤအံၤ မ့ၢ်ယီၢ်တအံၣ်လီၤသုမဲာ်သၣ်ဖဲန့ၣ် သုမၤတနီၣ်ဘၣ်, မ့ၢ်မၤသံသုဖဲန့ၣ် သုမၤတနီၣ်ဘၣ်. ဖါတၢ်ဒိၣ်န့ၣ်တဲထီၣ်ဝဲဒၣ်ဒ်န့ၣ်လီၤဒီး ဖးအီၤမၠိၣ်န့ၣ်တဲဝဲဒၣ် ထံသး ထံသး, ဒ်သိးဖးမီၤကျိၤတဲဝဲဒၣ်ဖဲမုၢ်ဂီၤန့ၣ်လီၤ. အဝဲသ့ၣ်ဟဲကျဲဖဲလဲၣ်တပာ်ဖဲလဲၣ်ပာ်န့ၣ် မ့ၢ်သ့ၣ်ညါကျဲန့ၣ် ပက့ၤစံၣ်သ့လီၤ, တဘၣ်ကိၢ်တၢ်နီတမံၤဘၣ်. ပှၤထံနသးဟီ, ပှၤအိၣ်တကၠိဖိလီၤဒီးပှၤ ပာ်မဲာ်တိၢ်နၢ်ဒ်န့ၣ်ဂဲၤထၢၣ်လံနၤ, ပာ်မဲာ်တိၢ်နၢ်နီၣ်လီၤသးကယီကယီကယီဘျီဒီး ပှၤအသးသူအီထံနၤဧၢ, အမိၢ်သးအီထံ, ဒုးအီယၤထံတကွံာ်မး, ဒုးအီယၤထံတကွံာ်မးနၤ, ဒုးအီယၤထံတကွံာ်. ဖဲန့ၣ်ခါဘျီဒီး ဖးအီၤမၠိၣ်န့ၣ် ဘျၢန့ၢ်အီထံဘျီဒီး ဒုးအီလီၤဝဲဒၣ်န့ၣ်, ဒုးအီလီၤဝဲဒၣ်ထံဝံၤဘျီဒ်န့ၣ်ဒီး ပှၤတုၤလၢပာ်မဲာ်တိၢ်နၢ်အီထံဝံၤဘျီဒီး ဃၣ်ခိၣ်ဃၣ်ဃၢၤဘျီဒီး ကွၢ်ဝဲဒၣ်ဘျီဒီး ထံၣ်ဝဲဒၣ်လၢဖးအီၤမၠိၣ် ဖးမီၤကျိၤ ဒီး ဖးတၢ်ဒိၣ်ဘျီဒီး ထွံၣ်ဖိသ့ၣ်, ထွံၣ်ဖိသ့ၣ် သုသၢဂၤအံၤလီၤ, သုသၢဂၤလီၤ, စံၣ်နီၤဂၤတဂ့ၤနီၤ ကဖီၣ်သုကကါအံၤလီၤ, လူၤဖဲလဲၣ်ယကျိ ယကခးသံဂ့ၤသုသၢဂၤအံၤကကါအံၤဒံး. ဖဲန့ၣ်ခါန့ၣ်မးဒီး ပှၤ ဖးတၢ်ဒိၣ်ဒုးပှံၢ်ထီၣ်တၢ်လံနၤ, ဖးတၢ်ဒိၣ်တဲ ထံၣ်ယၤန့ၣ် ထံၣ်ယၤန့ၣ်, တၢ်အံၤအလီၤဘၣ်တၢ်ကီတၢ်ခဲယါလဲၣ် တသ့ၣ်ညါလီၤသးဘၣ်, နီၢ်လၢကမၤသံဒီးပှၤဒီး ကိးပၠးပၢၢ်လၢထွံၣ်ဒီး ယမ့ၢ်ထူတံၢ်နမဲာ်သၣ်ဖဲဖဲဒုး, နကထူလၢယမဲာ်သၣ်ယလဲၣ်, ယကဲပာ်မဲာ်နီၤ, ယအိၣ်ဒီးယပတီၢ်ထီရၤမး ယၤအံၤနီၤ, ယကဲယိၤပာ်မဲာ်အပျဲၢ် ပာ်မဲာ်တိၢ်နၢ်ဒီးရၤ နကထူလၢယမဲာ်သၣ်ယလဲၣ်, နတပာ်လံာ်ပာ်ကဲယၤ ပာ်လံာ်ပာ်ကဲနၤ ပာ်လံာ်ပာ်ကါနၤနၢ်တပၢၢ်ဘၣ်, တၢ်လီၢ်တတီၤအံၤနီၤ, တမ့ၢ်လၢနပၠးလီၤနကၠိကမီၤသ့ၣ်မနုၤန့ၣ်ဘၣ်နၤ, ယမ့ၢ်ယီၢ်နမဲာ်သၣ်ဖဲ နမၤယၤတဘၣ်နီတမံၤဘၣ်ခါအံၤန့ၣ် နဟဲအိၣ်ဒၣ်လၢပစုပူၤ, ဒီးမ့ၢ်ကဲန့ၣ် တဝီတဖျၢၣ်အံၤ တဝီမနုၤလီၤ, မ့ၢ်လီၤဒီးယဟဲတုၤတၢ်လီၢ်တတီၤဖဲလဲၣ်, မ့ၢ်လီၤဒီးသုဖီၣ်န့ၢ်ယၤဝံၤ သုကလဲၤဆှၢယၤဖဲလဲၣ်, သုကမၤတရီတပါယၤလိၣ်လိၣ်ဟီဧါ, ပှၤလံၣ်ပူၤ ပှၤတဂၤမးတမၤတရီတပါနၤဘၣ်နၤ, နကွၢ်မ့ၢ်ထံ, ဖဲန့ၣ်ခါဒီး ပှၤဝဲဟးကျ့ၣ်ဒၣ်ယၢ်ခီယၢ်ခီဘျီဒီးထံၣ်လၢ အပျဲၢ်ဖိတဂၤန့ၣ်ဒီး, ပျဲၢ်ဖိ, ပျဲၢ်ဖိ, ပှၤမၤဟူးဒၣ်အပျဲၢ်ဖိလီၤဒီး အပျဲၢ်ဖိဂဲၤထၢၣ်က့လီၤနၤ, အပျဲၢ်ဖိတဂၤဂဲၤထၢၣ်ဘျီဒီး ထံၣ်ဝဲဒၣ်လၢအသရၣ် မ့ၢ်လီၤဒီးအကပၤဒီးပှၤသၢဂၤဘျီဒီး, ဝဲဒၣ် ပတသံဒံးဘၣ်ရၣ်, သးခုညါ သးခုညါ, ယဲဒၣ်ယဆိကမိၣ်သးလၢယသံလံဟီဒီး သံသးန့ၣ်တဲတဂ့ၤ လၢပတုၤတဝီဖျၢၣ်တဝီမနုၤလီၤ, ဒီးတဲဘၣ်ဝဲလဲၣ်သရၣ်ဧၢ. ဖဲန့ၣ်ခါန့ၣ်မးဒီး ပှၤအဝဲအပျဲၢ်တဂၤန့ၣ် ဟးကွၢ်ထံကွၢ်ထံဝဲဒၣ်လၢထံၣ်ဝဲဒၣ်ပှၤသၢဂၤဘျီဒီးတဲဝဲဒၣ်, ဒီးပှၤသၢဂၤအံၤရၣ်ဖဲပလူၤဖီၣ်အီၤသၢဂၤန့ၣ်မ့ၢ်ဧါ, ဒီးပှၤသၢဂၤန့ၣ်ဧါ အံၤပလူၤဖီၣ်အီၤသ့ၣ်တဖၣ်န့ၣ် ပှၤကျီသ့ၣ်ကျီဝၣ်သ့ၣ်တဖၣ်န့ၣ် ပှၤသၢပှၤတဖၣ်အံၤလီၤ, ဒီးမၤကကလီၤအံၤမ့ၢ်ယဲ, မၤဘၣ် ခဲခါအံၤပတုၤလၢအစုပူၤလံဒီး, ဖဲန့ၣ်ခါန့ၣ်မးဒီး ပာ်မဲာ်တိၢ်နၢ်န့ၣ် စံးဝဲဒၣ် ကဲကဲကဲ တဝီတဖျၢၣ်အကဲတဝီမနုၤဒ်လဲၣ်, မ့ၢ်လီၤဒီးသုဟဲတုၤဖဲအံၤလၢပမဲာ်ညါဒီးတဲပၠးပၢၢ်သု, ပှၤနၤ ဖဲန့ၣ်ခါန့ၣ်မးဒီး ဖးအီၤမၠိၣ်န့ၣ်တဲဝဲဒၣ် ကဲပာ်မဲာ်တိၢ်နၢ်, ထွံၣ်တိၢ်နၢ်, ထွံၣ်တိၢ်နၢ် ကတဲနၤလံ နလိၣ်ဆဲးဒူသးဘၣ်နဟူဧါ ကိးနၤလၢထွံၣ်နၢ်ဘၣ်နီတမံၤလၢၤဘၣ် ခဲခါအံၤန့ၣ် ပျံၤနၤလၢၤဘၣ်. ကိးကိးလၢသုအဲၣ်ဒိးကိးန့ၣ် တၢ်မၤတဝီဖျၢၣ်တဝီမနုၤလဲၣ်. တဲနၤလီၤတံၢ်ဒုးသ့တမံၤလီၤ တဝီတဖျၢၣ်တဝီမနုၤလဲၣ်ဒုးတယာ်တဘၣ်ဘၣ်. တၢ်မၤခီဒုးတဝီအမံၤန့ၣ်နီၤ မူမုၢ်ဆါသံမုၢ်နၤတဝီ မူမုၢ်ဆါသံမုၢ်နၤတဝီ. ဝီ တဝီကဲကဲအံၤသ့ၣ်အိၣ်သ့ဧါ အမံၤကဲကဲန့ၣ်ဟီ အမံၤကဲသ့သ့တယာ်တဘၣ်ဘၣ် ဝဲဒၣ်ဒုးပဟဲတုၤဘၣ်ဃီဒီးပစးဒီးတဝီမံၤလၢကဲကဲအံၤလီၤ. တၢ်မၤခီဒုး ပလိၣ်ဘၣ်နတၢ်မၤစၢၤတမံၤက့နၤ ပာ်မဲာ်တိၢ်နၢ်ဧၢ ဒီးနလိၣ်ဘၣ်မတၤဒုးတၢ်မၤစၢၤလဲၣ်တဲသု. ဆၢကတီၢ်ခဲအံၤဒုး မ့ၢ်ပကဲန့ၢ်နဒုၣ်နဒါ မ့ၢ်နကဲန့ၢ်ပဒုၣ်ပဒါဒုး တၢ်ခါန့ၣ်ပတတဲညီလၢၤဘၣ်. တၢ်မၤလၢသုဒီပျဲၢ်ဒီသရၣ်ခံဂၤအံၤ သုဟဲဝဲလီၤတဝီတဖျၢၣ်အပူၤန့ၣ် သုဟဲကျဲကကလဲၣ်. ဖဲန့ၣ်ခါန့ၣ်မးဒီး ပာ်မဲာ်တိၢ်နၢ်နီၣ်ဘၣ်ဝဲဒၣ်ကယီကယီဘျီဒီးတဲဝဲဒၣ် တဝီတဖျၢၣ်အပူၤ ယဟဲခါန့ၣ်နီၤ ပဒီပျဲၢ်ဒီသရၣ်ခံဂၤဒီး ပလူၤဃိၣ်သုန့ၣ် ပဟဲဘျီဒီး လီၤဘဲထံလီၤဘဲနိဒီး ထံၣ်ဝဲဒၣ်လၢထံလီၤဆူတကွံဒီး ပဟဲလီၤဝဲဒၣ်လ့ကပၤက့လီၤ. ဟဲလီၤဝဲဒၣ်ကစၢၢ်ကပၤ ဟဲလီၤဟဲလီၤဒီး လီၤတလ့ၣ်ဘျီဒီး မၤဘၣ်ခိၣ်သးခံဘၣ်ထံးဧါ မနုၤဒ်လဲၣ် သးပ့ၤနီၣ်သးဖဲထံကမါတၢ်ဖၢလၢ်တတီၤန့ၣ် ထံကွံဝဲတၢ်ဖၢလၢ်တတီၤန့ၣ် ထံလီၤဆူလီၢ်တတီၤန့ၣ် အိ မ့ၢ်ကဲသုတၢ်န့ၣ်ဒ်သိးပၢၤက့လီၤမး ဝဲဒၣ်နာ်က့ ပဟဲကျဲဘၣ်ကျဲဖဲန့ၣ်လၢ မိၣ်သးအီထံဒီးဟဲလီၤဘျီလီၤဖဲန့ၣ် ကမၣ်ကၠီနၤ ဖဲန့ၣ်ခါန့ၣ် ဖါတၢ်ဒိၣ်တဲဝဲဒၣ် မၤသံယသးတၢ်ဟီသု ဟဲကျဲတဘိဃီလၢၤပၢၤဒီး ဆိကမိၣ်သးလၢကန့ၢ်တၢ်မၤစၢၤတမံၤမံၤဒီး ပာ်မူအီၤဒီး ဘၣ်မၤသံယသးတၢ်ဟီသု အါ မၤသံတဂ့ၤ မၤသံတဂ့ၤ တဘၣ်ကိၢ်တၢ်နီတမံၤဘၣ် ပနီၣ်ဂံၢ်အါထီၣ်ဝဲဒၣ်ခံဂၤန့ၣ် ပမ့ၢ်အိၣ်ဒီးပှၤခံဂၤလီၤန့ၣ် ဖဲန့ၣ်ခါန့ၣ်မးဒီး ပှၤ ဝဲဒၣ်ပာ်မဲာ်တိၢ်နၢ်အပျဲၢ်တဂၤန့ၣ် တဲထီၣ်ဝဲဒၣ်တၢ်လၢပှၤကညီန့ၣ် ကဲနၤ ကၠီသ့ၣ်ဧၢ, ယဲဒၣ်ဒုးပှၤကိးယမံၤလၢမီၤကၠီၤဖျဲၣ်လီၤ. နကဲပှၤကညီက့လၢ်, ယကဲပှၤကညီလီၤ, ယကဲဝဲဒၣ်ပာ်မဲာ်တိၢ်နၢ်အဖိဒိၣ်ခွါမး. ဒီးနကဲပှၤကညီဒီးလၢသုလူၤဃိၣ်ပၢၤခါဒုး သုတဲမတၤလၢယိၤကျိာ်လၢလဲပှၤခံပူၤဧါ. ဒီးဝံသးစူၤဧါ တၢ်တခါန့ၣ်ဒုးတၢ်အံၤ ယတံတိၢ်နၢ်မၢယတဲတၢ်လၢယိၤကျိာ်အဃိသတးန့ၣ် ယဘၣ်တဲလၢယိၤကျိာ်က့လီၤ. နီၢ်ကီၢ်ကီၢ်န့ၣ် ယကဲဝဲဒၣ်ပှၤကစၢၢ်ခိၣ်ယိၤလီၤ. ထီၣ်ကၠိဖျိဘျီဒီး ထီၣ်ဝဲဒၣ်လၢပာ်မဲာ်တၢ်မၤလိဒီး ယနုာ်ကဲလီၤဘၣ်ပာ်မဲာ်သုးယဲန့ၣ်လီၤ. ပှၤသုကျါ သုယိၣ်စီၤဖးန့ၣ်ညါနၤ သုကဲပှၤကညီလီၤ သုလူၤဖီၣ်ပၢၤ သုမၤထီၣ်သုသးယဲပ့ၢ်ဝဲလဲၣ် ဝဲဒၣ်နာ်က့ ပလုၢ်အီၣ်သးတမူနၤတချုးက့ဒီး ပှၤတၢ်သ့ၣ်တဖၣ်န့ၣ်ဒုးတဲလၢၤတဂ့ၤဧါနီၤ. ဖဲမီၤကၠီၤဖျဲၣ်န့ၣ် ပာ်မဲာ်တိၢ်နၢ်အဖိဒိၣ်ဧါန့ၣ်တဲဝဲဒၣ် မ့ၢ်ဘၣ်တဲနၤတီတီန့ၣ် ပာ်မဲာ်တိၢ်နၢ်န့ၣ် အကဲဝဲဒၣ်ယတံမး, ယတံနီၢ်ကီၢ်ကီၢ်လီၤ. နတံနတၢ်နၢ်တပၢၢ်လၢၤဘၣ် ခဲခါအံၤဒုး ဝဲဒၣ်ဒုး ပတူၢ်ဘၣ်ဒ်သိးလၢ ပအိၣ်ဖဲတဝီတဖျၢၣ်အပူၤန့ၣ်နီၤ အိၣ်တနံၤဒီး တၢ်အၢတၢ်သီန့ၣ် ဘူးထီၣ်လၢပတနံၤလီၤ. ပတူၢ်ဘၣ်ကဲကဲန့ၣ်လီၤနၤ. တၢ်ဃိသတးန့ၣ်ဒုး ဒ်သိးပကပူၤဖျဲးဒုး ပကဘၣ်မၤကဲကဲလဲၣ်. ဖဲန့ၣ်ခါန့ၣ်မးဒီး ဖါသးဒိၣ်န့ၣ်တဲဝဲဒၣ် ကဲကဲကဲ, ဒ်သိးသုကပူၤဖျဲးဒုး သုကဘၣ်မၤကဲကဲလဲၣ်န့ၣ်နီၤ, တဟါညါအံၤန့ၣ်နီၤ ပှၤတဝီဖိသ့ၣ်တဖၣ်တၢ်အိၣ်သးန့ၣ် ပကလဲၤကွၢ်ဒ်သိးသိး, ပလဲၤကွၢ်ဒ်သိးသိးမ့ၢ်ဝံၤမးဒီး ပမ့ၢ်ဘၣ်စံၣ်ပကစံၣ်ဒ်သိးသိးယါနီၤ. တကၠိဘျီဒီး ပှၤအဝဲသ့ၣ်တဲတကိးတၢ်ဘျီဒီး ပှၤဆၢန့ၢ်သုသ့ၣ်မ့ၤသ့ၣ် ပှၤဆၢမ့ၤဖိသ့ၣ်တဖၣ်န့ၣ် ဟဲတုၤလံ. ဟဲတုၤလီၤဒီးကိးဝဲဒၣ် အၢတကိးသ့ၣ်, အၢတကိးသ့ၣ်, ဖဲလဲၣ်နၤ သုမၤမနုၤလဲၣ်နၤ သုဖိဝဲလီၤဘဲလံဧါ လၢဘၣ်ယဟဲကၠီၤန့ၢ်သုတၢ်အီၣ်ဧဲ. ဖဲန့ၣ်ခါဒီး ပှၤဟဲဆၢန့ၢ်တၢ်အီၣ် ပှၤပာ်လီၤဝဲဒၣ်တၢ်အီၣ်ဝံၤဘျီဒုန့ၣ်နီၤ ပှၤစံၣ်လီၤဝဲဒၣ်န့ၣ် လၢပှၤလီၤဘဲသ့ၣ်တဖၣ်ဒီး မိၣ်သးအီၣ်ဝဲဒၣ်န့ၣ်နီၤ ပာ်မဲာ်တိၢ်နၢ်ဒီးအဖိဒိၣ်ခံဂၤန့ၣ်ကအီၣ်လဲၣ်. ဖါတၢ်ဒိၣ်န့ၣ်တဲဝဲဒၣ် ကဲကဲကဲ အီၣ်နီတဂၤတဂ့ၤ အီၣ်နီတဂၤတဂ့ၤ, တၢ်အီၣ်တခါအံၤ တမ့ၢ်တၢ်အီၣ်ဂ့ၤတၢ်အီၣ်ဝါဘၣ်. သုမ့ၢ်အီၣ်တၢ်အီၣ်တခါအံၤန့ၣ်နီၤ သုကမံဘၣ်သးဒီတနၤကျၢၤလီၤ. ဒီးတအီၣ်မၤပ့ၢ်ဝဲလဲၣ်နၤ လၢဖုဖၢလီၤဘဲလံဒီး ဖါတိၢ်နၢ်န့ၣ်တဲဝဲဒၣ် ကဲကဲကဲ သုမ့ၢ်အဲၣ်ဒိးအီၣ်န့ၣ် အီၣ်လၢသ့ၣ်သူဝၣ်သၣ်တခါန့ၣ် ဒ်သိးလၢမ့ၤဖိထံဖိခါန့ၣ် တလိၣ်အီၣ်ဘၣ်. တၢ်မၤဟီဒုး တချုးသုအီၣ်ဘၣ်န့ၣ် ဟဲကၠီၤလံ ယကထူကဖၣ်သၣ်ကမဲာ်န့ၢ်သုတစဲးဧိၤ. ဖဲန့ၣ်ခါန့ၣ်ဘျီဒီး ပှၤဖါတၢ်ဒိၣ်န့ၣ်နီၤ ဟံးန့ၢ်ဝဲဒၣ်တၢ်အီၣ်တၢ်သူတၢ်သၣ်လၢ ပှၤကအီၣ်ဝဲတဖၣ်နီၤဒီး ထူကဖၣ်သၣ်ကမဲာ်ထီၣ်ဝဲဒၣ်န့ၣ်နီၤ ကဲနၤ ဃိကစၢ်ကျီကစၢ်ယွၤ နၤလၢအဂ့ၤ နၤလၢအဝါ နၤလၢအတီဧၢ, တၢ်အီၣ်လၢပအီၣ်တခါအံၤနီၤ မၢကကဲထီၣ်ဝဲဒၣ်လၢပဂံၢ်ပဘါမးနီၤ မၢကဲထီၣ်လၢတၢ်မံဘၣ်သးတဂ့ၤ. ဖဲန့ၣ်ခါဒီးဃ့ထီၣ်ဝဲဒၣ်ကဲဘျီဒီး ဒုးအီၣ်ဝဲဒၣ်ပှၤဒိၣ်န့ၣ်တဂၤတတိၢ်တဂၤတတိၢ် အီၣ်အါအါတဂ့ၤ အီၣ်အါအါတဂ့ၤ, သုအီၣ်မ့ၢ်အါခုသုကမံဒီး ပှၤနၤ ဖဲန့ၣ်ခါဒီးအဝဲသ့ၣ်န့ၣ်အီၣ်ဝဲဒၣ်န့ၣ် မ့မ့ၢ်ဖါတၢ်ဒိၣ်ဒုးတအီၣ်ဘၣ်နီၤ. တုၤလၢအီၣ်ဒၣ်ဝံၤသ့ၣ်မနၤဝံၤလီၤန့ၣ်နီၤ မုၢ်ဟါလံဘၣ်န့ၣ် အဝဲသ့ၣ်တဖၣ်ဒုးမံခ့ကယီကယီက့နၤ တၢ်မၤခီဒုးအီၣ်ဝဲတအါဘျီဒီး တမံခ့ဒိၣ်ဒိၣ်က့ဘၣ်. ဖါတၢ်ဒိၣ်အီၤဒုးခိးတဲဒၣ်လၢအသုလဲၤလိာ်ဘျီဒုးဒီး အိၣ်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 တုၤလၢမုၢ်ဟါဘျီန့ၣ်နၤ ထွံၣ်မီၤတၢ်လံ တဘျီန့ၣ်ဒုး ထွံၣ်မီၤတၢ်သီၣ်တထံၣ်ဃီန့ၣ်နၤ ပှၤတဝီဖိသ့ၣ်တဖၣ်န့ၣ် ကိးထီၣ်လိာ်သးဘျီဒီး ရဲၣ်လိာ်သးတဂၤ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 ဘျီဒီး ဒီဂ့ၢ်န့ၣ်နၤ ဘျီန့ၣ်ဒုးအတၢ်ဟဲလံ. မ့မ့ၢ်လၢဖါတၢ်ဒိၣ်အီၤဒီးတဲဝဲဒၣ်ဖါအီၤမၠိၣ် မ့ၢ်လီၤဒီးဖါမီၤကျိ ဒီးပာ်မဲာ်တိၢ်နၢ်ဒီးအဖိဒိၣ်ခွါမီၤကၠီၤဖျဲၣ်န့ၣ် ဖဲန့ၣ်ခါဘျီဒီး အဝဲသ့ၣ်ကွၢ်စုၣ်ဝဲဒၣ်ဘျီဒီး ဟးမးသၢဒီဂ့ၢ်အတၢ်ကလဲၤဖဲလဲၣ်. တဲတၢ်တက့ၢ် တဲတၢ်တက့ၢ် ခုခုမးပကလဲၤပၠးအခံ သုကထံၣ်ဘၣ် အတၢ်မၤမနုၤဒုမနုၤဒုလဲၣ်န့ၣ်. ဖဲန့ၣ်ခါဘျီဒီး ပှၤ ကွၢ်ဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ် လဲၤတလၢဘျီဒီး စံၣ်လီၤဝဲဒၣ်လၢဒၢးဘျီဒီး ပျးထီၣ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ်အခံန့ၣ်လီၤနီၤ. ပှၤသဝီဖိသ့ၣ်တဖၣ်န့ၣ်အံၤဒီး အတၢ်လီၤဆီက့နီၤ တဲဒၣ်ဖိသၣ်န့ၣ်, အဝဲလဲၤဒီးလဲၤလၢမဲာ်ညါလီၤ တကွၢ်လီၤလီၢ်ခံနီတဂၤဂၤက့ဘၣ်. မ့ၢ်လီၤဒီးလဲၤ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 တုၤ ကဒီးဝဲဒၣ်လၢသ့ၣ်ဖးဒိၣ်တခိၣ်န့ၣ်ခီၣ်ထံးဘျီဒီး အဝဲရဲၣ်လီၤသးတကွီၤ တဂၤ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 ဘျီဒီး ပာ်ဒီးဝဲဒၣ်ဒီးကျဲပိာ်တဆူ မ့မ့ၢ်လၢပှၤလွံၢ်ဂၤယဲၢ်ဂၤန့ၣ်ဟီဒုဒီး လဲၤတုၤဖဲန့ၣ်ဒီး ကွၢ်စုၣ်ဝဲဒၣ်တၢ်အသုသ့ၣ်န့ၣ်, ကွၢ်စုၣ်ဘျီဒီးတကၠိဖိဒ်သိးလၢအိၣ်တနၤ ပှၤဘၣ်ဒုဘၣ်ဒ့တဖုန့ၣ် ဟဲလီၤအသိးန့ၣ် ဟဲလီၤဝဲဒၣ်န့ၣ်လီၤနၤ. ဟဲလီၤဘျီဒုဒီး ပှၤတကၠိဘျီဒီး ကွၢ်ဝဲဒၣ် ပှၤသ့ၣ်တဖၣ်န့ၣ် ဟဲတုၤဘျီဒီး ဒ်သိးမနၤဂၤအသိးန့ၣ် အတၢ်တီဝဲဒၣ်ပှၤသဝီဖိန့ၣ် တီဘျီဒီးဒုးအီၣ်ဒီးထွံၣ် ဒုးအီၣ်လၢထွံၣ်ဘျီဒုဒီး မၤဝဲဒၣ်တမျိုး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 ဒ်သိးလၢအဝဲအပူၤတနၤန့ၣ်နီၤ အီၣ်ဝံၤလီၤဒီးအတၢ်ကဲထီၣ်ပှၤကညီ. ဖဲန့ၣ်ခါအံၤဒီးပှၤ မ့မ့ၢ်လၢအဝဲဒၣ်ပာ်မဲာ်တိၢ်နၢ်တဂၤန့ၣ်နၤဧၢ, အဝဲဆၢရၢၣ်မးသရုၢ်ကျါ မ့ၢ်အကွၢ်ဝဲဒၣ်ဒီးအတၢ်ထံၣ်မနုၤလဲၣ်နၤ, ဘျီဒီးအတဲဝဲဒၣ် ကစၢ်, ပှၤတဂၤန့ၣ်ကၠီၤဝဲဒၣ်လၢယကျိတခိၣ်ဧၢ, ယကလဲၤထၢယကျိတခိၣ်လီၤ, ယကျိတခိၣ်န့ၣ်အိၣ်လၢအစုလိၤဒီး. ဖဲန့ၣ်ခါဒီးပှၤဃၣ်ဃၢၤသ့ၣ်တဖၣ်န့ၣ် ကွၢ်ဝဲဒၣ်ဒီး ပှၤတထံၣ်ကျိနီၢ်ခိၣ်, ပှၤထံၣ်ဝဲဒၣ်လၢပှၤဘၣ်ဒုဘၣ်ဒ့သ့ၣ်တဖၣ်န့ၣ် ကၠီၤဝဲဒၣ်လၢ နီၣ်က့တဂၤတကုာ် တဂၤတကုာ်တဂၤတကုာ်ဒီး, ဖဲန့ၣ်ခါန့ၣ်မး ယကလဲၤလူၢ်န့ၢ်ယကျိတခိၣ်လီၤ ဖဲထံၣ်အနီၢ်ဂၤတဂ့ၤ. ဒီးတၢ်တဘျီသူတဘျီသးဒီး အဝဲစံၣ်ထီၣ်ဘျီဒီး အဝဲလဲၤစံၣ်ဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ်အကျါန့ၣ်နီၤ ပာ်မဲာ်တိၢ်နၢ်တဂၤန့ၣ် မၤယလီၤတြီဒီးတြီတန့ၢ်ဘၣ်. ဖဲန့ၣ်ခါဒီး မ့မ့ၢ်လၢအဖိဒိၣ်ဒီး အပျဲၢ်ဖိအံၤ အဖိဒိၣ်အံၤတဂၤန့ၣ် အတၢ်ကလဲၤလူၤအီၤဒီး ဘျီဒီး ဖါတၢ်ဒိၣ်ဒီးဖါအီၤမၠိၣ်ဒီး ဖါမီၤကျိန့ၣ် ဖ့ထုးဝဲဒၣ်အီၤန့ၣ်, လဲၤတဂ့ၤ လဲၤတဂ့ၤ, ကွၢ်ဆိလၢနဖါတံၢ်ဂၤန့ၣ် အဝဲထံၣ်တမှံမနုၤလဲၣ်နၤ. ဖဲန့ၣ်ခါဘျီဒီး အဝဲလဲၤစံၣ်လၢပှၤကျါတဂၤန့ၣ် မၤသးဒ်သိးအဝဲလဲၤဃ့န့ၢ်ဝဲဒၣ်အကျိတခိၣ်န့ၣ်, တၢ်မုၢ်ခီဒုလၢအကစၢ်ဂီၢ်ဒီးအကွၢ်ဖျါလၢကျိနီၤ. မ့မ့ၢ်လၢပှၤအိၣ်လၢတၢ်ချၢပှၤကွၢ်သ့ၣ်တဖၣ်န့ၣ်ဒီး ဒ်သိးလၢအဝဲလဲၤဃ့န့ၢ်ဝဲဒၣ်ပှၤနီၣ်က့တဘိန့ၣ်လီၤနီၤ. အဝဲလဲၤဃ့န့ၢ်ဝဲဒၣ်ပှၤနီၣ်က့တဘိန့ၣ်ဝံၤဘျီဒီး ပှၤသ့ၣ်တဖၣ်န့ၣ်ဒီး အတၢ်ဟ့ၣ်လီၤဝဲဒၣ်အီၤက့နၤ. တုၤလၢအတၢ်ဟ့ၣ်လီၤဝဲဒၣ်အီၤနီၣ်က့နီၤ, ပှၤဖဲအဟ့ၣ်လီၤဝဲဒၣ်နီၣ်က့တဂၤန့ၣ် ဟ့ၣ်လီၤဝဲဒၣ် ပာ်မဲာ်တိၢ်နၢ်တဂၤန့ၣ် နီၣ်က့ဝံၤဘျီဒီး အဝဲဘျံးအီၤလီၢ်ခံဘျီဒီး က့ၤစံၣ်ကဒါလၢတၢ်သူၣ်ခုသးခုန့ၣ်နီၤ, က့ၤစံၣ်ညါသူၣ်ခုသးခုတဂၤန့ၣ် ဂဲၤကရံၣ်ပၣ်ကဝ့ၤနၤ. မ့မ့ၢ်လၢပာ်မဲာ်တိၢ်နၢ်ဟီဒုဒီး ပှၤအဝဲထံၣ်န့ၢ်ဝဲဒၣ် အဝဲကၠီၤထီၣ်ဝဲဒၣ်နီၣ်က့ဖဲပှၤဟ့ၣ်လီၤတဘိဘျီဒီး သူၣ်ခုသးခုလဲၤလိၤနၤ တဘျီန့ၣ်ဒုး တကၠိဖိလီၤဒီး မ့ၢ်အတူၢ်ဘၣ်ဝဲဒ်လၢသ့ၣ်ညါဘၣ် အတၢ်ကိးပသူထီၣ်ဘျီဒီး တီသံပၠးဝဲဒၣ်ပှၤသဝီဖိသ့ၣ်တဖၣ်န့ၣ်က့ၤ တီတီတီဘျီဒီး ဒုးအီၣ်ဒီးထွံၣ်မိၢ်သူ, ဒုးအီၣ်တီတီဘျီဒီး ဒုးအီၣ်ဒီးထွံၣ်ဖးသူသ့ၣ်တဖၣ်န့ၣ် ဒုးအီၣ်ဒုးအီၣ်ဒုးအီၣ်ဘျီဒီး တုၤလၢ ကမဒုဘျီဒီး ပှၤဘၣ်ဒုဘၣ်ဒ့သ့ၣ်တဖၣ်န့ၣ်နီၤ ဒီးပကတဲမးဒ်သိးတုၤလၢဖးဖီမုၢ် 12 နၣ်ရံၣ်ဘျီဒီး ပှၤသဝီဖိ ပှၤဘၣ်ဒုဘၣ်ဒ့သ့ၣ်တဖၣ်န့ၣ်နီၤ တီသံတၢ်ဝံၤလီၤဒီး မူၤထီၣ်က့ၤဒီးထွံၣ်ဖးသူထွံၣ်မိၢ်သူသ့ၣ်တဖၣ်လီၤဒီး က့ၤထီၣ်ဝဲဒၣ်လီၢ်ခံန့ၣ်နီၤ. မ့မ့ၢ်လၢပာ်မဲာ်တိၢ်နၢ်အီၤဒီး က့ၤပၠးဝဲဒၣ်ပှၤသ့ၣ်တဖၣ်န့ၣ်အခံန့ၣ် ဖဲန့ၣ်ခါန့ၣ်ဘျီဒီး ပှၤသဝီဖိသ့ၣ်တဖၣ်န့ၣ် ဂဲၤထၢၣ်ဃၣ်လီၤလီၢ်ခံဘျီဒီး ဟဲက့ၤဂီၤလံ တဘျီန့ၣ်ဒုး ဟဲက့ၤဂီၤဘျီဒီး မ့မ့ၢ်လၢအဝဲဒၣ် ဖးမီၤကျိ ဖးတၢ်ဒိၣ်ဒီးဖးအီၤမၠိၣ် မ့ၢ်ဝဲလီၤဒီး အိၣ်တီၢ်က့ၤဝဲဒၣ်ဒီး ပာ်မဲာ်တိၢ်နၢ်အဖိဒိၣ်တဂၤန့ၣ်ဘျီဒီး ကဲကဲကဲ ပက့ၤစံၣ်အီၤ ပက့ၤစံၣ်အီၤ. ဖဲန့ၣ်ခါဒီး ဟဲက့ၤစံၣ်လံနၤ စံၣ်စံၣ်စံၣ်ဘျီဒီး တဲလိာ်သးကဲ ကမၤကကလီၤအံၤ မၤယဲလၢဒုးတယၤတဘၣ်ဘၣ် ပကလဲၤလၢအိၣ်တနံၤပှၤထံၣ်ဝဲဒၣ်ပာ်မဲာ်တိၢ်နၢ်အလီၢ်တတီၤန့ၣ်ထံၣ် တၢ်တတီၤန့ၣ်လီၤ ယမၤနီၣ်ဃာ်ဒီးသ့ၣ်အိၣ်ဝၣ်အိၣ်ကကနၤနၤလီၤ. ဖဲန့ၣ်ခါဒီးဖးတၢ်ဒိၣ်ဒီးဟဲက့ၤဝဲဒၣ်န့ၣ် ဟဲက့ၤ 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 စံၣ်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 အီၤဝဲဒၣ်လွံၢ်ဂၤန့ၣ်နီၤ စံၣ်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 ဘျီဒီး လဲၤစံၣ်ဝဲဒၣ်လၢအဝဲဒၣ် ပှၤလဲၤထံၣ်န့ၢ်အသု ဒ်သိးထံလီၤဆူအလီၢ် တၢ်လီၢ်တတီၤန့ၣ်ဘျီဒီး ထံၣ်ဝဲဒၣ်ထံလီၤဆူတခါန့ၣ်နီၤ. အဝဲသ့ၣ်စံၣ်စံၣ်စံၣ်ဘျီဒီး ထံၣ်ဝဲဒၣ်ထံလီၤဆူတခါန့ၣ် အတၢ်လီၤသီၣ်ဟီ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 ဘျီဒီး လဲၤဂီၤဘူးထီၣ်ဘူးထီၣ်လၢထံလီၤဆူဘျီန့ၣ်နီၤ. မၤသးဒ်သိးထံသ့ၣ်တဖၣ်န့ၣ် အခးတဖှံဖျိးဘၣ်အသုဘျီန့ၣ်နီၤ တူၢ်ဘၣ်ဝဲဒၣ်ဒ်သိးအခိၣ်သၣ်ခံမူၤန့ၣ်လီၤ. ဘျီန့ၣ်ဒုး အဝဲသ့ၣ်လွံၢ်ဂၤန့ၣ် တူၢ်ဘၣ်ဝဲဒ်သိးအခိၣ်သၣ်ခံမူၤဘျီဒုဒီး မၤတဘၣ်ဒီးလီၤဃံၤဒီးမံဘၣ်ကဒီးအသးဖဲန့ၣ်တပျၢ်ဒီးန့ၣ်လီၤ. တုၤလၢအမံဘၣ်သးဝံၤဘျီဒီး ပှၤဖးတၢ်ဒိၣ်န့ၣ်နီၣ်လီၤသးလံနၤ. ဖးတၢ်ဒိၣ်နီၣ်လီၤသးဘျီဒီး ဂဲၤထၢၣ်ဝဲဒၣ်ကယီကယီဘျီဒီး ဟးကွၢ်တၢ်ဖဲခိၣ်ဃၢၤန့ၣ်နီၤ. အဝဲတထံၣ်လၢထံလီၤဆူတခါန့ၣ်လၢၤက့ဘၣ်. မ့ၢ်ပဟဲတုၤဒီးဖဲလဲၣ်နၤ. ဖဲန့ၣ်ခါဒီးအိၣ်တကၠိလီၤဘျီဒီး ဖးအီၤမၠိၣ် ဖးမီၤကျိန့ၣ်ဂဲၤထၢၣ်က့ ဖးမီၤကျိန့ၣ်ဂဲၤထၢၣ်ဒီးဘျီဒီး မ့မ့ၢ်လၢပာ်မဲာ်အဖိဒိၣ်ခွါတဂၤန့ၣ် အတၢ်ဂဲၤထၢၣ်က့လီၤနၤ. အတၢ်ဂဲၤထၢၣ်ဘျီဒီး ကၢ်လီၤခီလီၤ ပဟဲတုၤဒီးဖဲလဲၣ် ဖဲမုၢ်ဂ့ၤထံလီၤဆူသ့ၣ်တဖၣ်န့ၣ်မး. ပှၤနၤဖဲအဝဲသ့ၣ်နီၣ်လီၤသးဒီးမုၢ်ဝါထီၣ်လံဧါ. တၢ်ဃိသးန့ၣ်ဒီး ဖးတၢ်ဒိၣ်အီၤဒုးတဲဝဲဒၣ်ဧၢ တယာ်ဘၣ်ဝဲလဲၣ် တၢ်လီၢ်တတီၤအံၤ, နဒၣ်နကဲပာ်မဲာ်ဒီးနနၢၤသ့ၣ်နၢၤပှၢ်ဒီး တၢ်လီၢ်တီၤအံၤဖဲလဲၣ်တီၤလီၤ နတသ့ၣ်ညါအီၤ. ယၤနာ်ဂ့ၢ်ယတသ့ၣ်ညါက့ဘၣ်. မ့ၢ်ဘၣ်တဲတီယနၢၤလီၤ ကဲဝဲဒၣ်ပာ်မဲာ်တၢ်ဖံးတၢ်မၤဖဲယဖါတံၢ်အစုပူၤအံၤန့ၣ် စးကီးသီဒံးက့လီၤ. နပျုၢ်န့ၣ် နတကျၢတၢ်နီတမံၤမ့ၢ်နၤ. ကဲကဲကဲ အရ့ဒိၣ်လၢပကဘၣ်စံၣ်အီၤ. မ့ၢ်ဝံၤလီၤဒီး ပှၤဖးမီၤကျိဒီးဖးအီၤမၠိၣ်န့ၣ် စးထီၣ်ဝဲဒၣ် ထံလီၤဆူသ့ၣ်တဖၣ်န့ၣ်အီၤဒီး လဲၤပၢၢ်ဖဲလဲၣ်. ဘၣ်ယၤဒ်သိးအိၣ်တနံၤဒီး ဖ ဖဲပဟဲဝဲဒၣ်ထံလီၤဆူကတိၤကတီၢ်န့ၣ် အိၣ်ဒီးပှၤကရၢၢ်ဂၤဒီးကရၢၢ်ကကနးနးဒီး ခဲခါအံၤဒီးတၢ်သ့ၣ်တဖၣ်တအိၣ်နီတမံၤဒီးကကလဲၣ်. တယာ်တဘၣ်ဘၣ်. ဖဲဝဲသ့ၣ်တဲလီၤသးတၢ်ထံထူထံထူခါန့ၣ် နၢ်ဟူဒၣ်တၢ်ကလုၢ်သီၣ်တမံၤနၤ. တၢ်ကလုၢ်သီၣ်တမံၤဘျီဒီး ဖါတၢ်ဒိၣ်န့ၣ်တဲဝဲဒၣ် ကဲကဲကဲ သုကနၣ်စါဒ်သဲတဂ့ၤ, တၢ်ကလုၢ်သီၣ်တမံၤမ့ၢ်ယၤ. ဖဲန့ၣ်ခါန့ၣ်မးဒီး ပှၢ်တၢ်ကလုၢ်သီၣ်သ့ၣ်တဖၣ်န့ၣ်နီၤ သီၣ်ဝဲဒၣ် ပှၢ်တဖၣ်န့ၣ်ဒီး ဟဲက့ၤကျဲဖဲဖဲအံၤဒီး တထံၣ်နီတဂၤဒီး မ့ၢ်အလဲၤစံၣ်အတုၤဖဲလဲၣ်နၤ. ဒီးဝဲဒၣ်နာ်က့ ပတထံၣ်က့ၤဝဲဒီး ပဆိကမိၣ်ဟဲက့ၤစံၣ်ဖဲဖဲအံၤလီၤ. ဖဲန့ၣ်ခါန့ၣ်မးဒီး ဖါတၢ်ဒိၣ်တဲဝဲဒၣ် နသုထံၣ်ဧါ, တၢ်ကလုၢ်သီၣ်တခါန့ၣ်ဒုး သီၣ်ဖဲတၢ်တခွဲးတခွဲးလီၤနၤ, မ့ၢ်အအိၣ်ဖဲလဲၣ်ဒုးတယာ်တဘၣ်ဘၣ်, ကဲကဲကဲ စံၣ်အီၤစံၣ်အီၤဘၣ်န့ၣ်. ပှၢ်ဖဲန့ၣ်ခါဘျီဒီး အဝဲသ့ၣ်အိၣ်တီၢ်ဝဲဒၣ်လွံၢ်ဂၤန့ၣ်ဒီး စံၣ်က့ၤဝဲဒၣ်န့ၣ်နီၤ. စံၣ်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 ဝဲဒၣ်ဒီတနံၤကျၢၤန့ၣ်, စံၣ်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 ဘျီဒီး မ့ၢ်စံၣ်တုၤဖဲလဲၣ်မးတယာ်တဘၣ်က့ၤဘၣ်. စံၣ်စံၣ်စံၣ်တုၤလၢမုၢ်ဟါလီၤမးဒီး မုၢ်ဟါလီၤဖဲဒ်သိးပှၤဒွဲၣ်ဒီးမ့ၣ်အူအဆ့ၣ်န့ၣ်ဒီး စံၣ်စံၣ်စံၣ်ဘျီဒီး လဲၤစံၣ်တုၤဝဲဒၣ်လၢ ဒ်သိးတၢ်ပျီတဘ့ၣ်နၤဧၢ, စံၣ်တုၤဝဲဒၣ်လၢတၢ်ပျီတဘ့ၣ်ဘျီဒီး ကွၢ်ဝဲဒၣ် ထံၣ်လၢကျဲတဘိမုၢ်. ဖဲန့ၣ်ခါန့ၣ်မးဒီး ကဲကဲကဲ ပကလဲၤဖဲလီၢ်တကပၤလီၤအံၤ တဲလိာ်သး ဖါတၢ်ဒိၣ်ဒီးတဲထီၣ်ဝဲဒၣ်ဒီး ကျဲမ့ၢ်အိၣ်ဒီးတဝီကဘၣ်အိၣ်တၢ်ဟီ, ဖဲလဲၣ်တကပၤ ဖဲလဲၣ်တကပၤ တယာ်တဘၣ် ယဲယကလဲၤလၢစုထွဲတပၤလီၤ, သုမ့ၢ်အဲၣ်ဒိးလဲၤလၢစုစ့ၣ်ဒီးလဲၤ, လဲၤစုစ့ၣ်ဝဲလဲၣ်, မ့ၢ်လဲၤစုထွဲ ပလဲၤစုထွဲက့ၢ်ယၤ, ကဲပာ်မဲာ်ဖိ နဲဒၣ်မီၢ်နကမၤဖဲလီၢ်ပာ်လီၤ, သုမ့ၢ်လၢစံၣ်တၢ်ပာ်န့ၣ် စံၣ်ပၠးသုဟံးတၢ်ပာ်န့ၣ်က့ၢ်လီၤ. မ့ၢ်ယဲန့ၣ်စံၣ်ဒီးလံ, ပၠးထီၣ်ဝဲဒၣ်ကျဲတဘိန့ၣ် လဲၤလဲၤစံၣ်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 ဖးယံာ်ညါဘျီဒီး ကွၢ်ကၠိဝဲဒၣ်လၢတၢ်လီၢ်တတီၤန့ၣ်နၤ ပှၢ် မ့ၣ်အူကဲၤပံၣ်လ့ ပံၣ်လ့ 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 ပံၣ်လ့နၤ, ထံၣ်ဝဲဒၣ်လၢမ့ၣ်အူကဲၤပံၣ်လ့ ပံၣ်လ့ ပံၣ်လ့တခါဘျီဒီး ကဲ မ့ၣ်အူကဲၤဒုး ပှၤကညီကဘၣ်အိၣ်နၤ, တမံၤဂ့ၤတမံၤဂ့ၤဒုး ပကလဲၤဃ့တၢ်မၤစၢၤလၢတၢ်လီၢ်တတီၤန့ၣ်, အဝဲသ့ၣ်လဲၤစံၣ်ဘူးထီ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 ၣ်ဘျီဒီး ပှၢ်လၢကရၢၢ်ခိၣ်ထီၣ်န့ၣ်နၤ, ပှၤကွဲးလီၤဝဲဒၣ်ဒီးလံာ်မနၤ ကကနးနးနၤ, ပှၤကွဲးလီၤဝဲဒၣ်လံာ်ဟီဒုးဒီး အိၣ်လၢယိၤကျိာ်ဒီး, ဖဲန့ၣ်ခါန့ၣ်မးဒီး အဝဲဒၣ်ဖါတၢ်ဒိၣ်န့ၣ်တဲဝဲဒၣ် ပာ်မဲာ်ဖိ, နဟဲထီၣ်ဘၣ်ယိၤကၠိ နဖးစ့ၢ်ကီးတၢ်တခါအံၤဒံး, ပှၢ်နၤ ပာ်မဲာ်ဖိဖးဝံၤလီၤဒီး ပာ်မဲာ်ဖိန့ၣ်တဲထီၣ်ဝဲဒၣ် တၢ်တခါအံၤအကဲဝဲဒၣ်ဖုသီခါအဖၠၣ်ဧဲ တဲဝဲဒၣ်, မ့ၢ်ဧါ, မ့မ့ၢ်ဖုသီခါအဖၠၣ်ဒုးဒီး လဲၤဝံၤလီၤ. ဖဲန့ၣ်ခါဒုးမ့ၢ်ဖုသီခါဒုးကကဲသီခါယိၤဧါ မ့ၢ်သီခါပှၤကညီဒုးတယာ်တဘၣ်ဘၣ်. အဃိသတးန့ၣ်ဒီး မ့ၢ်ဘၣ်တဲတီတီဒီး အဝဲသ့ၣ်လဲၤစံၣ်အခါန့ၣ်မ့ၢ်နီၤ တုၤလၢတၢ်ပၢလၢ်တတီၤ, လၢအဝဲဒၣ်တၢ်ပၢလၢ်တတီၤအဃိသတးန့ၣ်ဒီး တမ့ၢ်လၢကစၢၢ်ခိၣ်ကလိကျါလၢၤဘၣ်မ့ၢ် လၢတၢ်ပၢလၢ်လံ. အဃိသတးန့ၣ်ဒီး အဝဲသ့ၣ်လဲၤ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 ဘျီဒီး လဲၤထီၣ်လၢဖၠၣ်ပူၤန့ၣ် ဘၣ်လၢဖုသီခါတပၤန့ၣ် ဆ့ၣ်နီၤဘါတၢ်ဃဲဃဲဃဲ, ဘါတၢ်ဘါတၢ်ဘါတၢ်ဝံၤဘျီဒီး ဖုသီခါဃၣ်လီၤလီၢ်ခံဘျီဒီး ဖုသီခါကွၢ်ဝံၤလၢ ထံၣ်ဝဲဒၣ်ပှၤလွံၢ်ဂၤဘျီဒီး အဝဲဖုဆၢဖုညီဒီး ဟ့ သုကျါသုကဲမနုၤဂၤလဲၣ်နၤ. ပှၢ်ဖုသီခါတဲအါသီၣ်ကဲန့ၣ်ဘျီဒီး ဖါတၢ်ဒိၣ်န့ၣ်တဲဝဲဒၣ် ဖုသီခါ, နကဲဖုသီခါပှၤကညီလၢ်. ဒီးယကဲဝဲဒၣ်ဖုသီခါပှၤကညီလီၤယၤ တဂၤသ့ၣ်ဧၢ, သုဟဲသုအိၣ်လိၤဆူလီၤ သုကလဲၤဖဲလဲၣ် သုကက့ၤဖဲလဲၣ်နၤ, တထံၣ်ဘၣ်သုဖဲတဝီတဖျၢၣ်အံၤနီတဘျီဘျီလဲၣ်နၤ. နၤ ဖုသီခါဧၢ ဘၣ်ပိာ်လီၤတိဒီးဖုသီခါလၢပှၤကညီ မ့ၢ်တိဒီးဖုသီခါလၢယိၤဒုးကမၣ်ကၠီ, ဒီးဘၣ်မနုၤဒုးကမၣ်ကၠီလဲၣ်နၤ, ဒီးဘၣ်မနုၤလဲၣ် ဝဲဒၣ်ပကဲဝဲဒၣ်ပှၤမၤသ့ၣ်မၤဝၣ်ယၤ အိၣ်ဒီးအိၣ်တနံၤဒီး ပာ်မဲာ်သ့ၣ်တဖၣ်န့ၣ်ဒီး လူၤဃိၣ်ပှၤ လူၤဖီၣ်ပှၤဘျီဒီး ဝဲဒၣ်ပစံၣ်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 လီၤဒီး ဖဲန့ၣ်ခါန့ၣ်နီၤ ဖါတၢ်ဒိၣ်န့ၣ်တဲပၠးဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ်လီၤ. ဘၣ်ဒီးသုတရၢၣ်ဒုးနီၤ, သုလဲၤတုၤဝဲဒၣ်လၢခူၣ်သ့ၣ်လၢပျုၤတဝီလီၢ်လံၤလၢညါလၢညါတခါန့ၣ်ဧါသုနၤ. ဖဲန့ၣ်ခါန့ၣ်မးဒီး ဖါအီၣ်မၠိၣ်ဒီးဖါမီၢ်ကျိန့ၣ်စံးဝဲဒၣ် ဖုသီခါ, ဒီးပှၤခူၣ်သ့ၣ်လၢပျုၤအတဝီန့ၣ်မ့ၢ်အအိၣ်ဒံးဧါ. မ့ၢ်ဘၣ်တဲတီတီဒီး အဝဲသ့ၣ်န့ၣ်အိၣ်ဝဲယၤ, ပကတဲမးဒ်သိးသုနာ်တနာ်ဒုးတယာ်တဘၣ်ဘၣ် ဖုလံၤသ့ၣ်ဧၢ, ဒ်သိးလၢဒူလၢၢ်ခိၣ်အံၤ ပှၤအိၣ်မူဒီးအါဂၤဒီးအါမံၤဧါနီၤ, ပှၤသံတနီၤနီၤဒီးသံလၢအီၣ်ဃုာ်တၢ်ဒီးအိၣ်က့ၤ, ပှၤသံတနီၤနီၤဒီးသံလၢမၤသံတၢ်ဒီးအိၣ်က့ၤ, ပှၤသံတနီၤနီၤဒီးသံလၢမၤတရီတပါဝဲဒၣ်ပှၤပိာ်မုၣ်အီၤဒီးအိၣ်က့ၤ, ပှၤသံတနီၤနီၤဒီးသံဝဲဒၣ်လၢ ဒ်သိးအဲၣ်ဘၢဖိအဲၣ်ဘၢမါအီၤဒီးအိၣ်က့ၤနီၤ. အဃိသတးန့ၣ်ဒီးတုၤလၢသံဘျီဒီး ဒ်သိးအဝဲသ့ၣ်တၢ်ကမၣ်အိၣ်လၢနီၢ်ခိတချုးအသံဘၣ်ခါအသိးန့ၣ် အဝဲသ့ၣ်ဘၣ်က့ၤတူၢ်ဝဲဒၣ်လၢခူၣ်သ့ၣ်လၢပျုၤပူၤတကပၤမးတၢ်န့ၣ်. အဃိသတးန့ၣ်ဒီး သုနာ်က့ၤသုလဲၤတုၤဘၣ်လၢတဝီကကဲန့ၣ်လီၤ ဖုတဲ. ပှၢ်နၤဖု, မ့ၢ်တၢ်န့ၣ်အမ့ၢ်တပှၢ်တၢၢ်က့ၤဧါ. နတၢ်သံကွၢ်လၢနစးဖုအမ့ၢ်တပှၢ်တၢၢ်ဧါ တမ့ၢ်တပှၢ်တၢၢ်ဘၣ်ဒုးဒီး ဖုတဲနၤလီၤတံၢ်ဒုးဖုတတဲဘၣ်. တၢ်မီၤခီန့ၣ်ဒီး ဖုကတဲပၠးနၤဒ်သိးလၢ တၢ်ဃဲၤပူဖိနီတဖုဖုဖိနီတပိာ်, သုကနၣ်မ့ၢ်ဝံၤဘျီဒီး သုကစၢ်ဆၢတဲာ်ဧါ, သုမ့ၢ်ဆိကမိၣ်လၢတၢ်တကျးန့ၣ်အိၣ်ဒီးအိၣ်, သုမ့ၢ်တဆိကမိၣ်လၢအိၣ်တအိၣ်ဘၣ်ဒီးတအိၣ်ဘၣ်န့ၣ် ဖုတတဲသုနၤဒီးတဲဖုတတဲဘၣ်. အဃိသတးန့ၣ် ဖုကတဲပၠးသုနီၤ. ဒ်သိးလၢညါခါန့ၣ် ဖုကတဲပၠးသု ပှၤအီသံးဖိအိၣ်တဂၤနၤ, ပှၤတဂၤန့ၣ်နီၤ အဝဲန့ၣ် အိၣ်ဝဲဒၣ်ဒီဖိမိၢ်ခံဂၤလီၤ. အမိၢ်ဒီးတၢ်တအိၣ်တၢ်တယုၢ်ဘၣ်, မ့မ့ၢ်ဒီးအီၤဒ် အဝဲဟးအီသံး ဟးအီသံး ဟးအီသံး ဟဲက့ၤလၢဒီး ဃ့အမိၢ်ပဲဆၣ် အမိၢ်မ့ၢ်တဟ့ၣ်အီၤဘၣ်န့ၣ် အ့န့ၢ်အမိၢ် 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 ယုာ်ထီၣ် ယုာ်ထီၣ်အါဘျီအါဘျီလီၤဒီး ပှၤအါဘျီဘျီဒီး အမိၢ်ဒီးတဲအီၤ ဖိခွါဧၢ ဖိခွါဧၢ, ကျိၣ်တအိၣ်စ့တအိၣ်လၢၤစ့ဘၣ်အံၤ နတဂၤအံၤဒီး နဟးအီသံးဒီး နဟးက့ၤဃ့ပဲဆၣ်, နဟးအီသံးဒီး နဟးက့ၤဃ့ပဲဆၣ်လီၤ. မိၢ်နၤအံၤမိၢ်သးပှၢ်လံ မိၢ်ဟးဃုနသံးပှ့ၤတကဲလၢၤဘၣ်. အါ တၢ်မုၢ်ပှၢ်တဂၤ နရၤသံး, ဒ်သိးနဖဲတဘိန့ၣ်အိၣ်ဒီး ဟဲကၠီၤက့ၤလံ. ဟ့ဟ့ ဖိခွါဧၢ, ဖဲတဘိအံၤဒုး တမ့ၢ်ဝဲဒၣ်ဖဲလၢမိၢ်မိၢ်တၢ်ဘၣ်, တၢ်အံၤမိၢ်လၢပၢ် လၢနပၢ်အိၣ်မူဒံးခါန့ၣ်နီၤ, နပၢ်ဃုဘၣ်စ့သ့ၣ်တဖၣ်န့ၣ်န့ၣ်န့ၣ် မိၢ်ပှ့ၤဒၣ်လၢဖဲတဘိလီၤ. အါ နတၢ်တဲအသံတဂ့ၤ. ဘျီဒီးတၢ်အီသံးတဂၤန့ၣ်ဒီး ဟံးန့ၢ်ဝဲဒၣ်ဖဲတဘိန့ၣ် ပှၤအီသံးဖိတဂၤန့ၣ် ဟံးန့ၢ်ဝဲဒၣ်ဖဲတဘိဘျီဒီး ကၠီၤထီၣ်ဝဲဒၣ်ဖဲတဘိန့ၣ်ဘျီဒီး လဲၤဝဲဒၣ်လၢကျဲန့ၣ် လဲၤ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 လၢကျဲဒီး အဝဲမူပၠးဖ့ရ့ဖ့ရ့ဖ့ရ့ဒီး ပကတဲမးဒ်သိး အဝဲနာ်က့ဒီး လဲၤလဲၤလဲၤလီၤဒီးလၢကျဲန့ၣ်နၤ ပှၤထံၣ်ဝဲဒၣ်လၢဂုၢ်တဘိ, ဂုၢ်တဘိန့ၣ် အဂုၢ်သီဘျီ အတၢ်ကွၢ်ထီၣ်ဝဲဒၣ်အမဲာ်န့ၣ်, တၢ်ကွၢ်ထီၣ်အမဲာ်ဘျီဒီး အဝဲအီၤဒီးပှံၢ်ထီၣ်တၢ်က့, အဝဲပှံၢ်ထီၣ်တၢ်ဒီးအမိၢ်က့ ဒီးအမူပၠးဖ့ရ့ဖ့ရ့လီၤဒီး အဝဲသွံၣ်န့ၣ်ကိၢ်လိာ်ကိၢ်လီၤတကး ဒီးအဝဲတပာ်လံာ်ပာ်ကဲဂုၢ်တဘိန့ၣ် အဝဲလဲၤဂီၤလၢဂုၢ်တဘိ, အဝဲလဲၤထူတ့ၢ်ဂုၢ်တဘိလၢအခီၣ်ဃီ, လဲၤထူတ့ၢ်ဂုၢ်တဘိလၢအခီၣ်ဘျီဒီး ဂုၢ်တဘိနာ်က့ဒီး အ့ဟ့ ဖိသၣ်တဂၤမၤဒိးန့ၢ်ယၤဒီး ယၤယကဲနၢ်လ့ဒီတဂၤညါဒီး နကဟဲခးပှ့ၤယၤလၢနခီၣ်ဒီးလၢဂုၢ်တဘိန့ၣ်ဖျးဝဲဒၣ်အခီၣ်န့ၣ်, ဂုၢ်တဘိန့ၣ်ဒီးဂုၢ်သီ, တၢ်လၢဂုၢ်သီန့ၣ် အစုၣ်အၢတၢ်မး မ့ၢ်အ့ၣ်နၤန့ၣ်သံ အဃိသတးန့ၣ်ဒီး ဂုၢ်တဘိန့ၣ်ဖျးဝဲဒၣ်အခီၣ်ဝံၤဘျီဒီး အဝဲပှံၢ်ထီၣ်ကဒီးဒၣ်နၤ အလၤလၤလၤ, နၤအံၤနဆဲးမၢသးနီၤ ယမိၢ်မးယတပျံၤဒီး နဟဲဖျးလၢယခီၣ်ဧါ ဃးဃ့ဧါ. ဖဲန့ၣ်ခါဒီး အဝဲခးပၢၢ်ဒီးဂုၢ်တဘိန့ၣ်ထံၣ်ဒီး ဂုၢ်တဘိန့ၣ်ဖျးထီၣ်ထံၣ်ဒီး, အ့ အ့ နဟါ ဖျးဟီ ဖျးဟီ ဖျးဟီ, ဘျီဒီးအဝဲယီၢ်ဝဲဒၣ်ဂုၢ်တဘိန့ၣ် ယီၢ်သံဝဲဒၣ်ဂုၢ်တဘိဘျီဒီး ဂုၢ်တဘိန့ၣ်ဒီးသံန့ၣ်, အီၤနာ်က့ဒီးတုၤလၢဂုၢ်သံဘျီဒီး အဝဲထွဲထီၣ်ခီၣ်တခါခံခါဒီး အဝဲလီၤဝဲဒၣ်ပရူးက့လီၤ. တုၤလၢအသံဘျီန့ၣ် အလဲၤတုၤဘၣ်ဖဲလဲၣ်နသ့ၣ်ညါယၤ, ဒီးတုၤလၢအသံဘျီန့ၣ်ဒီး အဝဲလဲၤလီၤဘၣ်ဝဲဒၣ်လၢခူသ့ၣ်လၢပျူၤအတဝီက့လီၤနၤ. ဖဲန့ၣ်ခါဒီး အဝဲဘၣ်လဲၤကဲဝဲဒၣ်ပှၤတဝီဖိဖဲန့ၣ်နီၤ မုၢ်ဟါဟါန့ၣ် ဘၣ်လဲၤတူၢ်အတၢ်ကမၣ်န့ၣ်လီၤနၤ. အတၢ်ကမၣ်ဒီးအိၣ်လၢအဝဲမၤအၢမၤနးအမိၢ်ယါ, တကနၣ်အမိၢ်ကလုၢ်ဘၣ် တဲဆၢအမိၢ်သိၣ်သီအမိၢ်ဒီး သိၣ်သီအမိၢ်မ့ၢ်ဘၣ် တဲဆၢအမိၢ်ကိးဃၣ်အမိၢ်ဒီး အတၢ်ကမၣ်အဃိသတးန့ၣ် အဘၣ်လဲၤလီၤဘၣ်ဝဲဒၣ်လၢပျူၤတပၤန့ၣ်လီၤ. တၢ်တခါန့ၣ်ဒီး အိၣ်ဝဲဒၣ်လၢတရါပူၤကကနနၤလီၤတၢ်န့ၣ်. အဃိသတးန့ၣ်ဒီး ဖုသီခါတဲဝဲဒ်န့ၣ်ဝံၤဘျီဒီး သုမ့ၢ်နာ်ဒီးနၤန့ၣ် သုနာ်ဘၣ်ဒီးမၤတဘၣ်က့ဘၣ်. အဃိသတးန့ၣ်ဒီး ကဲကဲကဲ ဖုသီခါနာ်က့ဒီး ကက့ၤမံလီၤယၤနီၤ. ဖဲန့ၣ်ခါဒီးပှၤ တဝၢဖၠၣ်ဖိတဂၤခံဂၤတွံၢ်ထီၣ်ဖုသီခါလီၤဒီး က့ၤဆှၢဝဲဒၣ်ဖုသီခါလၢအလီၢ်မံန့ၣ်လီၤ. ဖဲန့ၣ်ခါဘျီဒီး ပှၤတဝၢဖၠၣ်ဖိသ့ၣ်တဖၣ်န့ၣ် ဟဲက့ၤဘျီဒီး တဲဝဲဒၣ် ပှၤလွံၢ်ဂၤန့ၣ်, ကဲနၤတံၤသ့ၣ်ဧၢ, လၢဘၣ်န့ၣ် ပမၤဃးန့ၢ်သုလီၢ်ဝံၤလံနၤ, ဟဲက့ၤမံလံသ့. တုၤလၢပှၤက့ၤဆှၢအဝဲသ့ၣ်တုၤလၢအလီၢ်ဘျီဒီး ဖဲန့ၣ်ခါန့ၣ်နီၤ မံနီၤဝဲဒၣ်တဂၤတဂၤတဂၤ ဘၣ်ဆၣ်ဒုးမံဝဲတန့ၢ်ဘၣ်နီၤ. ဆိကမိၣ်ဝဲဒၣ်ဒီးလၢဝဲဒၣ်အဝဲသ့ၣ်လဲၤတုၤတဝီတဖျၢၣ်န့ၣ် တၢ်အိၣ်သးသ့ၣ်တဖၣ်န့ၣ်ဘျီဒီး ပှၤ ဖးအီၣ်မၠိၣ်န့ၣ်စးထီၣ်ဝဲဒၣ် မ့မ့ၢ်ဒ်သိးလၢဖုသီခါတဲပၠးဝဲတၢ်တဲမုာ်နၢ်လၢ ဖဲမုၢ်ဂ့ၤတၢ်တဲလၢပျၢၤလၢအဝဲအိၣ်လၢပှၤဟီတရါပူၤ လံာ်ဟီတရါပူၤတပိာ်န့ၣ်ဒုး မ့မ့ၢ်ကဲန့ၣ်ဒီး လၢအဝဲဒၣ်ပာ်မဲာ်တိၢ်နၢ်တဂၤန့ၣ် ဘၣ်ဒီးအတၢ်ကမၣ်အိၣ်တမံၤမံၤက့ဟီဧါနၤ. ဒီးဖးအီၣ်မၠိၣ်စးယဲန့ၣ်ဘျီဒီး ဖးမီၤကျိတဲဝဲဒၣ် ဒီးနမ့ၢ်အဲၣ်ဒိးသ့ၣ်ညါနစးလၢအဖိဒိၣ်န့ၣ်ယၤဒၣ်. မ့ၢ်ဒီးဘၣ်စးစါလၢအဖိဒိၣ်ဒံး ဖဲန့ၣ်ခါန့ၣ် ဖဲလဲၣ်ပာ်မဲာ်ဖိ လၢနဖါတံၢ်န့ၣ် အအိၣ်မူဒံးခါန့ၣ်မ့ၢ် အတၢ်အၢတၢ်သီအိၣ်တမံၤမံၤက့ဧါ, လီၤဃာ်ဒ်သိးလၢအဝဲ ပလဲၤလၢန့ၣ် အဝဲလီၤဆီလၢကတၢၢ်လၢပှၤကျါတဂၤလီၤ. ဝဲဒၣ်ပထံၣ်လၢပှၤကၠီၤနီၣ်က့ အဝဲတဲလၢပှၤထံၣ်လၢ အဝဲထံၣ်ဝဲဒၣ်လၢအကၠီၤကျိၤန့ၣ် မ့ၢ်အတၢ်ကမၣ်အိၣ်တမံၤမံၤက့ဟီဧါ လၢအအိၣ်မူဒံးခါန့ၣ် အိၣ်ဒုးအိၣ်တဘျီနၤ, အိၣ်တဘျီန့ၣ်တပြံဘၣ်. တၢ်လၢယတံၤပာ်မဲာ်တိၢ်နၢ်တဂၤအံၤန့ၣ်နီၤ အမံၤနီၢ်ကီၢ်ကီၢ်န့ၣ် ကၠီၤဖိခုၣ်, ကၠီၤဖိခုၣ်, အမံၤလၢကၠီၤဖိခုၣ် လၢခံဘျီဒီးဟးအီသံးအ့ၣ်လိာ်သးဘျီဒီး ပှၤသွဲၣ်နၢ်ကုတခီဘျီဒီး ပှၤကိးတီၢ်ညီလၢဖးတိၢ်နၢ်န့ၣ် တၢ်အီၤန့ၣ်အိၣ်ဝဲဒၣ်ဒီးအမါက့ ဒီးအမိၢ်က့လီၤ. အမါတဂၤန့ၣ်ဒီးအတၢ်ဒၢပူၤလူၤကူကူ, ဒ်သိးကၠီၤဖိခုၣ်န့ၣ် ဟးအီသံး ဟးက့ၤဘျီဒီးမၤဒၢၣ်ဝဲဒၣ်အမါန့ၣ်, မၤဒၢၣ်ဝဲဒၣ်အမါ လးဝဲဒၣ်အမဲာ်ဆီၣ်လီၤဃံၣ်ဝဲဒၣ်အါဘျီအါဘျီဒီး အမိၢ်နာ်က့တြီဝဲဒၣ်အီၤက့, ဖိခွါကၠီၤဖိခုၣ် ဒီးနမါဒီးနမါတဘၢဘၢအံၤဒီး နမါဒီးအိၣ်တဟုးသးသးဒီးဒၢပူၤလူၤကူကူဒီး ကုအဒၢကလီၤတဲာ်ဘၣ်ဖုးမး. အါ, တၢ်သးပှၢ် နတလိၣ်တဲဆၢယၤဘၣ်နီၤ, တၢ်အံၤတဘၣ်ဆဲးလၢနၤဘၣ်, ယမါလၢယကစၢ်လီၤ ဖဲယကမၤဘၣ်မနုၤလီၤ. ဖိခွါ မိၢ်တဲနၤဒီး နတကနၣ်မိၢ်ကလုၢ်ဧါ, အါ ယကနၣ်တကဲဘၣ်, ယကဒဲယမါမဲာ်ဒီး ယကဒဲလီၤ ဘၣ်ဆဲးလၢနၤဘၣ်. ဖဲန့ၣ်ခါဒီးဟဲဂီၤလၢကဒဲအမါမဲာ်ဒီး အမိၢ်န့ၣ်လဲၤဆီၣ်ဘျီဒီး အမိၢ်ဒဲဆိလၢအမဲာ်သၣ်ထံၣ်ပာ်အီၤကလာ်ဒီး, ဖဲန့ၣ်ခါဒီး အဝဲဘျံးအီၤလီၢ်ခံဒီး ဒဲကဒါဝဲအမိၢ်မဲာ်န့ၣ်, နဒဲယမဲာ်ဒီး ဘၣ်ဒဲဝဲနမဲာ်က့သု ယဖါတံၢ်န့ၣ် အတၢ်ကမၣ်ဒုးအိၣ်ဝဲဒၣ်တၢ်တဘျီန့ၣ်လီၤ. တၢ်အဝဲဒဲဝဲဒၣ်အမိၢ်မဲာ်က့, ဘျီဒီးတၢ်ဃိသးန့ၣ်ဒုး ဒ်သိးဖုသီခါတဲတၢ်လၢပျၢၤဖဲမုၢ်ဃုန့ၣ်ဒုး အီၣ်နၤဂ့ၢ်အတၢ်ကမၣ်ဒိၣ် ယဲန့ၣ်အဃိသးန့ၣ်ဒီး ဒ်သိးဝဲဒၣ်ပထံၣ်လၢပှၤကၠီၤနီၣ်က့ အဝဲအီၤဒီးထံၣ်ဝဲဒၣ်လၢပှၤကၠီၤလၢကျိဒုး ကဘၣ်မ့ၢ်ဝဲဒၣ်တၢ်ဒ်ဒ်န့ၣ်လီၤ. ဖဲန့ၣ်မးဒီးပှၤ အဝဲသ့ၣ်ကနၣ်ဝဲဒၣ်ဘျီဒီးတဲဝဲဒၣ် ဘၣ်ဒီးပာ်မဲာ်တိၢ်နၢ်ဒုး လီၢ်ခၢၣ်အတၢ်ကမၣ်အိၣ်ကဲန့ၣ်တမျိုးဒုး ဒ်သိးဖုသီခါတဲဝဲဒၣ်ဒုး ကဘၣ်ဝဲဒၣ်ယဲန့ၣ်ဧါသၢ. ဖဲန့ၣ်မးဒီးအဝဲသ့ၣ်မံဝဲဒၣ်န့ၣ်လီၤ. တုၤလၢမံဂဲၤထၢၣ်ဂီၤခီဘျီဒုးဒီး ပှၤစံးဘျုးစံးဖှိၣ်ဝဲဒၣ်ဖုသီခါန့ၣ်နီၤ. ဖုသီခါအီၣ်ဆိဝံၤမး အဝဲသ့ၣ်န့ၣ်အီၣ်မ့ၤအီထံဝံၤ ဘျီဒီးစံးဘျုးစံးဖှိၣ်ဝဲဒၣ်ဖုသီခါ ဘါလီၤဝဲဒၣ်ဖုသီခါဘျီဒီး တဲပၠးဝဲဒၣ်အသ့ၣ်တဝီအမံၤဘျီန့ၣ်နီၤ. ဖုသီခါဒုးနဲၣ်အီၤသုကဘၣ်က့ၤကျဲလၢန့ၣ်လၢန့ၣ်လၢန့ၣ်ဘျီဒီး တုၤလၢဘါလီၤဝဲဝံၤလီၤဒီး စံၣ်လီၤလၢဖၠၣ်ဘျီဒီး က့ၤဝဲဒၣ်သၢဂၤလွံၢ်ဂၤန့ၣ်နီၤ. မ့မ့ၢ်လၢအဝဲဒၣ်ပာ်မဲာ်ဖိတဂၤန့ၣ်ဒုး အတၢ်တက့ၤဘၣ်နၤ. ပာ်မဲာ်ဖိဂၤန့ၣ်တက့ၤဘၣ်လီၤဒီး ပာ်မဲာ်ဖိဂၤန့ၣ်တဲဝဲဒၣ် မ့ၢ်ယၤဒုးယတက့ၤလၢၤဘၣ်နီၤ. ယကအိၣ်တီၢ်ညီဖဲဖဲအံၤလီၤ. ယကထီၣ်နဲၣ်မ့ၢ်သ့ဒီး ယကထီၣ်နဲၣ်, ထီၣ်တပှဲၤမ့ၢ်သ့ဒီး ထီၣ်တပှဲၤ, ယကအိၣ်တီၢ်ညီဖဲဖၠၣ်တဖျၢၣ်လီၤ. မ့ၢ်ဘၣ်ကဲတဝါဖၠၣ်ဖိဒီး ယကကဲညီတဝါဖၠၣ်ဖိလီၤ. တၢ်တခါန့ၣ်ဒုးကွၢ်လၢနၤလီၤ. ဖဲန့ၣ်ခါဒီးအဖါအီၣ်မၠိၣ် ဒီးအဖါမီၢ်ကျိ ဒီးအဖါတၤဒိၣ် ပိာ်ထီၣ်ဒီးသးခံသၢဂၤန့ၣ်ဘျီဒီး ဟဲက့ၤဝဲဒၣ်လၢအသ့ကစၢ်တူာ်တဝီန့ၣ်လီၤ. ကဲနီၤ အဝဲအံၤမ့ၢ်ဝဲဒၣ်ဖုတၤဒိၣ်အဂ့ၢ်, ဖုတၤဒိၣ်အဂ့ၢ်လၢအဝဲလဲၤဖံးလဲၤမၤလၢပှၤကစၢၢ်ခိၣ်တဝီလၢညါဘၣ်တိၢ်နီၣ်ဒီး ပာ်မဲာ်ပာ်မဲာ်လူၤအီၤအဂ့ၢ်အကျိၤ ဒ်န့ၣ်လီၤ. ယဆိကမိၣ်ဒုးဆၢကတီၢ်ခဲအံၤသ့ၣ် ပာ်မဲာ်သ့ၣ်အိၣ်ဒံးနီၤ. အဃိသတးန့ၣ်ဒီး ပှၤမၤသ့ၣ်မၤဝၣ်ဝဲသ့ၣ်တဖၣ်န့ၣ်ဒုး အဝဲကတိၢ်နီၣ်တဘျီဘျီသ့နီၤ. တၢ်မၤခီဒီးယဲယတမၤဘၣ်သ့ၣ်မၤဘၣ်ဝၣ်နီတဘျီဘၣ်. တၢ်မၤခီဒီးယအိၣ်လၢညါယိၤကီၢ်ဒီး ပှၤယနၢ်ဟူ ပှၤလဲၤမၤသ့ၣ်လၢပှၤကစၢၢ်ခိၣ်ကျါ ပှၤဘၣ်စံၣ်ယိၤပလံၤသဲးသ့ၣ်မနုၤဒီး ယနၢ်ဟူဘၣ်စ့ၢ်နီၤ. တၢ်မၤခီဒီးမ့ၢ်ပှၤကျီသ့ၣ်ဖိတၢ်ကမၣ် မ့ၢ်ပှၤပာ်မဲာ်အတၢ်သ့ၣ်တဖၣ်န့ၣ် အတၢ်ကမၣ်ဒီး ယတယာ်တဘၣ်ဘၣ်နီၤ. အဃိသတးန့ၣ်ဒီး တမံၤဂ့ၤတမံၤဂ့ၤဒီး မ့ၢ်အမုာ်အါတမုာ်အါဒီး တယာ်တဘၣ်ဘၣ်နီၤ. အဝဲဒၣ်ဖုတၤဒိၣ်တဲပယၤဒ်ဒီး ယတဲဒ်ယ့ၢ်လီၤ. ကဲ ဒ်သိးယဆၢဂ့ၤဆၢဝါတ့ၢ်သုလၢညါအသိးန့ၣ်နီၤ ကိးဂၤဒဲးအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါနီၤ. တၢ်ဘျုးဖးဒိၣ်.